ဒီးသးထီၣ်လၢတၢ်အိၣ်ဖှိၣ် ပဃ့ကညးလၢသရၣ်မုၣ်ဒံဒံမ့ၢ်နီၤ, ကဘါထုကဖၣ် အိးထီၣ်န့ၢ်ပတၢ်ရဲၣ်တၢ်ကျဲၤ, အးလီၤန့ၢ်ပတၢ်ရဲၣ်တၢ်ကျဲၤဒီတခါ လၢကစၢ်ယွၤသးစီဆှံကမၤတၢ်မျးကယၤပှဲၤပှဲၤ ဃုာ်ဒီးတၢ်အပီးအလီစဲးဖီကဟၣ် အဒိၣ်ကတၢၢ်ဒ်ပဝဲယွၤအပှၤမုၣ်သ့ၣ်တဖၣ် တနံၤအံၤပအိၣ်လၢကစၢ်မဲာ်ညါ, ယွၤအသးစီဆှံကမၤတၢ်မျးကယၤပှဲၤပှဲၤအဂီၢ် ဒီးသရၣ်လၢက့ၤခီအံၤနီၣ်တၢ်မၤသကိးတၢ်ကိးဂၤဒဲးအဂီၢ်. လၢပှဲၤဒီးတၢ်အဲၣ်တၢ်သးကညီၤသ့တၢ်လၢပၢ်သးဘိစီဆှံယွၤအအိၣ်လၢမူခိၣ်ဧၢ, ပသးအံၤပှဲၤမၤက့ၤဒီးတၢ်စံးဘျုးက့ၤကစၢ်အဘျုးဖှိၣ်ဒိၣ်မးန့ၣ်လီၤ. ကစၢ်သးဘိအဲၣ်ပှၤ, ကစၢ်ဆိၣ်ဂ့ၤပှၤ, ဒီးကစၢ်ဟ့ၣ်ပှၤမုၢ်နံၤဃံလၤအသီတနံၤ, ဒ်အမ့ၢ်ကစၢ်မုၢ်နံၤခီၣ်ထံးစီဆှံတနံၤအသိး, ကစၢ်ဟ့ၣ်ပှၤတၢ်သဘျ့လၢပကဘၣ်ဟဲဒီးဘူၣ်ထီၣ်ဘါထီၣ်ကစၢ်သးဘိ လၢဆၢကတီၢ်နာ်ခဲအံၤ ပဝဲယွၤအပှၤဂီၢ်မုၢ်သ့ၣ်တဖၣ် ပတၢ်ဟဲတဘျီညါအံၤန့ၣ် ကစၢ်သးဘိနကအိၣ်ဒီးပှၤ, ဒီးပတၢ်ဘူၣ်တၢ်ဘါတကတီၢ်အံၤစ့ၢ်ကီး ကစၢ်ကအိၣ်ဒီးပှၤ, တၢ်လၢပကသူအီၤလၢအမ့ၢ်စဲးဖီကဟၣ်သ့ၣ်တဖၣ်မ့ၢ်ဂ့ၤ, တၢ်ကလုၢ်သ့ၣ်တဖၣ်မ့ၢ်ဂ့ၤ, ဒီးတၢ်ဂီၤမူသ့ၣ်တဖၣ်မ့ၢ်ဂ့ၤ, တၢ်လၢပကသူအီၤသ့ၣ်တဖၣ်တမံၤဘၣ်တမံၤ, ပလုၢ်ထီၣ်ပာ်စီဆှံလၢကစၢ်အအိၣ်န့ၣ်လီၤ. ကစၢ်ကဆိၣ်ဒီးမၤစၢၤဘၣ် ပစဲးဖီကဟၣ်သ့ၣ်တဖၣ် ကလဲၤအသးဂ့ၤဂ့ၤဘၣ်ဘၣ် ဘၣ်ဘျီးဘၣ်ဒါ, ပ line connection သ့ၣ်တဖၣ်ခဲလၢာ်စ့ၢ်ကီးကဂ့ၤဝဲဒၣ်, ဒီးပှၤလၢအဒိကနၣ်တၢ် ပှၤလၢအဘူၣ်သကိးဘါတၢ်လၢကလံၤကျါသ့ၣ်တဖၣ်စ့ၢ်ကီး ကဒိးန့ၢ်ဘၣ်သးတၢ်ဂံၢ်တၢ်ဘါ ဒီးကဘူၣ်သကိးဘါသကိးဘၣ်တၢ်ဂ့ၤဂ့ၤဘၣ်ဘၣ်ကသ့အီၤ ပၢ်ယွၤဧၢ, ဆိၣ်ဒီးမၤစၢၤဘၣ်ပှၤန့ၣ်တက့ၢ်. ဆိၣ်ဒီးမၤစၢၤဘၣ်စ့ၢ်ကီးဒ် တၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤသ့ၣ်တဖၣ်တမံၤဘၣ်တမံၤ, ကစၢ်ကလုၢ်ကထါလၢပကနၢ်ဟူအီၤ ခီဖျိလၢသရၣ်ကဟ့ၣ်ပှၤစ့ၢ်ကီး ကစၢ်ကဖှူအီၤလၢသးမုၢ်စီဆှံ, ဒီးတၢ်စံးတၢ်ကတိၤလၢစံးကတိၤအီၤ ကစၢ်ကလုၢ်ကထါလၢပကဒိကနၣ်အီၤသ့ၣ်တဖၣ်စ့ၢ်ကီး ကကဲထီၣ်နီၢ်ခိနီၢ်သးဂံၢ်ဘါ ဒီးပကမူဒီးမၤလၤကပီၤကစၢ်သးဘိလၢပတၢ်အိၣ်မူအပူၤကသ့အီၤ ဆိၣ်ဒီးမၤစၢၤဘၣ်ပှၤန့ၣ်တက့ၢ်. ဆိၣ်ဒီးမၤစၢၤဘၣ်စ့ၢ်ကီးဒ်ပှၤလၢကဖံးသကိးမၤသကိးတၢ်လၢတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤတကတီၢ်အံၤ ကိးဂၤဒဲးစ့ၢ်ကီး ကစၢ်ကဖှူဘၣ်အီၤဝဲသ့ၣ်တဖၣ် ဒီးကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ တၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤ တၢ်သူၣ်ဝံၣ်သးဆၢ တၢ်ဃ့သကွံာ်ညါ တၢ်ခဲလၢာ်ကသီၣ်ထီၣ်သ့ဘၣ်စ့ၢ်ကီး ကကဲထီၣ်တၢ်လုၢ်နၢမူစီဆှံ ဒီးကထူၣ်ဘၣ်ဆူကစၢ်သးဘိဂီၤထံးမဲာ်ညါကသ့အီၤ ဆိၣ်ဒီးမၤစၢၤဘၣ်ပှၤန့ၣ်တက့ၢ်. ပၢဘၣ်ဆၢဘၣ်ပှၤ ပတၢ်ဘူၣ်တၢ်ဘါတကတီၢ်အံၤ ပဒိးအးလီၤပသးဆူကစၢ်အစုပူၤလၢာ်ဆ့န့ၣ်လီၤ. ထဲလၢနဖိခွါခရံာ်မံၤအဃိ ပဃ့နၤဒီးပစံးဘျုးနၤလီၤ ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. နံၤလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးလီၤ. ထံၣ်လိာ်ဘၣ်သကိးပသး သးခုဒိၣ်မး စံးဘျုးကစၢ်ယွၤ လၢဆိၣ်ဂ့ၤပာ်မူဟ့ၣ်ဒံးပှၤတၢ်အခွဲး လၢပကဘူၣ်ထီၣ်ဘါထီၣ် ဒီးစံးထီၣ်ပတြၢၤမၤလၤကပီၤဘၣ်ကစၢ်ယွၤ လၢမုၢ်ထူၣ်တၢ်ဘူၣ်တၢ်ဘါဒ်သိးအံၤအဃိန့ၣ်လီၤ. အဃိဒီး တနံၤညါအံၤလၢတချုးလၢပစးထီၣ်ဒံး ပတၢ်ဘူၣ်တၢ်ဘါဒံးဘၣ်န့ၣ်ဒီး ပကလဲၤဆိလၢ တၢ်ဒ့ဆှၢနုာ် ဒီးတၢ်သးဝံၣ်ဆှၢနုာ်သ့ၣ်တဖၣ်လၢအဆိန့ၣ်လီၤ. ပအိၣ်ဒီးတၢ်ဒ့ဆှၢနုာ်တယုၢ်လၢပဖိမုၣ်ဖိခွါစၢၤထွဲသီသ့ၣ်တဖၣ် အဝဲသ့ၣ်ကဒ့သကိးတၢ်လၢတၢ်မၤလၤကပီၤကစၢ်ယွၤမ့ၢ်ဝံၤဒီး ကပိာ်ထွဲထီၣ်အခံလၢတၢ်သးဝံၣ်ဆှၢနုာ်တယုၢ်စ့ၢ်ကီးန့ၣ်လီၤ. တၢ်သးဝံၣ်ဆှၢနုာ်အီၤန့ၣ်ဒီး တမ့ၢ်ပှၤအဂၤဘၣ်, အိၣ်ဒၣ်ယကသးဝံၣ်လီၤ. ပအိၣ်ဒီးပၢ်သ့ၣ်တဖၣ် လၢတနံၤညါအံၤလီၤလီၤဆီဆီ လၢအဝဲသ့ၣ်ကဒ့သကိးတၢ်, ပၢ်သ့ၣ်တဖၣ်အံၤမ့ၢ်ပၢ်သ့ၣ်တဖၣ် လၢ သးစဲလၢတၢ်ဒ့တၢ်အူ ဒီးမ့ၢ်ပှၤသ့ၣ်တဖၣ်လၢအစဲးနီၣ် လၢတၢ်ဒ့တၢ်အူအဃိဒီး တနံၤညါပသးခုဒိၣ်မး လၢပၢ်သ့ၣ်တဖၣ် အဝဲသ့ၣ်ကတီခိၣ်ရိၣ်မဲန့ၢ်ပှၤလၢတၢ်ဒ့ ဒီးပကသးဝံၣ် တၢ်သးဝံၣ်ဆှၢနုာ်အံၤ ဒီးပကသးဝံၣ်ဒီးပဝဲၢ်သရၣ်စၢ်စ့န့ၣ်လီၤ. ခဲအံၤဟီၣ်ခိၣ်အိၣ်ပှဲၤဝဲဒီး တၢ်အၢတၢ်သီ, မုၣ်ကီၤလံၢ်အတၢ်လ့ပစီ ဆီသန့ၤပှၤ, ပဝဲခရံာ်ဖိ ပတၢ်အိၣ်မူ သန့ၤလၢယွၤ, ဒ်သိးပကမၤနၢၤဟီၣ်ခိၣ်တၢ်လ့ပစီ ပျဲသးစီဆှံ ပှဲၤက့ၤနသး, ပျဲသးစီဆှံ ဟဲနုာ်နသး, ဒ်သိးနကဒိးန့ၢ်အါထီၣ် တၢ်စိကမီၤ, ပျဲယွၤကဘီလိာ်က့ၤနကျဲ, ပျဲယွၤကဆှၢလိာ်က့ၤနကျဲ, ကဆိၣ်ဂ့ၤနၤ, ကမၤဘျုးနၤ လၢနတၢ်မၤ ခဲအံၤဟီၣ်ခိၣ်အိၣ်ပှဲၤဝဲဒီး တၢ်အၢတၢ်သီ, မုၣ်ကီၤလံၢ်အတၢ်လ့ပစီ ဆီသန့ၤပှၤ, ပဝဲခရံာ်ဖိ ပတၢ်အိၣ်မူ သန့ၤလၢယွၤ, ဒ်သိးပကမၤနၢၤဟီၣ်ခိၣ် တၢ်လ့ပစီ ပျဲသးစီဆှံ ပှဲၤက့ၤနသး, ပျဲသးစီဆှံ ဟဲနုာ်နသး, ဒ်သိးနကဒိးန့ၢ်အါထီၣ် တၢ်စိကမီၤ, ပျဲယွၤကဘီလိာ်က့ၤနကျဲ, ပျဲယွၤကဆှၢလိာ်က့ၤနကျဲ, ကဆိၣ်ဂ့ၤနၤ, ကမၤဘျုးနၤ လၢနတၢ်မၤ, ပျဲသးစီဆှံ ပှဲၤက့ၤနသး, ပျဲသးစီဆှံ ဟဲနုာ်နသး, ဒ်သိးနကဒိးန့ၢ်အါထီၣ် တၢ်စိကမီၤ, ပျဲယွၤကဆှၢလိာ်က့ၤနကျဲ, ပျဲယွၤကဆှၢလိာ်က့ၤနကျဲ, ကဆိၣ်ဂ့ၤနၤ, ကမၤဘျုးနၤ လၢနတၢ်မၤ, ကဆိၣ်ဂ့ၤနၤ, ကမၤဘျုးနၤ လၢနတၢ်မၤ. တၢ်ဘျုးဒိၣ်မးန့ၣ်လီၤ. ခဲအံၤ ပဝဲယွၤအပှၤဂီၢ်မုၢ်သ့ၣ်တဖၣ် ပကသးဝံၣ်သကိး ပခွ့ၡၢၣ်တၢ်တိာ်ထူတၢ်သးဝံၣ်လၢအမ့ၢ်ဝဲဒၣ် ဃုာ်ဒီးခရံာ်ဆူတၢ်မၤနၢၤ မ့ၢ်ဝံၤဒီး ယကဖးဒီးကစၢ်အကလုၢ်ကထါတၢ်မ့ၢ်တၢ်တီတတီၤ ဝံၤလီၢ်ခံဒီး ဘါထုကဖၣ်ကွဲမုာ်ကစၢ်ယွၤလၢတၢ်ထုကဖၣ်အိးထီၣ် ဒီးပဝဲကိးဂၤဒဲး ပကသးဝံၣ်ဆီၣ်ထွဲသကိး လၢစီဆှံ စီဆှံ စီဆှံတၢ်သးဝံၣ်န့ၣ်လီၤ. ဃုာ်ဒီးခရံာ်ဆူတၢ်မၤနၢၤ မ့ၢ်တၢ်တိာ်ထူကဆှၢပကျဲ, တိၢ် ထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, ဂ့ၤဝဲလီၤ. အဂ့ၢ်ဒ်အံၤ, အဘျုးအဖှိၣ်အိၣ်ဝဲလီၤထူလီၤယိာ်လီၤ. ပဘါထုကဖၣ်ကွဲမုာ်ကစၢ်ယွၤ တၢ်လၢတၢ်ပှဲၤကစၢ်ပပၢ်သးဘိယွၤဧၢ, တၢ်ဘျုးဒိၣ်မးလီၤ. ကစၢ်အံးကွၢ်ပၢဆှၢဒီးဆိၣ်ဂ့ၤပှၤ, ကစၢ်လဲၤတၢ်ဒီးပှၤလၢတၢ်အိၣ်မူတၢ်လဲၤခီဖျိခဲလၢာ်အပူၤ, တုၤလီၤလၢတနံၤညါအံၤဒၣ်လဲာ်န့ၣ် ကစၢ်အဘျုးလၢဘၣ်ပှၤသ့ၣ်တဖၣ် ပဂံၢ်ဒီးလၢာ်တန့ၢ်ကတၢၢ်တသ့ဝဲဘၣ်. အဃိဒီးပစံးဘျုးကစၢ်ဒိၣ်မးန့ၣ်လီၤ. ဆၢကတီၢ်နၣ်ရံၣ်ခဲအံၤ ပဝဲယွၤအပှၤဂီၢ်မုၢ် ကစၢ်ဖိမုၣ်ဖိခွါခဲလၢာ် လၢအိၣ်လၢသရိာ်စိမိၤအပူၤမ့ၢ်ဂ့ၤ, လၢဘူၣ်သကိးဘါသကိးယွၤ လၢဆဲးကျိးန့ၢ်တီၤ လၢကလံၤကျါ လၢ live stream သ့ၣ်တဖၣ်အပူၤကိးဂၤဒဲးမ့ၢ်ဂ့ၤန့ၣ်ဒီး ပပာ်ဖှိၣ်ထီၣ်က့ၤပသးလၢသးတဖျၢၣ်ဃီအံၤ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤအဂီၢ်န့ၣ်လီၤ. အဃိဒီးပၢ်ဧၢ, နကတူၢ်လိာ်ပသးပနီၢ်ခိ, ဒီးကယဲၢ်မ့ၢ်တၢ်ခဲလၢာ်လၢအိၣ်ဒီးပှၤအံၤ ပဟ့ၣ်က့ၤဆူကစၢ်အအိၣ်, ကစၢ်ကပၢပၢၢ်က့ၤပှၤ, ပျဲကစၢ်သးမုၢ်စီဆှံမၤတၢ်လၢပဝဲတဂၤဒီးကိးဂၤဒဲးအပူၤ, တၢ်လၢကမၤတံာ်တာ်ပှၤ, တၢ်လၢကမၤယံၤပှၤဒီးပတၢ်ရ့လိာ်ပသးဒီးကစၢ် သးအအၢအသီ သးအခံး သးလၢအိၣ်ဒီးတၢ်ပာ်န့ၢ်ပာ်ကမၤ တၢ်ပာ်ထီၣ်ထီသးသ့ၣ်တဖၣ် ယွၤပကစၢ်ကနီၣ်ထီၣ်ဟီထီၣ်က့ၤခဲလၢာ် ပတၢ်အိၣ်သကိးလၢကစၢ်အမဲာ်ညါအံၤ မ်ကမ့ၢ်တၢ်လၢအဘၣ်ကစၢ်အသးနီၢ်နီၢ်, မၤစၢၤပှၤတက့ၢ်. ကတိၤတၢ်ဒီးပှၤခီဖျိနကလုၢ်ကထါတၢ်မ့ၢ်တၢ်တီ လၢပကနၢ်ဟူဘၣ်အီၤစ့ၢ်ကီးန့ၣ်တက့ၢ်. တၢ်သကွံာ်ကညးလၢကသီၣ်ထီၣ်ခဲလၢာ် ကမ့ၢ်တၢ်လုၢ်မူစီဆှံလၢအဘၣ်ကစၢ်အသး ဆိၣ်ဂ့ၤဘၣ်န့ၣ်တက့ၢ်. တၢ်စံးထီၣ်ပတြၢၤမၤလၤကပီၤကစၢ်ယွၤ လၢကသီၣ်ထီၣ်တယုၢ်ဘၣ်တယုၢ်စ့ၢ်ကီး ကစၢ်ဧၢ, ကမ့ၢ်တၢ်လုၢ်မူစီဆှံလၢအနၢမူနၢဆှီဘၣ်ကစၢ်, ဟဲက့ၤစိာ်န့ၢ်ပဝဲကိးဂၤဒဲး လၢတၢ်သူၣ်ခုသးခု တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢပှဲၤ, ဃုာ်ဒီးစဲးဖီကဟၣ်တၢ်အပီးအလီသ့ၣ်တဖၣ်လၢဘၣ်တၢ်သူဆိးကါအီၤ, ပဟ့ၣ်လီၤအးလီၤလၢလၢပှဲၤပှဲၤလၢာ်လၢာ်ဆ့ဆ့ ဆူကစၢ်အစုပူၤလီၤ. တကတီၢ်နၣ်ရံၣ်အံၤ ကစၢ်ဖိမုၣ်ဖိခွါ လၢကတီခိၣ်ရိၣ်မဲမၤသကိးတၢ်ကိးဂၤဒဲး ဟ့ၣ်လီၤအးလီၤဆူပကစၢ်အစုပူၤလီၤ. မ့တမ့ၢ်လၢကစၢ်ပမၤတၢ်မနုၤမးတသ့ဘၣ်. ပတၢ်ဘူၣ်ထီၣ်ဘါထီၣ်ကစၢ်ဒီတကတီၢ်ညါ ပကွဲမုာ်ကစၢ်လၢကစၢ်ကဟဲလီၤအိၣ်ဆိးဒီးပှၤ, ဒီးကစၢ်လီၣ်ဖျါထီၣ်ကစၢ်အစိကမီၤ လၢပတၢ်အိၣ်သကိးလၢကစၢ်အခီၣ်ထံးမဲာ်ညါ တၢ်ဘူၣ်တၢ်ဘါဒီတကတီၢ်ညါ, ယွၤပကစၢ်သးဘိ တၢ်အလိၣ်သ့ၣ်တဖၣ်လၢပတကိးထီၣ်, ယွၤပကစၢ်ကဆိၣ်ဂ့ၤဒုးလၢထီၣ်ပှဲၤထီၣ်က့ၤဒ်တၢ်ဘၣ်ကစၢ်အသး ပတၢ်ဂ့ၤတအိၣ်နီတမံၤဘၣ်. ထဲလၢခရံာ်အမံၤအဃိဃ့ဒီးစံးဘျုးကစၢ် ကွဲမုာ်ကစၢ် ဟ့ၣ်လီၤအးလီၤတၢ်ခဲလၢာ်ဆူပကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. စီဆှံ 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 သ့တၢ်လၢကစၢ်ယွၤ, တၢ်သးဝံၣ်အသီနဂီၢ် ကထီၣ်ဘးဆူနအိၣ် စီဆှံ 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 တၢ်ကညီၤတၢ်သ့ယွၤ တဂၤတဂၤ ဂီၤတၢ်ဆိၣ်ဂ့ၤကစၢ် တၢ်ဘျုးဒိၣ်မးလီၤ. အခဲအံၤ ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပသရၣ်ဒိၣ်အစုပူၤ, လၢတၢ်ဘိးဘၣ်သ့ၣ်ညါအဂီၢ်မ့ၢ်ဂ့ၤ, တၢ်ပာ်ဖျါထီၣ်တၢ်ထုကဖၣ်အဂ့ၢ်တနီၤ လၢပကြၢးသ့ၣ်ညါ လၢပကြၢးနၢ်ဟူထွဲသ့ၣ်တဖၣ် ဃုာ်ဒီးတၢ်ဂ့ၢ်အကလုာ်ကလုာ်အဂီၢ် ပဟ့ၣ်တၢ်ဆၢကတီၢ်လၢလၢပှဲၤပှဲၤဆူသရၣ်ဒိၣ်အစုပူၤန့ၣ်လီၤ. နံၤလၢအဂ့ၤကိးဂၤဒဲး, ပစံးဘျုးကစၢ်ယွၤဒိၣ်မးလၢကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤ, တနံၤညါအံၤ လါ နွံလါတလါ လါ July 21 နံၤ, လၢအမ့ၢ်ပသ့ၣ်ညါဝဲဒၣ် သရၣ်ဒိၣ် Doctor ယူဒၤသၣ်အမုၢ်နံၤ, ဒီးပဝဲသ့ၣ်တဖၣ် ကစၢ်အဘျုးအဖှိၣ်အဃိ ပအိၣ်ဒီးခၢၣ်စး လၢဟဲအိၣ်သကိးပှၤ, ဒီးပစံးဘျုးကစၢ်ဒိၣ်မးလၢပပုၢ်ဒ့ခွါ ပပုၢ်ဒ့ခွါသရၣ် Doctor နေလင်းအောင် ပကွဲမုာ်အီၤလၢတၢ်မဲာ်ညါ လၢဝဲဒၣ်ကဟဲဒီးဒုးသ့ၣ်ညါပှၤ တၢ်လၢပကြၢးသ့ၣ်ညါသ့ၣ်တဖၣ် လီၤဆီဒၣ်တၢ်လၢအဂ့ၢ်အကျိၤဒံးလီၤ. ဟံၣ်ဖိဃီဖိ ဒီးတၢ်ဖံးတၢ်မၤ ပကွဲမုာ်ဘၣ်ပုၢ်ဒ့ခွါသရၣ်လၢအဆိလၢကဟဲဒုးသ့ၣ်ညါပှၤန့ၣ်လီၤ. တၢ်ဘျုးဒိၣ်မးလီၤ. စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢကစၢ်ယွၤဘၣ်မူဘၣ်ဒါဆှၢပှၤဒီး ပဟဲတုၤအိၣ်သကိးဘၣ် ပမိၢ်တၢ်အိၣ်ဖှိၣ်ဆီၣ်တံၢ်တီခရံာ်တၢ်အိၣ်ဖှိၣ် လၢတနံၤညါအံၤ ဒ်မ့ၢ်ဘၣ်တၢ်ပာ်ပနီၣ်ဒ်မ့ၢ်သရၣ်ယူဒၤသၣ်အမုၢ်နံၤအသိးန့ၣ်ဒီး ပဟဲရ့လိာ်မုာ်လိာ်ပသး တၢ်ထံၣ်ဘၣ်က့ၤ ပသရၣ်ဒိၣ်ဒီးတၢ်အိၣ်ဖှိၣ်ခိၣ်နၢ် သရၣ်သမါ ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဃိဒီး တၢ်ဘျုးဒိၣ်မးလီၤ. ယမံၤဒုးမ့ၢ်ဒၣ်န့ၣ်လၢအီၤ ယမ့ၢ်ပှၤကီၢ်တကူၣ်ဖိ ဒီးကြၢးဆိခရံာ်တၢ်အိၣ်ဖှိၣ်ဖိတဂၤစ့ၢ်ကီး, ဒီးခဲအံၤန့ၣ် ယမၤသကိးတၢ်လၢ ပှၤကညီဘျၢထံခဝ့ၡၢၣ် တၢ်သးခုကစီၣ်ဒီး mission ဝဲၤကျိၤဒ် ပှၤန့ၢ်တၢ်သဃဲၤတဂၤအသိးစ့ၢ်ကီးန့ၣ်လီၤ. တၢ်ဘျုးဖးဒိၣ်. သရၣ်ဒိၣ်အီသံကွၢ်ဟံၣ်ဖိဃီဖိအိၣ်ဧါ, မ့ၢ်အိၣ်ဒီးဟံၣ်ဖိဃီဖိလီၤ. ယဖဲ 2018 နံၣ်ခါန့ၣ် အိၣ်ဒီးတၢ် ဆီဟံၣ်ဆီဃီ ခရံာ်ဖိဟံၣ်ဖိဃီဖိ ဒီးခဲအိၣ်ဒီးဖိမုၣ်ဖိတဂၤ 6 နံၣ်, မ့မ့ၢ်ဖိခွါဆံးအီၤန့ၣ် မၤကဲၤလါယူၤလံ 12 သီန့ၣ် ပှဲၤဒီးဝဲဒၣ်တနံၣ်တီတီဘၣ်နီၤ. ပမူသကိးဘၣ်လၢတၢ်သးခုကစီၣ်တၢ်ဖံးတၢ်မၤ ဒ်ပမၤသ့ပမၤထီၣ်ဘးအသိး အိၣ်စ့ၢ်ကီးဒီးမိၢ်ပၢ်သးပှၢ်ခံဂၤစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ. စံးဘျုးဘၣ်ပဒ့ခွါသရၣ်ဒိၣ် လၢပပဒ့ခွါ doctor လၢအဝဲဒၣ် ဒုးသ့ၣ်ညါပှၤလၢတၢ်ဖံးတၢ်မၤဒီးတနွံ တနွံညါအံၤ တနွံညါအံၤကအိၣ်သကိးဒီးပှၤဒီနွံတုၤလၢ Kempsey Dawn Prayer န့ၣ်လီၤ. အဂ့ၢ်ဒ်လဲၣ်, ပဝဲပခရံာ်တၢ်အိၣ်ဖှိၣ်ပတဲပံသးလီၤ, သုမ့ၢ်ဆှၢလီၤတဘၣ်ဟဲဆှၢ မုၢ်ဆါခီတၢ်ဘၣ်လၢ်ဒီး သံလံာ်တုၤပံသးပဖးဘၣ်တၢ် အဃိန့ၣ် အစှၤကတၢၢ်ဒ်ခိၣ်နၢ်လၢ ခဝ့ၡၢၣ်သ့ၣ်တဖၣ်ဒ်ကဘၣ်ဟဲတုၤအိၣ်ဘၣ်ထွဲရ့လိာ်မုာ်လိာ်သးဒီးပဝဲသ့ၣ်တဖၣ်, အဃိန့ၣ် ပဝဲသ့ၣ်တဖၣ်ပတဲဒီးပသရၣ်ဒ်အဝဲဒၣ်ကအိၣ်ဒီးပှၤတုၤလၢ Kempsey Dawn Prayer မ့ၢ်ဝံၤမးအဝဲဒၣ်ပကဒုးက့ၤအီၤန့ၣ်လီၤ. အဃိန့ၣ် ပသးခုဒိၣ်မးလၢအဝဲစ့ၢ်ကီးအတၢ်မၤဒုးကအိၣ်မ့ၢ်နီၤ, နာ်က့လီၤ အဝဲဒ်လၢ မ့ၢ်ပျံၤပှၤဟီဧါ, မ့တမ့ၢ် လၢတၢ်ဂ့ၢ်အါမ့ၢ်အဃိ ဒ်လဲၣ်ဒ်လဲၣ် ပသးခုလၢပထံၣ်ဘၣ်ပခိၣ်ပနၢ်သ့ၣ်တဖၣ်လီၤ. ဒီးပထံၣ်ဘၣ်ဖံဖံသးယၣ်ဝတံၣ် နာ်က့ဟဲက့ၤတုၤနီၤ, ဖံဖံသးယၣ်ဝတံၣ် ဖံဖံဂဲၤဆၢထၢၣ်တဘျီ, ဖံဖံသးယၣ်ဝတံၣ်ဟဲက့ၤတုၤ, ဟဲမၤလၢမဲာ်ညါဒီး ဟဲမၤလၢ ပကသးခုဒိၣ်မး, ဒီးမုၢ်က န့ၣ်လၢပအိၣ်ဒီး ပပသံသရၣ် လၢပကိတကူၣ်နၤ, အဝဲဒ်မ့ၢ်ယဝဲၢ်မုၣ် ယဝဲၢ်မုၣ်စရၣ်, ယဝဲၢ်မုၣ်န့ၣ် ပထံၣ်မးအဖိ လၢန့ၣ် အိၣ်လၢကမျၢၢ်အကျါ, ဟဲထီၣ်မ့ၢ်တဘုၣ်ဝံသးစူၤဂဲၤဆၢထၢၣ်လၢလီၢ်တဘျီ, မုၢ်ကဒ်ယကိးဒီးမၤခးခိၣ် ခိၣ်သးခံကတရံးသးလီၢ်ခံလိာ်စုကိ, မ့ၢ်အဖိ အဝဲမ့ၢ်ပသံသရၣ်ဒိၣ်အဲၣ်စ့အဖိမုၣ်ဒီး ပကိတကူၣ်, အဝဲဒ်တဟဲထီၣ်လၢပျၢ်လဲၣ် မ့ၢ်တဟဲထီၣ်ဒီးအိၣ်ဖဲန့ၣ် ဆ့ၣ်နီၤသ့လီၤ. ကဲ, တမှံၤတပျီၤ, ဒီးပဒီပုၢ်ဝဲၢ်သ့ၣ်တဖၣ်လၢဟဲရ့လိာ်မုာ်လိာ်သးဒီးပဝဲသ့ၣ်တဖၣ်, မ့ၢ်အိၣ်ဘၣ်ဖုးဒီး ပကွဲမုာ်ဘၣ်အီၤလၢကဟဲထီၣ်ဆူ ဆိကမိၣ်ခိၣ် လၢပကမၤသကိးတၢ်ဆူညါ, အဂ့ၢ်လဲၣ် ပမ့ၢ်သ့ၣ်ညါလီၤသကိးပသးန့ၣ် ပမၤသကိးတၢ်ပယီၤပှၤ အဃိန့ၣ် မတၤလၢတမှံၤတပျီၤသုသးကွၢ်လၢသုကပိာ်ကပၤ, ပဝဲတဂၤဂၤဒံးဧါ, လၢပကတူၢ်လိာ်အီၤ, လၢပကယစုကွၢ်မဲာ်အီၤ, အိၣ်တဂၤဂၤသုသးကွၢ်, ပှၤသီသံၣ်ဘှဲလၢဟဲရ့လိာ်မုာ်လိာ်သး ဟဲတုၤဖုခရံာ်တၢ်အိၣ်ဖှိၣ်တဖုအဆိကတၢၢ်လီၤ. မ့ၢ်အိၣ်ဘၣ်ဖုးဒီး ပသးစူၤဟဲထီၣ်လၢ ဆိကမိၣ်ခိၣ်န့ၣ်တက့ၢ်. အိၣ်ဒံးဧါ, တအိၣ်လဲၣ်, အိၣ်ထဲပှၤလီၢ်လံၤလၢ်က့ၤ, ပသးကွၢ်အိၣ်ဒံးဧါ, လၢသုကပၤ, တနီၤနီၤ လၢဟဲအတုၤဖုအဆိကတၢၢ်, ကဟဲထီၣ်လံဒံး, မၤတဘီနၤ, ပတသ့ၣ်ညါစ့ၢ်ကီးနၤ, ကကသုကတဲလၢပသွံၣ်ကံအီၤဒီး Hello, ယၤန့ၣ်ယအိၣ်လၢဝ့ၢ်ပမီၢ်လီၤ. ခဲန့ၣ်မ့မ့ၢ်စီၤလိၤလိၤဖိ, ဒီးခဲလၢာ်စဲးဟဲအီၤလၢဖဲလီၤ. စီၤလိၤလိၤဖိ, သရၣ်ပဝဲဒိၣ်, ကျးလီၤတဂၤတမ့ၢ်ဘၣ်နီၤ, တမ့ၢ်ဘၣ်, လၢပမီၢ်, မ့ၢ်, တဲ နဲတဂၤလီၤ, မ့ၢ်တဂၤလီၤ, ပမီၢ် ပသ့ၣ်ညါစ့ၢ်ကီး ကဲမ့ၢ်တၢ်အိၣ်ဒ်လဲၣ် လၢပမီၢ် ပထံၣ်ဘၣ်ပဒီပုၢ်ဝဲၢ်လၢပမီၢ် တဘၣ်က့ၤဒံးဒံး, အဃိဘၣ်ဒံး ပသးတူၢ်လိာ်အီၤ ပဘၣ်ကိးထီၣ်မနုၤ သုသးက့ၤလီၤသဒၣ်ပှၤမ့ၢ်, မ့ၢ်တၢ်အိၣ်ဒ်လဲၣ် လၢပတံၤသကိးသ့ၣ်တဖၣ် လၢဟဲရ့လိာ်မုာ်လိာ်သးဒီးပဝဲသ့ၣ်တဖၣ်, ပှၤသီသံၣ်ဘှဲ လၢတဟဲတုၤဖုနီတဘျီ, ဟဲတုၤဘၣ်ဆၣ်ပတထံၣ်ဘၣ်နီတဘျီဒံးဘၣ်သ့ၣ်တဖၣ်မ့ၢ်အိၣ်ဒီး ပကွဲမုာ်ဘၣ်န့ၣ်လီၤ. ပစံးဘျုးဘၣ်ဖံဆါ 94 နံၣ် လၢပကျါစမးလီၤ. အဝဲဒၣ် 94 နံၣ် ဘါယွၤ နတဲမ့ၢ် မငါတနံၣ်ဧါ တငါနံၣ်ဧါ ပမၤဝဲဒၣ်သဲၣ်ဆွဲၣ်အဖံဆါကးဒံးနၤ, ယဲယဆိကမိၣ်တညီဘၣ်, ယဲယၤဒ် 94 ဒံးဘၣ်လၢ 90 ဒီးဘၣ်ကတံၢ်ဧါ, နာ်က့ဖံဆါ 93 ဧါ, 92 ဧါ, ကးဒံးအဖၢလီၤ. ဒီးပဖုစီၤပီ 93, အဖုစီၤပီ 93, ဒ်ပဖု 90, အိၣ်ထဲဖုလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢဘူၣ်သကိးဘါသကိးတၢ်, ဒ်သရၣ်ဒိၣ်န့ၢ်မုၢ်ကပီၤလၢနၣ်ပလဲ အဝဲဒၣ် ပထံဖိကီၢ်ဖိလီၤ, လဲၤကွၢ်တၢ်အိၣ်ဖှိၣ်လၢနၣ်ပလဲ လၢကယၤကီၢ်, တၢ်ဆိၣ်ဂ့ၤလီၤ, အဝဲက့ၤထီၣ်တသ့အဃိအိၣ်ဒီးပှၤ, အဃိန့ၣ် ကစၢ်အဘျုးဖှိၣ်စ့ၢ်ကီး လၢပဒ်သရၣ်ဒိၣ်န့ၢ်မုၢ်ကပီၤ, ဒီးမတၤအိၣ်ဒ်လဲၣ်, တမှံၤတပျီၤ လၢ ပဟဲက့ၤရ့လိာ်မုာ်လိာ်သးဒီးပဝဲသ့ၣ်တဖၣ် မတၤအိၣ်ဒ်လဲၣ်, လဲၤလံဧါ, မ့ၢ်လၢပဝံသးစူၤဂဲၤဆၢထၢၣ်ကိးဂၤဒဲး, ယအဲၣ်နၤလၢကစၢ်ခရံာ်တၢ်အဲၣ်, ဒီးပဝဲသ့ၣ်တဖၣ် ပကသးတၢတဆၢဒုး ယအဲၣ်နၤလၢကစၢ်ခရံာ်တၢ်အဲၣ်လီၤ. ခံဆၢတဆၢ ပကဟံးစုကွၢ်မဲာ်လိာ်သး ပဝဲကဒဲကဒဲသ့ၣ်တဖၣ် လၢတၢ်တူၢ်လိာ် ဒ်မ့ၢ်ဒၣ်အပျဲၢ်အဘီၣ်တံၢ်နီၢ်သ့ၣ်တဖၣ်အသိးလၢတၢ်သးတဖျၢၣ်ဃီန့ၣ်လီၤ. ယအဲၣ်နၤလၢကစၢ်ခရံာ်တၢ်အဲၣ်, ယအဲၣ်နၤလၢကစၢ်ခရံာ်အတၢ်အဲၣ်, ယအဲၣ်နၤလၢကစၢ်ခရံာ်အတၢ်အဲၣ်, ယထံၣ်လၢနမုၢ်ဂၤလၢကပီၤအိၣ်ဖျါ, ယအဲၣ်နၤလၢကစၢ်ခရံာ်အတၢ်, ကဒီးတဘျီ ပဟံးစုကွၢ်မဲာ်လိာ်သးကဒဲကဒဲ, ယ တၢ်ဘျုးကိးဂၤဒဲးန့ၣ်လီၤ. ပဝဲသ့ၣ်တဖၣ် ပကဘၣ်သ့ၣ်ညါလိာ်ပသးကိးဂၤဒဲးအဂ့ၢ်ဒ်လဲၣ်, တနွံမးပထံၣ်လီၤပသး လၢသရိာ်စိမိၤပူၤလၢတၢ်ရ့လိာ်မုာ်လိာ်တၢ်ထဲတဘျီအဃိန့ၣ်, ပစံးဘျုးဘၣ်ပဒီပုၢ်ဝဲၢ်သ့ၣ်တဖၣ်လၢတနံၤညါအံၤ ဟဲရ့လိာ်မုာ်လိာ်သး, ဒီးပကွဲမုာ်ဘၣ်ပှၤကိးဂၤဒဲးလီၤ. ခရံာ်တၢ်အိၣ်ဖှိၣ်တဖု ကစၢ်ခရံာ်မ့ၢ်တၢ်အိၣ်ဖှိၣ်သရၣ်လီၤ. ပဝဲသ့ၣ်တဖၣ် ပမၤတဘၣ်နီတဂၤ ပပိာ်ဒၣ်အဝဲအခံလီၤ. အဃိန့ၣ် တဟဲရ့လိာ်မုာ်လိာ်သုသးသ့ဝဲဒၣ်ကိးဂၤဒဲး ကိးဆၢကိးကတီၢ်ဒဲးန့ၣ် မ့ၢ်ပတၢ်ကွဲမုာ်စ့ၢ်ကီးန့ၣ်လီၤ. တနွံညါအံၤပအိၣ်ဒီးတမှံၤသရၣ် ဒီးမုၢ်နံၤလီၤဆီအသိးန့ၣ်, ခဲအံၤတနွံပကအိၣ်စ့ၢ်ကီးဒီးတမှံၤသရၣ် ဒီးမုၢ်နံၤလီၤဆီ လၢမ့ၢ်ဝဲဒၣ်ပကီၢ်စီထံ လံာ်စီဆှံကၠိမုၢ်နံၤစ့ၢ်ကီးလီၤ. အဃိပသရၣ်မုၣ်ဒိၣ် ဖီဝါဒိၣ် ဒီးပသရၣ် Doctor လုၢ်ဒိၣ်လၢမ့ၢ်ဒၣ်ကၠိခိၣ်ဝဲဒၣ်ကဟဲအိၣ်သကိးစ့ၢ်ကီးပဝဲသ့ၣ်တဖၣ်အဃိန့ၣ်, ပကွဲမုာ်ဘၣ်စ့ၢ်ကီး ဒီးခဲတနွံမုၢ်ဆါခီတၢ်ဘါ တၢ်ဘူၣ်တၢ်ဘါဒီတနံၤ ပှၤလၢခံန့ၣ် ပှၤတၢ်ဒီးတၢ်မ့ၢ်ကီၢ်စီထံ လံာ်စီဆှံကၠိဖိသ့ၣ်တဖၣ် လၢအဟဲအိၣ်ဖဲမ့ၢ်ဂ့ၤ လၢဟဲလၢတမှံၤတပျီၤမ့ၢ်ဂ့ၤ ကိးဒ်နီၢ်ဂၤဒဲး ပယီၤတၢ်ခွဲးတၢ်ယာ်တၢ်ဆၢကတီၢ်န့ၣ်လီၤ. တၢ်ဘျုးဒိၣ်မးလီၤ. တနံၤညါအံၤ ပအိၣ်ဒီး ပှၤတၢ်ဘူၣ်တၢ်ဘါလၢမုၢ်ထူၣ်တၢ်ဘါဝံၤန့ၣ် ပဝဲသ့ၣ်တဖၣ်တနွံညါအံၤ ပအိၣ်ဒီး တၢ်လဲၤဘူၣ်သကိးဘါသကိးယွၤလၢ တၢ်မၢလီၤလၢမ့ၢ်ဝဲဒၣ် အူယ့ၣ်ဒီး ဒီးလီၤလီၤဆီဆီ ပအိၣ်ဒီးပဖိလံၤသ့ၣ်တဖၣ် လၢအဝဲသ့ၣ်ကတတြီလံာ်စီဆှံန့ၣ်လီၤ. အါတက့ၢ်ဝဲပခရံာ်တၢ်အိၣ်ဖှိၣ် ပှၤစူၢ်က့ၤနာ်က့ၤတၢ်တတြီလံာ်စီဆှံန့ၣ်လီၤ. ဘၣ်ဆၣ်ပဖိပလံၤလၢန့ၣ်သ့ၣ်တဖၣ်ဒီး ပှၤစူၢ်က့ၤနာ်က့ၤတၢ်တအိၣ်နီတဂၤဘၣ်, ဘၣ်ဆၣ်ကတတြီလံာ်စီဆှံ အဃိန့ၣ် တနွံပဝဲပၢ်သ့ၣ်တဖၣ် ဒီးပှၤလၢသးစဲကလဲၤသ့ၣ်တဖၣ် ပကလဲၤဘၣ်သကိးန့ၣ်တက့ၢ်. ပသရၣ်ဒိၣ် ပသရၣ် Doctor န့ၣ်လံ အကလဲၤဟ့ၣ်ဂံၢ်ဘါစ့ၢ်ကီး အဃိန့ၣ် ပှၤလၢအဲၣ်ဒိးလဲၤသ့ၣ်တဖၣ် ပကလဲၤသကိးန့ၣ်တက့ၢ်. မ့မ့ၢ် ခမါကစံးတၢ်ဘူၣ်တၢ်ဘါဝဲဒၣ်လၢ သးစၢ်တၢ်အိၣ်ဖှိၣ်သရၣ် ဒီးအတၢ်သုးတၢ်ကျဲၤ ယနာ်လၢကမ့ၢ်ဒၣ် ပပုၢ် Doctor န့ၣ်လံ အကဟ့ၣ်ဂံၢ်ဘါစ့ၢ်ကီးန့ၣ်လီၤ. ဒီးတကးဒံးဘၣ် တဟါညါအံၤ ဟါခီဆံးအံၤဝံၤန့ၣ် ပအိၣ်ဒီးပၢ်သ့ၣ်တဖၣ်တၢ်မၤလိ, တဟါညါအံၤဒ်ပၢ်သ့ၣ်တဖၣ်အိးထီၣ်အသးဖးလဲၢ်, တမ့ၢ်ထဲပၢ်သ့ၣ်တဖၣ်အဂီၢ်ဘၣ်, မိၢ်သ့ၣ်တဖၣ်မ့ၢ်ဂ့ၤ, ပှၤလၢအဲၣ်ဒိးဟဲကိးဂၤဒဲး လဲၤမၤလိသကိးတၢ်သ့ဝဲလၢ်ဒီး ညါဟူမုၢ်မိၢ်အဟံၣ် လၢဟါခီဆံးတၢ်ဘူၣ်တၢ်ဘါဝံၤ ဒီး Doctor န့ၣ်လံအ ဝဲဒၣ်က့ၤကီဟ့ၣ်နီၤပှၤလၢကစၢ်အကလုၢ်ကထါလၢတၢ်မၤလိကစၢ်အကလုၢ်ကထါစ့ၢ်ကီးန့ၣ်လီၤ. တနွံညါအံၤဒ် မုၢ်ဆါခီတၢ်ဘါဝံၤ ခီဖျိလၢပကဟး အဃိပတကတဲာ်ကတီၤလၢတၢ်အီၣ်တၢ်အီလၢမုၢ်ဆါခီအဂီၢ်ဘၣ်. အဃိန့ၣ်တနွံညါအံၤ ပဝဲသ့ၣ်တဖၣ် ပတကတဲာ်ကတီၤတၢ်နီတမံၤဘၣ်. အဃိန့ၣ် မ့ၢ်တၢ်တခါလၢပအဲၣ်ဒိးဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. ဒီးပဒီပုၢ်ဝဲၢ်သ့ၣ်တဖၣ် လၢဟဲလၢထး ဟဲလၢလာ်ကိးဒ်နီၢ်ဂၤဒဲး, ဒီးတနံၤအံၤဒုးဖိထၢဖိလၢအိၣ်ဒီးတၢ်စံးဘျုးစံးဖှိၣ် တကးဒံးဘၣ်ပတံၤနံၤသဘျ့ထူၣ်ပၢ် လၢအိၣ်ဒီးနံၣ်အိၣ်ဖျဲၣ်ဆၢက့ၤ ဒီးတကးဒံးဘၣ် ပထံၣ်ဘၣ်ဝဲဒၣ် သမုၢ်တပျီသရၣ်သမါ လၢရ့လိာ်မုာ်လိာ်သးကိးဒံနီၢ်ဂၤဒဲး ပကွဲမုာ်ဘၣ်သုဝဲဒၣ်ကိးဂၤဒဲး, ခဲတနွံစ့ၢ်ကီး သုဟဲရ့လိာ်မုာ်လိာ်သုသးဒီးပဝဲသ့ၣ်တဖၣ်သ့လီၤ. ပသးခုစ့ၢ်ကီးသရၣ်သမါသ့ၣ်တဖၣ် လၢကတီခိၣ်ရိၣ်မဲ ဒီးဟံးန့ၢ်ဝဲဒၣ် တၢ်ရဲၣ်တၢ်ကျဲၤဒီးတီခိၣ်ရိၣ်မဲပှၤ ဃုာ်ဒီးပသရၣ် Doctor လၢဟဲလၢခၢၣ်စး လၢကဆှၢပှၤလၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးလီၤ. မ်ကစၢ်ယွၤကဆိၣ်ဂ့ၤ ပဝဲကစၢ်ဖိမုၣ်ဖိခွါကိးဒံနီၢ်ဂၤဒဲး ထူထူတီတီ, ဒီးတနံၤအံၤပတၢ်ဟဲ ဒီးပတၢ်က့ၤကမ့ၢ်တၢ်လီၤဆီ ခီဖျိလၢပမၤန့ၢ်ကစၢ်အကလုၢ်ကထါန့ၣ် မ့ၢ်တၢ်လၢပအဲၣ်ဒိးပာ်ဖျါထီၣ်က့ၤန့ၣ်လီၤ. တၢ်ထုကဖၣ်အဂ့ၢ် လၢပသးအိၣ်ပာ်ဖျါထီၣ်က့ၤဒ်မ့ၢ်ဝဲဒၣ် ပသ့ၣ်နီၣ်ဘါထုကဖၣ်ဘျီပှဲၤ လၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤ လီၤလီၤဆီဆီလၢဘၣ်ကွၢ်ဆၢၣ်မဲာ်ဒီး ကဘီယူၤအတၢ်လဲၤတ့ၢ်လီၤဝဲဒၣ် မ့ၣ်ပိၢ်သ့ၣ်တဖၣ်ဒီးပှၤဘၣ်ဒိဘၣ်ထံးအါအါဂီၢ်ဂီၢ်သ့ၣ်တဖၣ် ပသ့ၣ်ညါစ့ၢ်ကီးကိးဂၤဒဲးလီၤ. ခံခါတခါန့ၣ် ပမ့ၢ်ကွၢ်ဒၣ် ပသမၣ်တလ့တခါအံၤန့ၣ် ပဆိကမိၣ်လၢပအဲၣ်ဒိးက့ၤမၤဒါက့ၤလၢကၠီၣ်ပၠါန့ၣ်လီၤ. မ့ၢ်ကွၢ်လၢအကပၤဝဲန့ၣ် အပူၤလၢထူၣ်ဖျိတနီၤနီၤတဲာ်ဖးအသး အဃိန့ၣ် ပကဒါက့ၤအဂီၢ်စ့ၢ်ကီး ကမ့ၢ်တၢ်ဟဲခီဖျိသးလၢကစၢ်ယွၤ ဒီးကမ့ၢ်စ့ၢ်ကီးတၢ်တခါလၢယွၤအလၤကပီၤကအိၣ်ဖျါ အဒိၣ်ကတၢၢ်ဒ် ခရံာ်တၢ်အိၣ်ဖှိၣ်တဖုအံၤ ကမၤသကိးတၢ်အဂီၢ်န့ၣ် မ့ၢ်စ့ၢ်ကီးတၢ်တခါလၢပလိၣ်ဘၣ် တၢ်မၤသကိးတၢ်စ့ၢ်ကီးန့ၣ်လီၤ. ပသ့ၣ်နီၣ်ဘါထုကဖၣ်လၢပှၤသူၣ်က့သးပှၢ် လၢတနံၤအံၤဟဲရ့လိာ်မုာ်လိာ်သးဒီးပှၤ ဒီးတနံၤအံၤပှၤမၤသးခုကစီၣ် လီၤလီၤဆီဆီ တနံၤအံၤပှၤလၢအလဲၤခၢၣ်စးကိးဒံနီၢ်ဂၤဒဲး လၢခရံာ်တၢ်အိၣ်ဖှိၣ်ကိးဖုဒဲးအဂီၢ် တနံၤအံၤယွၤအသးစီဆှံကမၤတၢ်န့ၣ် ပသ့ၣ်နီၣ်ဘါထုကဖၣ်လၢတၢ်ဂ့ၢ်သ့ၣ်တဖၣ်အံၤန့ၣ်တက့ၢ်. တၢ်ဘျုးဒိၣ်မးလီၤ. ပအိၣ်စ့ၢ်ကီးဒီးပ တံစီဆှံသီပၤ လၢကစၢ်ကိးက့ၤအီၤ ပှဲၤထီၣ်ဝဲဒၣ် 6 နံၣ် လၢမဟါက 8 သီ 7 လါ 2025 လၢအပူၤကွံာ် 8 သီအခါန့ၣ် တံစီဆှံသီပၤ ကစၢ်ကိးက့ၤအီၤပှဲၤထီၣ်ဝဲဒၣ် 6 နံၣ် အဃိဒီး လၢတၢ်သ့ၣ်နီၣ်ထီၣ်က့ၤ ဒူၣ်ဖိထၢဖိသ့ၣ်တဖၣ် အိၣ်ဒီးတၢ်ဟ့ၣ်မၤဘူၣ်ဆူခရံာ်တၢ်အိၣ်ဖှိၣ် ကကလၢတၢ်ထုကဖၣ်အဆၢကတီၢ် ကသ့ၣ်နီၣ်ဘၣ်စ့ၢ်ကီးန့ၣ်တက့ၢ်. ဒီးခဲအံၤဒုးပကလဲၤလၢဖိသၣ်သနၢၣ် တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်လီၤ. တနံၤညါအံၤလၢဖိသၣ်သနၢၣ် အတၢ်မၤသကိးတၢ်သ့ၣ်တဖၣ်မ့ၢ်ဒ်လာ်အံၤအသိးန့ၣ်လီၤ. ပှၤလၢကတဲန့ၢ်ပှၤတၢ်တဲ မ့ၢ်ဝဲဒၣ်ပဖိမုၣ် Angela အောင် အဝဲဒၣ်ကတဲန့ၢ်ပှၤတၢ်တဲ ဖိမုၣ်ဝဲဖိ ဒီးပှၤလၢကရူၢ်န့ၢ်ပှၤ ကစၢ်အကလုၢ်ကထါလံာ်စီဆှံအဆၢသ့ၣ်တဖၣ် မ့ၢ်ဝဲဒၣ် နီၢ်အဲၣ်ဘျုးဒိၣ်မူ, နီၢ်မံမံဆ့, နီၢ်ထံဂ့ၢ်ဖီ, စီၤစၢ်ဂ့ၤမုၢ်ထူ, ဒီးစီၤဘျုးဂ့ၤဒိၣ်စိသ့ၣ်တဖၣ် အဝဲသ့ၣ်ကရူၢ်န့ၢ်ပှၤကစၢ်အကလုၢ်ကထါလံာ်စီဆှံအဆၢ မ့ၢ်ဝံၤဒီး ကပာ်ဖှိၣ်သးဝံၣ် စံးထီၣ်ပတြၢၤမၤလၤကပီၤကစၢ်ယွၤလၢတၢ်သးဝံၣ်တယုၢ်ဝံၤအလီၢ်ခံန့ၣ်ဒီး ပသရၣ်မုၣ် စၢမံၤ, ပညါသရၣ်မုၣ်စၢမံၤ အဝဲဒၣ်ကဆၢဂ့ၤဆၢဝါဘါထုကဖၣ် လၢဖိမုၣ်ဖိခွါ ဒီးသရၣ်သရၣ်မုၣ်သ့ၣ်တဖၣ် လၢတၢ်ထုကဖၣ်ဆၢဂ့ၤန့ၣ်လီၤ. လၢဂ့ၤကိးဂၤဒဲး, တနံၤညါဖိမုၣ်ကတဲတၢ်တဲအခိၣ်တီ မ့ၢ်ဝဲ ပာ်ထီၣ်ထီနၤသးတဂ့ၤ. ပှၤတဘျီခါပှၤအိၣ်ဝဲတဝၤ, အဝဲအမံၤန့ၣ် ဖီကၤလံယါန့ၣ်လီၤ. အဝဲအိၣ်ဒီးဒူၣ်န့ၣ်ဖးဒိၣ်ဖးထီတဝၤန့ၣ်လီၤ. အဝဲန့ၣ်ပာ်ထီၣ်ထီသးဒိၣ်မးလီၤ. အန့ၣ်တဘျီ ဖီကၤလံယါတဲဝဲဒၣ်, ပှၤအံၣ်စရ့လးဖိသ့ၣ်ဧၢ, ဟဲဒုးတၢ်ဒီးယၤ, သုမ့ၢ်လဲၤဒီးပကဘၣ်ကဲသုကူၣ်လီၤ, ယမ့ၢ်လဲၤဒီး သုကဘၣ်ကဲပကူၣ်လီၤ. အန့ၣ်တဘျီ ပှၤအံၣ်စရ့လးဖိတဆၢ ပျံၤတၢ်ဖုတၢ်ဒိၣ်မးလီၤ. လၢအကျါ ပှၤတပျံၤတၢ်အိၣ်တဝၤ အဝဲမ့ၢ် ဖိဒၤဝံးန့ၣ်လီၤ. အဝဲတပျံၤတၢ်ဘၣ်. အန့ၣ်တဘျီ အဝဲတဲလီၤအသးလၢ တ တၢ်ကလဲၤတူၢ်တၢ်, တၢ်ကလဲၤတူၢ်တၢ်ဒီးဖီအဝဲလီၤ. အတဘျီလဲၤဃ့ဝဲဒၣ် ဖီပာ်အခွဲးတဘီ, ဖီပာ်ဟ့ၣ်အီၤအခွဲးတဘီ, လဲၤဝဲဒၣ်န့ၣ်လီၤ. အန့ၣ်တဘျီ ဖီကၤလံယါထံၣ်အီၤတဘျီ တဲဝဲဒၣ်, နဖိမုၣ်သးယွၤလၢထံၣ်တဒုအဃိသတး နဟဲတူၢ်တၢ်ဒီးယၤဧါ. အန့ၣ်တဘျီ ဖီတၤဝံးတ့ၢ်တဲအီၤ, နၤန့ၣ်နဟဲလၢတၢ်ဖှူကဝဲၤ, မ့မ့ၢ်ယၤန့ၣ် ယဟဲလၢတၢ်သ့တၢ်လၢာ်ကစၢ်ယွၤအမံၤအဃိလီၤ. အန့ၣ်တဘျီ ဖီတၤဝံးဆှံလီၤဝဲဒၣ်လၢဘျ့ဖုတဖျၢၣ်, အန့ၣ်တဘျီ ခးဝဲဒၣ်ဘၣ်လၢအမဲာ်တူၢ်ခိၣ်န့ၣ်လီၤ. အန့ၣ်တဘျီ ဖီကၤလံယါလီၤတကူာ်ဒီးသံဘၣ်သးန့ၣ်လီၤ. လံာ်စီဆှံတဖၢစံးဝဲ, မးသဲအဆၢဒိၣ် 23 အဆၢဖိ 12, ဖဲဒၣ်ပှၤလၢအပာ်ထီၣ်ထီသးတဝါဝါန့ၣ် ကဘၣ်တၢ်ဆီၣ်လီၤအီၤ, ဒီးဖဲဒၣ်ပှၤလၢအဆီၣ်လီၤသးတဝါဝါန့ၣ် ကဘၣ်တၢ်ပာ်ထီၣ်ထီအီၤလီၤ. တၢ်ဘျုး. စံးဆၢဒၣ်မူမူန့ၣ် ဘိးဃာ်ကွံာ်တၢ်သးထီၣ်လီၤ. မ့မ့ၢ်တၢ်ကတိၤအသးန့ၣ် ထိၣ်ဂဲၤတၢ်သးထီၣ်လီၤ. တၢ်စံးထီၣ်ပတြၢၤ, တၢ်စံးထီၣ်ပတြၢၤယိၤ အခိၣ် ဒိၣ်ဒိၣ် အဆၢဒိၣ် 15 အဆၢဖိ 1. မ့မ့ၢ်ပဝဲဒၣ်အံၤ ပအိၣ်ဒီးခံအသးလၢ 1 ကရံၣ်သူး အဆၢဒိၣ် 2 အဆၢဖိ 19. 2 အဆၢဖိ 52, ဒီးယဆၢထၢၣ်လၢတၢ်ကူၣ်သ့ဒီးလၢအနီၢ်ခိဒီးလၢတၢ်ဘၣ်ယၤသးဒီးပှၤကညီသးလီၤ. 1 ကရံၣ်သူး အဆၢဒိၣ် 11 အဆၢဖိ 11, ဒီးခဲကနံၣ်အံၤ တၢ်အနးအတၢ်မုၢ်လၢ်အတၢ်အဲၣ်တၢ်ကွံသၢမံၤန့ၣ် အိၣ်ဒီးတၢ်လီၤ. ဒီးတၢ်ဒိၣ်ကတၢၢ်လၢအကါန့ၣ် မ့ၢ်တၢ်အဲၣ်တၢ်ကွံလီၤ. စံးထီၣ်ပတြၢၤယွၤ 119 အဆၢဖိ 1, စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, အဝဲတၢ်ဂ့ၤ စံးထီၣ်ပတြၢၤယွၤ စံးထီၣ်ပတြၢၤယွၤ စံး 18 အဆၢဖိ 1. စံးထီၣ်ပတြၢၤယွၤ 116 အဆၢဖိ 1, စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, အဝဲအဂ့ၢ်လီၤ. မ့ၢ်အဘျုးအဖှိၣ် အိၣ်ဝဲလီၤထူလီၤယိာ်အဂ့ၢ်လီၤ. ကောင်းကြီးတောင်းခံကြပါစို့။ မြင့်မြတ်သန့်ရှင်းစုံလင်တော်မူ၍ တန်ခိုးတော်အနန္တနှင့် ပြည့်စုံကြွယ်ဝတော်မူလျက် ကမ္ဘာလောကသားအပေါင်းတို့ကို ချစ်တော်မူသော မေတ္တာတော်ရှင် အဖထာဝရမြတ်စွာသောဘုရားသခင်၊ သားသမီးတို့၏ သာယာသောနေ့လည်ခင်းချိန်တွင် ဤသန့်ရှင်းသောဗိမာန်တော်တွင် အတူတကွလာရောက်၍ ဆုရုံးဝတ်ပြုကိုးကွယ်ခွင့်၊ ကိုယ်တော်ရှင်နှင့် မိသားစုအဖွဲ့ခွင့်၊ ကျေးဇူးတော်ပြန်လည်ချီးမွမ်းခွင့်၊ တရားဒေသနာများ ကြားနာရမည်အခွင့်ကို ရရှိသောကြောင့် ကိုယ်တော်ရှင်ကျေးဇူးတင်ပါ၏။ သားသမီးတယောက်စီတွင်ရှိသော အပြစ်အလုံးစုံတို့ကို ဖြေလွှတ်တော်မူ၏။ သားသမီးတို့ဆုတောင်းသံကို နားညောင်းတော်မူပါ။ သားသမီးတို့အပြောအဆိုအပြုအမူအကြံအစည်အနေအထားအားလုံးတို့သည်လည်း ကိုယ်တော်ရှင်အလိုတော်တိုင်း ဖြစ်စေတော်မူပါ။ ကိုယ်တော်ရှင်ထံမှ ကျေးဇူးတော်များကို ရယူခံစားသည့်အခါတွင်လည်း အကျိုးမဲ့ရယူခံစားခြင်းမျိုးမဟုတ်ဘဲနဲ့ အသေးစိတ်မှစ၍ တန်ဖိုးထားရယူခံစားတတ်သော သားသမီးအယောက်စီတိုင်း ဖြစ်ကြတဲ့ ကိုယ်တော်ရှင်ကောင်းကြီးများ ပေးသနားတော်မူပါ။ ကိုယ်တော်ရှင်ကြောက်ရွံ့လျက် သန့်ရှင်းခြင်းပါရမီနှင့် ပြည့်စုံပြီး စိတ်နှလုံးသားဖြူစင်လျက် ယုံကြည်ခြင်းသာမက အကျင့်သီလနှင့်ပြည့်စုံသော ဖြောင့်မတ်ခြင်းပါရမီနှင့် ပြည့်စုံသောသူများ ဖြစ်ကြတဲ့ ကိုယ်တော်ရှင်ကောင်းကြီးများ ပေးသနားတော်မူပါ။ ယနေ့သည် ဆရာယုဒသန်၏ နေ့ဖြစ်သည့်အတွက်ကြောင့် သားသမီးတို့ ကြားနာရမည့် နှုတ်ကပတ်တော်များကို ဟောကြားမည့် ဆရာတော်နှင့်လည်း အတူပါရှိတော်မူပါ။ သူ၏နှုတ်ကို ဘိသိက်ပေးခြင်းအားဖြင့် ကြားနာရသူတိုင်းအတွက် အလဟဿမဖြစ်စေဘဲနှင့် မိမိတို့ဘဝအသက်တာတစ်လျှောက်လုံးအတွက် အကျိုးရှိစွာဖြင့် မှတ်ကျုံးယူဆောင်အသုံးချသွားနိုင်သော တည်ဆောက်စရာပင် ဝိညာဉ်ခွန်အား ရှင်သန်တိုးပွားစွာ အသက်ရှင်နိုင်သောသူများ ဖြစ်ကြတဲ့ ကိုယ်တော်ရှင်ကောင်းကြီးများ ပေးသနားတော်မူပါ။ အထူးသဖြင့် သားသမီးတို့ တောင်းလျှောက်လိုသည်မှာ ဤအသင်းတော်တွင်ရှိသော အသင်းတော်အတွက် ဆက်ကပ်လျက်ရှိသော ကလေးသူငယ်များအတွက် ဖြစ်ပါ၏။ ကလေးသူငယ်များ အချို့တို့သည်လည်း ပုံပြင်ပြောပါ၏။ အချို့တို့သည်လည်း ကျမ်းစာရွတ်ပါ၏။ အချို့တို့သည်လည်း ဓာတေး ဝိုင်းလဲ အစရှိသဖြင့် အားလုံးမှာ ပါဝင်ကြပါ၏။ Sunday School မှာလည်း ပါဝင်ကြပါ၏။ အယောက်စီတိုင်း ကလေးသူငယ်များ အကြီးဆုံးမှ အငယ်ဆုံးတိုင်အောင် လိုအပ်သောကျန်းမာခြင်းခွန်အား ဝိညာဉ်ခွန်အား ပြည့်ဝစွာ ပေးသနားတော်မူလျက် လာမည်အသက်တာတွင်လည်း အသင်းတော်အတွက် တစ်ဖက်တစ်လမ်းမှ အထောက်အကူပြုသည့် အဖိုးထိုက်တန်သော ရတနာကလေးများသဖွယ် အသက်ရှင်တတ်ပြီး သက်ဆိုင်သူတိုင်းအတွက် အလင်းအဖြစ် ခွန်အားဖြင့် အသက်ရှင်တတ်သော သားသမီးကလေးများ ဖြစ်ကြစေရန် သူတို့၏အသက်တာသည် အဓိပ္ပာယ်ရှိသောအသက်တာ၊ အကျိုးရှိသောအသက်တာနှင့် လျှောက်လှမ်းအသက်ရှင်တတ်ပြီး ကိုယ်တော်ရှင်ဘုန်းတော်ကို ထင်ရှားသောအသက်ရှင်တတ်ပြီး ကျေးဇူးတော်ကို ချီးမွမ်းရေတွက်တတ်သော သားသမီးကလေးများ ဖြစ်ကြစေရန် ကိုယ်တော်ရှင်ကောင်းကြီးများ ပေးသနားတော်မူပါ။ သူတို့၏လျှောက်လှမ်းမှုအသက်တာသည် ကိုယ်တော်ရှင်ရှေ့မှောက်၌ လျောက်ပတ်ဖြောင့်မတ်စင်ကြယ် နှစ်သက်ချီးမွမ်းဖွယ်သော အလေ့အထများသာ လျှောက်လှမ်းအသက်ရှင်တတ်ပြီး စာတန်မဏ္ဍိုင် ချုပ်ချယ်ခြင်း၊ ခြယ်လှယ်ခြင်း၊ သွေးဆောင်ခြင်း၊ လှည့်ဖြားခြင်း၊ အုပ်စိုးခြင်း အမျိုးမျိုးတို့မှ ကွယ်ကာတားဆီးတော်မူ ကိုယ်တော်ရှင်ကျေးဇူးတော် ကရုဏာတော် မေတ္တာတော် လောင်းရောက်တွင်သာ ဆက်လက်၍ ရပ်တည်အသက်ရှင်စေတော်မူပါ။ ဆရာကြီးယုဒသန်ကဲ့သို့ သူတို့သည်လည်း တနေ့နေ့တစ်ချိန်ချိန်မှာ အသင်းတော်အတွက် ခေါင်းဆောင်ကောင်းများ၊ မိမိတို့သာသနာအတွက် အကောင်းဆုံးသောပုံသက်သေကို ပြသနိုင်မည့် ခေါင်းဆောင်များ ဖြစ်လာကြစေရန် ကောင်းကြီးများ ပေးသနားတော်မူပါ။ ဆရာကြီးယုဒသန်လောက် မဆက်ကပ်နိုင်ခဲ့သည်ရှိသော်လည်း အတတ်နိုင်ဆုံး မိမိတို့သက်ဆိုင်သည့် တစ်ထောင့်တစ်နေရာမှ အသင်းတော်အတွက်သော်လည်းကောင်း၊ သာသနာအတွက်သော်လည်းကောင်း ရောက်သည့်အရပ်မှာ သူတို့သည် အလင်းအဖြစ် ခွန်အားဖြင့် အသက်ရှင်တတ်သောသူများ ဖြစ်ကြစေရန် ကိုယ်တော်ရှင်သာသနာကို တစ်ဖက်တစ်လမ်းမှ ဖြန့်ဝေနိုင်သော သာသနာပြုနိုင်သော သားသမီးအယောက်စီတိုင်း ဖြစ်ကြစေရန် ကိုယ်တော်ရှင်ကောင်းကြီးမင်္ဂလာများ ဆက်လက်၍ ပေးသနားတော်မူပါ။ ကလေးများ၏ အချို့တို့သည်လည်း ကျောင်းနေဆဲရှိမည်ဖြစ်ပါ၏။ အိုဖဘုရားသခင်၊ ဆရာသမားမိဘများကို ရိုသေလေးစားတတ်၍ ပညာကိုတန်ဖိုးထားတတ်ပြီး နှစ်စဉ်တစ်တိုင် ထူးချွန်ထက်မြက်စွာ အောင်မြင်နိုင်သော သားသမီးကလေးများ ဖြစ်ကြလျက် ဘုရားရှေ့လူရှေ့မှာ မျက်နှာရလျက် ဂုဏ်ကျက်သရေတင့်တယ်သော သားသမီးကလေးများ ဖြစ်ကြစေရန် ကိုယ်တော်ရှင် ကောင်းကြီးများ ပေးသနားတော်မူပါ။ ဆရာသမားမိဘများ အဖိုးအဖွား အားလုံးအတွက် ဂုဏ်ယူစရာ ဝါကြွားစရာပဲ အသက်ရှင်တတ်စေရန် ကိုယ်တော်ရှင် ကောင်းကြီးများ ဆက်လက်၍ ပေးသနားတော်မူပါ။ သူတို့၏အသက်ရှင်ခြင်းသည် ထိမိ၍လဲစရာမဖြစ်စေဘဲနှင့် အားလုံးအတွက် အတုယူစရာ နမူနာကောင်းများ၊ ပုံသက်သေကောင်းများကို ပြသနိုင်သော သားသမီးကလေးများ ဖြစ်ကြစေရန် အသင်းတော်၏လက်ရုံးများ ဖြစ်စေရန် ကိုယ်တော်ရှင် ကောင်းကြီးမင်္ဂလာများ ဆက်လက်၍ ပေးသနားတော်မူပါ။ သူတို့နှင့်သက်ဆိုင်သည့် အနာဂတ်လိုအပ်သောဆုကျေးဇူးအသီးသီးကိုလည်း ကိုယ်တော်ရှင် ဖြည့်စွက်ပေးသနားတော်မူပါမည်အကြောင်း တပါးတည်းသော ကယ်တင်ပိုင်ရှင် သခင်ယေရှုခရစ်တော်၏ ကြီးမြတ်သန့်ရှင်းသော မဟာနာမတော်ကို အမှီပြုလျက် အလွန်ရိုသေစွာဖြင့် ဆုတောင်းပတ္ထနာပြုပါသည် အိုဖထာဝရမြတ်စွာသောဘုရားသခင်။ အာမင်။ စံးဘျုးဘၣ်က့ၤ ပဖိမုၣ်ဖိခွါကိးဂၤဒဲး လၢစံးထီၣ်ပတြၢၤမၤလၤကပီၤကစၢ်ယွၤ ဒီးမၤသကိးတၢ်လၢဖိသၣ်သနၢၣ် တၢ်ရဲၣ်တၢ်ကျဲၤတဘျီအံၤ ဃုာ်ဒီး ပညါသရၣ်မုၣ်လၢဆၢဂ့ၤဆၢဝါဘါထုကဖၣ်တၢ်စ့ၢ်ကီး ပစံးဘျုးအီၤဒိၣ်မးန့ၣ်လီၤ. ဒီးခဲအံၤပကလဲၤလၢတၢ်ဖးခီဆၢကစၢ်အကလုၢ်ကထါ တၢ်မ့ၢ်တၢ်တီအဆၢကတီၢ်န့ၣ်လီၤ. ပှၤလၢကတီခိၣ်ရိၣ်မဲန့ၢ်ပှၤ မ့ၢ်ဝဲဒၣ်ပပုၢ်ဒ့မုၣ် သီသီစ့န့ၣ်လီၤ. ဟ့ၣ်လီၤက့ၤတၢ်ဆၢကတီၢ်လၢပုၢ်ဒ့မုၣ်အစုပူၤန့ၣ်လီၤ. ပကဖးခီဆၢသကိးလံာ်စီဆှံလၢလံာ်သးဝံၣ်အလီၢ်ခံ ကဘျံးပၢ်နီၣ်ဂံၢ် 9. မ့ၢ်ဆၢၣ်အတၢ်မၤလၢဟီၣ်ခိၣ်ဒီဘ့ၣ်, လံာ်စီဆှံလီၢ်လံၤ. မၤမုာ်ထီၣ်က့ၤ, မၤမုာ်ထီၣ်က့ၤယပှၤဂီၢ်မုၢ်တက့ၢ်. သုကစၢ်စံးဝဲဒၣ်, ကတိၤတၢ်မုာ်တၢ်ပၢၤ ဒီးပှၤယရူၤၡလ့ၣ်ဖိတက့ၢ်. ဒီးစံးဘၣ်အီၤလၢတၢ်ဒုးတၢ်ယၤဝံၤလံ လၢအတၢ်ဒဲးဘးပျၢ်လံ, အဘၣ်လံတၢ်ကမၣ်ခံစးလၢအတၢ်ဒဲးဘးအဃိ လၢယွၤအစုပူၤလံ. ဒီးယွၤအလၤကပီၤကအိၣ်ဖျါထီၣ်, ဒီးကယဲၢ်တၢ်ညၣ်ခဲလၢာ်ကထံၣ်ဘၣ်ဝဲတပူၤဃီလီၤ. အဂ့ၢ်ဒ်အံၤ, ယွၤအထးခိၣ်ကတိၤတၢ်လီၤ. ထုးထီၣ်နကလုၢ်ဒီးတၢ်အဂံၢ်အဘါ, ပှၤလၢအဟဲစိာ်တၢ်သးခုအကစီၣ်ဆူယရူၤၡလ့ၣ်တဂၤဧၢ, ထုးထီၣ်အီၤတက့ၢ်. ပျံၤတၢ်တဂ့ၤ, စံးလၢယူဒၤအဝ့ၢ်တဖၣ်, ကွၢ်ကွၢ်, သုကစၢ်န့ၣ်တက့ၢ်. ဒီးဖဲန့ၣ်ကျဲမုၢ်ဒီးကျဲဖိကအိၣ်, ဒီးတၢ်ကကိးအီၤလၢကျဲစီဆှံ, ဒီးတၢ်တကဆှီဘၣ်တပိာ်ဘၣ်အီၤဘၣ်, ဒီးကအိၣ်ထဲလၢအဝဲသ့ၣ်အဂီၢ်, ဒီးပှၤပိာ်ကျဲ, ဒီးပှၤလၢအတမၤလိဘၣ်တၢ်န့ၣ် တဟးဖျိးကျဲန့ၣ်ဘၣ်. လံာ်စီဆှံအသီ, ဒီးယ့ၣ်ၡူးဟဲဃီၤဒီးကတိၤတၢ်ဒီးအီၤ, ဒီးစံးဝဲဒၣ်, တၢ်ဟ့ၣ်လီၤလံယၤလၢကယဲၢ်တၢ်စိတၢ်ကမီၤလၢမူခိၣ်, ဒီးလၢဟီၣ်ခိၣ်ချၢလီၤ. ဒီးသိၣ်လိသီလိအီၤ, ဒ်သိးအကတိၢ်န့ၢ်ကယဲၢ်တၢ်လၢယမၤလိာ်တ့ၢ်သုခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အဆိကတၢၢ်လီၤ. ဒီးလၢပှၤဘၣ်စံၣ်တဲၤတဲလီၤတၢ်လၢအမံၤလၢတၢ်ပီၢ်ယၢ်လီၤက့ၤသး, ဒီးတၢ်ပျၢ်တၢ်ဒဲးဘးအဂ့ၢ်အဆိလၢယရူၤၡလ့ၣ်, ဒီးပၢၢ်လၢပှၤကလုာ်ခဲလၢာ်န့ၣ်လီၤ. ဒီးသုမ့ၢ်ပှၤအုၣ်အသးလၢတၢ်န့ၣ်တဖၣ်အဂ့ၢ်လီၤ. ပကဖးသကိးဒ်သိးသိး, ဘၣ်ဆၣ်ဒီးဖဲသးစီဆှံဟဲလီၤလၢသုလိၤဝံၤဒီး, သုကဒိးန့ၢ်တၢ်အစိအကမီၤ, ဒီးသုကကဲထီၣ်ယပှၤအုၣ်အသးတဖၣ်လၢယရူၤၡလ့ၣ်, ဒီးကီၢ်ယူဒၤ, ဒီးကီၢ်ညၣ်, ဒီးၡၤမရံ, ဒီးပၢၢ်လၢဟီၣ်ခိၣ်အကတၢၢ်လီၤ. တုၤနုၤတဆံ ပှၤတဖၣ်န့ၣ် က့ၤက့ၤဆူယရူၤၡလ့ၣ်, ဒီးလဲၤထီၣ်ဆူဒၢအိၣ်လၢထီၣ်ထီတီၤတီၤ, ဒီးဘါထုကဖၣ်တၢ်တပူၤဃီလၢအသးတဖျၢၣ်ဃီလီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤပှၤကိးဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. အခဲအံၤပကလဲၤလၢတၢ်ထၢဖှိၣ် တၢ်မၤဘူၣ်အဆၢကတီၢ်လီၤ. လၢတၢ်ထၢဖှိၣ်အကတီၢ်ဒီး ပအိၣ်ဒီးခွါယဲၢ်တၢ်သးဝံၣ်တယုၢ်စ့ၢ်ကီးန့ၣ်လီၤ. အဆိ ပကဘါထုကဖၣ် ဒီးလုၢ်ထီၣ်အါလီၤဆိ တိၢ်မၤဘူၣ်သ့ၣ်တဖၣ်န့ၣ်လီၤ. ဃ့ဘါထုကဖၣ်, ပၢ်သးဘိယွၤဧၢ, ပစံးဘျုးနၤ လၢနမ့ၢ်ကစၢ်ထဲတဂၤ လၢအအဲၣ်ပှၤ, တိစၢၤမၤစၢၤပှၤ, ဒုးလၢထီၣ်ပှဲၤထီၣ်တၢ်အိၣ်မူအတၢ်လိၣ်သ့ၣ်တဖၣ် လၢနီၢ်ခိတကးဘၣ်လၢသူၣ်လၢသး အိၣ်နၣ်ရံၣ်ခဲအံၤကစၢ်ဧၢ, ကစၢ်ကတဲာ်ကတီၤဟ့ၣ်န့ၢ်သးပှၢ်တၢ်အါမံၤအကျါန့ၣ်, ပစိာ်ကျိၣ်စ့တနီၤ လၢကဟ့ၣ်မၤဘူၣ်မၤတီၢ်တၢ်ဆူပကစၢ်အအိၣ်အဂီၢ်, ဒီးပၢ်ယွၤဧၢ, မ့မ့ၢ်တၢ်လၢအဆံးအစှၤဒၣ်လဲာ်န့ၣ် တမ့ၢ်တၢ်လၢအကဆှဲကဆှီလၢလၢပှဲၤပှဲၤဘၣ်အဃိဒီး, ကစၢ်ကမၤကဆှဲကဆှီအီၤ, ကစၢ်ကဆိးကါသူလၢ် လၢကစၢ်အဘီအမုၢ်တၢ်သးခုကစီၣ်တၢ်ဒိၣ်ထီၣ်အဂီၢ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤ ကစၢ်ဖိမုၣ်ဖိခွါကိးဂၤဒဲး ဒီးဆူလၢယူာ်ဃီၤဆူအတၢ်ဟ့ၣ်သ့ၣ်တဖၣ်, တမ့ၢ်ထဲတဘျီအံၤဘၣ်, လၢအပူၤကွံာ် ဒီးကမၤဒံးသ့ၣ်တဖၣ် ကိးဂၤဒဲး ဆူကိးခီဒဲး, ဒီးလၢတၢ်ဟ့ၣ်အကလုာ်ကလုာ်မျိုးမျိုး တနီၤလၢတၢ်ဟ့ၣ်လီၤ နီၢ်ခိနီၢ်ကစၢ်လၢကစၢ်အတၢ်ဖံးတၢ်မၤလၢတၢ်လိၣ်တဘျီဘၣ်တဘျီ, ကစၢ်ဧၢ, နကဆိၣ်ဂ့ၤ, ဒီးနကသးကညီၤဒိလၢထီၣ်ပှဲၤထီၣ်က့ၤတၢ်လိၣ်သ့ၣ်တဖၣ်, ဒီးဒ်န့ၣ်အသိးတၢ်အိၣ်မူဆူညါစ့ၢ်ကီး ပကဆူၣ်ထီၣ်အါထီၣ် လၢတၢ်ဟ့ၣ်ကစၢ်, တမ့ၢ်ထဲဆူတၢ်ဟ့ၣ်ဘၣ်, လၢနီၢ်ခိနီၢ်ကစၢ် လၢသူၣ်လၢသးခဲလၢာ်, ဒီးယွၤအမံၤကဒိးဘၣ်တၢ်စံးထီၣ်ပတြၢၤတၢ်မၤလၤကပီၤအီၤ ကစၢ်ဧၢ, ဆိၣ်ဂ့ၤဘၣ်န့ၣ်တက့ၢ်. ပဟ့ၣ်လီၤအးလီၤ ဒိၣ်မးပဖိသ့ၣ်တဖၣ် ဆူကစၢ်အစုပူၤလီၤ. ပတၢ်ဂ့ၤတအိၣ်နီတမံၤဘၣ်, ထဲလၢခရံာ်အမံၤအဃိပဃ့, ဒီးပစံးဘျုးက့ၤနၤ, ဒီးပလူၤထီၣ်အးလီၤ ဒိၣ်မးဘူးခဲလၢာ်ဆူကစၢ်အစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးတၢ်ဖှိၣ်ကစၢ်ယွၤဧၢ, တူၢ်လိာ်ပတၢ်မၤဘူၣ်တဖၣ်, နီၢ်ခိနီၢ်သး ကဟ့ၣ်လီၤနၤ, ပာ်စီဆှံအီၤနဂီၢ်ခဲလၢာ်, ကစၢ်ဘီမုၢ်ကဒိၣ်ထီၣ်ဂီၢ်, ဆိၣ်ဂ့ၤဒီးသုလၢအီၤတက့ၢ်. အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပကဖးဒိကနၣ်သကိးကစၢ်အကလုၢ်ကထါတၢ်မ့ၢ်တၢ်တီ ခံထီၣ်ဒံး တနံၤညါအံၤ ယွၤအကလုၢ်ကထါတၢ်ကစီၣ်ကဟဲဝဲဒၣ်အသိးန့ၣ်လီၤ. ဆိကတၢၢ်တတီၤန့ၣ် ဖျါဝဲဒၣ်ဖဲလံာ်မးသဲ အဆၢဒိၣ် 22 အဆၢဖိ 36 တုၤလၢ 40 န့ၣ်လီၤ. မးသဲ အဆၢဒိၣ် 22 အဆၢဖိ 36 တုၤလၢ 40 န့ၣ်လီၤ. ကစၢ်အကလုၢ်ကထါတဲဝဲဒၣ်ဒ်အံၤ, သရၣ်ဧၢ, တၢ်မၤလိာ်ဖးဒိၣ်လၢတၢ်သိၣ်တၢ်သီအကျါမ့ၢ်ဖဲလဲၣ်တထံၣ်လဲၣ်. ဒီးယ့ၣ်ၡူးစံးဘၣ်အီၤ, အဲၣ်ယွၤနကစၢ်လၢနသူၣ်ကံၢ်သးလဲ, ဒီးနသးဒီဖျၢၣ်ညါ, ဒီးနတၢ်ကူၣ်တၢ်ဖးတုၤအလၢာ်တက့ၢ်. အအံၤမ့ၢ်တၢ်မၤလိာ်အခီၣ်ထံး, ဒီးအဖးဒိၣ်တထံၣ်လီၤ. ဒီးခံထံၣ်တထံၣ်န့ၣ် လီၤဂာ်လၢအီၤလီၤ. အဲၣ်ပှၤလၢနဃၢၤ ဒ်နအဲၣ်လီၤနသးဒၣ်နဲအသိးန့ၣ်တက့ၢ်. တၢ်လၢတၢ်မၤလိာ်ခံထံၣ်အံၤ ဝံအကလုၢ်, ဒီးတၢ်သိၣ်တၢ်သီလီၤစၢၤဝဲလၢအီၤခဲလၢာ်လီၤ. ခံထီၣ်တတီၤန့ၣ် ဖျါဝဲဒၣ်ဖဲလံာ်မးသဲအဆၢဒိၣ် 5 အဆၢဖိ 39 တုၤလၢ 41 န့ၣ်လီၤ. မးသဲအဆၢဒိၣ် 5 အဆၢဖိ 39 တုၤလၢ 41 န့ၣ်လီၤ. မ့မ့ၢ်ယဲဒၣ်အံၤ ယစံးဘၣ်သု, သုတတြီဆၢတၢ်အၢတဂ့ၤ. မ့မ့ၢ်ပှၤလၢအဒဲနဘိးအထွဲတဂၤန့ၣ် ဃၣ်ဃီၤန့ၢ်အီၤလၢအဝဲတခီတက့ၢ်. ဒီးပှၤလၢတၢ်မိၣ်ဟံးန့ၢ်ဘၣ်အသးလၢနဆ့, ဒီးလိၣ်နၤလၢကွီၢ်န့ၣ်, ဒုးဟံးန့ၢ်စ့ၢ်ကီးအီၤလၢနယာ်တက့ၢ်. ဒီးဖဲဒၣ်ပှၤလၢအမၢဆူၣ်နလဲၤဒီးအီၤတတီၤလဲၤန့ၣ်, လဲၤဃုာ်အီၤခံတီၤလဲၤတက့ၢ်. လၢတၢ်သဂၢၢ်ယွၤအကလုၢ်ကထါတၢ်ကစီၣ်အဂီၢ်န့ၣ်ဒီး ပကသးဝံၣ်သကိးထါသးဝံၣ်တယုၢ်, ထါအသီနီၣ်ဂံၢ် 428, ထါသးဝံၣ်အသီ နီၣ်ဂံၢ် 428, ထါအခိၣ်တီ စံးဘၣ်ပှၤလၢ ဖှံလီၤတၢ်အဲၣ်အချံ, ဖှံလီၤတၢ်အဲၣ်အချံ အိၣ်ဝဲဒၣ်သၢဆၢ, ပကသးဝံၣ်သကိးကိးဆၢဒဲးမ့ၢ်ဝံၤဒီး ပကဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢတနံၤညါအံၤ ပှၤလၢကဟ့ၣ်ခီဟ့ၣ်နီၤအိၣ်သကိးပှၤကစၢ်အကလုၢ်ကထါ ပဝဲသရၣ် Doctor န့ၢ်လ့အီၣ် စုပူၤလၢလၢပှဲၤပှဲၤန့ၣ်လီၤ. ဖှံလီၤတၢ်အဲၣ်အချံကိးဂၤ, မၤမုာ်ပှၤဂၤအသး, မၤစၢၤပှၤလၢနဃၢၤ, တၢ်ဘျုးဒိၣ်မးလီၤ. စံးဘျုးဘၣ်က့ၤကစၢ်ယွၤအဘျုးအဖှိၣ် အဒိၣ်အါလၢအပာ်မူပဝဲတဂၤဒီးကိးဂၤ, ဒီးအဒုးဘၣ်ထွဲဒံးပှၤလၢအတၢ်သးခုကစီၣ်တၢ်ဖံးတၢ်မၤ တဂၤလၢပလီၢ်ပကျဲသနၢၣ်ဒၣ်ဝဲစုာ်စုာ်အဃိလီၤ. ဒီးဖဲမ့ၢ်ကပစံးတ့ၢ်လံအသိး လၢအပူၤကွံာ်အနံၣ်သ့ၣ်တဖၣ် မ့မ့ၢ်လၢသရၣ်ယူဒၤသးမုၢ်နံၤန့ၣ် စးဒၣ်ယဲဒၣ်လဲာ်တုၤဘၣ်လၢ ပဒီပုၢ်ဝဲၢ်ကလုာ်ဂၤသ့ၣ်တဖၣ်တၢ်အိၣ်ဖှိၣ် ဒီးဟံးန့ၢ်သကိးတၢ်ဆၢကတီၢ်, ဒီးတနံၤညါအံၤဒုးလီၤဆီလီၤ. ပဟဲတုၤအိၣ်သကိးဘၣ် ဒီးပဝဲၢ်သရၣ်ဒိၣ် ဒီးပပုၢ်သရၣ်သ့ၣ်တဖၣ် ဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် လၢမ့ၢ်မိၢ်တၢ်အိၣ်ဖှိၣ်ဆီထံသီအဃိဒီး စံးဘျုးက့ၤကစၢ်ယွၤအဘျုးအဖှိၣ်ဖးဒိၣ်လီၤ. လၢအပူၤကွံာ်တဘျီန့ၣ် ပအိၣ်ဒီး MBC workshop တခါ ဒီးတီအူန့ၣ် ပဟဲဒီးပထံၣ်လိာ်သးဒီးပသရၣ်ဒိၣ်, ဒီးအဝဲတဲဒၣ် ပသရၣ်သမါသ့ၣ်တဖၣ်မ့ၢ်ဟဲဟါန့ၣ်ဘၣ် ဒီးမ့ၢ်သ့န့ၣ် မ့ၢ်အိၣ်သကိးပှၤဒီနံၤညါ ဂ့ၤဝဲလီၤ. ဖဲန့ၣ်အခါန့ၣ် ယဲတဲသရၣ်ဒိၣ် မ့မ့ၢ် Jackson Sunday န့ၣ်ဒုး ယကဘၣ်ဟဲဟးဆူနတၢ်အိၣ်ဖှိၣ်, နမ့ၢ်တီၢ်ထူးဒီးယၤဒၣ်လဲာ်န့ၣ် ယတက့ၤဘၣ်, ဝံၤပူၤတသီမးဒီးယကက့ၤလီၤ. ယအၢၣ်လီၤအီလီၤ. အဃိဒီးအဝဲစ့ၢ်ကီးမ့ၢ်တၢ်ဆိၣ်ဂ့ၤဖးဒိၣ် ဒီးတနံၤညါအံၤန့ၣ် ပမ့ၢ်က့ၤကွၢ်က့ၤလၢတၢ်သးခုကစီၣ်အတၢ်ဖံးတၢ်မၤသ့ၣ်တဖၣ်န့ၣ် ဒ်ပမုၢ်လၢ်အသိး ဒ်ပတိာ်ပာ်အသိး ဘၣ်မနုၤဃိတတုၤထီၣ်ထီၣ်ဘးလဲၣ်န့ၣ် ပမ့ၢ်က့ၤကွၢ်က့ၤန့ၣ် တဘျီတခီၣ်န့ၣ် တၢ်ကပီၤဒီးတၢ်ကစီၣ်န့ၣ် တလဲၤသဃဲၤလိာ်သး ပအိၣ်တၢ်ဒိၣ်တဲ သတင်းနဲ့အလင်းက ဟပ်မနေဘူး. ဘၣ်ဆၣ်တနံၤညါအံၤန့ၣ် တမ့ၢ်လၢပတဲဒိၣ်တဲညါအံၤန့ၣ် ဒ်ဆီထံသီခရံာ်တၢ်အိၣ်ဖှိၣ်န့ၣ် ပကလၢၤဘၣ်လၢတၢ်အိၣ်ဖှိၣ်တဖုလၢအဘါယွၤဒိၣ်မး, အဘါယွၤဆူၣ်လီၤ. ပမ့ၢ်တဲဒ်န့ၣ်သ့ဝဲဒၣ်, တမ့ၢ်လၢပဟဲအီၣ်မ့ၤဖဲအံၤဒီး ပမြောက်ကဒံမြောက်ကဒါဘၣ်. စးထီၣ်လၢ ပတဲမးလၢထံကီၢ်တၢ်တမုာ်တပၢၤသ့ၣ်တဖၣ် ပဘူၣ်သကိးဘါသကိးတၢ် မ့တန့ၢ်ဘၣ်ဆၣ်နာ်က့န့ၣ်ဒီး ခရံာ်တၢ်အိၣ်ဖှိၣ်တဖုအံၤန့ၣ်ဒီး စးထီၣ်လၢပှၤကွၢ်သိသ့ၣ်တဖၣ်ဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် သုးကျဲၤကတဲာ်ကတီၤရဲၣ်ကျဲၤတၢ်, ဒီးဘါသကိးယွၤကိးဆၢကိးတီၤ, ယဖံအိၣ်ခံဂၤတဂၤန့ၣ်ဒုး 95 နံၣ်ဒီး အခဲန့ၣ် ပတဲမးလၢအဆံတဲာ်ပှၤကၤဒီးအိၣ်လၢလီၢ်မံခိၣ်ဒီးတသ့ၣ်ညါတၢ်နီတမံၤလၢၤဘၣ်. ပှၤကညီတၢ်အိၣ်ဖှိၣ်တဲဒၣ် မှီတုၤပှၤဒီး မ့မ့ၢ်လၢခံတဂၤအိၣ်ဒံးအပျိၢ်ကံလီၤ. အဝဲ 90 အခဲကွၢ်ယဖိခွါဆံးဖိကဲဒံး, အမိၢ်တၢ်အိၣ်ဖှိၣ်န့ၣ် စီၤစူလိာ်သးအိၣ် 15 မံးနံးလီၤ. ဘၣ်ဆၣ်ထီဘိန့ၣ် အသးပှၢ်အသိးန့ၣ် ကစ့ၢ်ဘါယွၤအဂီၢ်တချုးဘၣ်. 3 လါတဘျီဘူၣ်စီဆှံမးဒီး အဝဲစ့ၢ်တုၤဘၣ်. ဘၣ်ဆၣ်ဂီၤခီခီမ့ၢ်ပၢၢ်လီၤတၢ်ကလုၢ်မံသီၣ်လီၤ နလဲၤဆီကွၢ်, ဘါတၢ်လၢဆီထံသီတၢ်အိၣ်ဖှိၣ်နၤ, ဘါတၢ်မၢမးမၢ အဝဲတဂၤဒီးယတခွါမုၣ်တဂၤစ့ၢ်ကီး ဘၣ်ကွၢ်ဝဲဒၣ်ယဖံ, အဖမ့ၢ်ကလဲၤ ယဖံအပျိၢ်ကံ 95 နံၣ်, ပှၤခံဂၤန့ၣ် ပအဲၣ်ဒိးလဲၤတုၤဆူဆီထံသီတၢ်အိၣ်ဖှိၣ်တဘျီလၢအီၤနၤ, ကဲမ့ၢ်စဲအခဲအံၤတနံၤညါယကလဲၤအီၤ သုကပီၢ်ယၤခံဂၤ, ဟ့ၣ်လီၤစဲးဒုးပတပီၢ်ဒံးဘၣ် မၤကဲဘါယွၤတၢ်မၤစၢၤ, အခီပညီန့ၣ် မ့ၢ်ဘါယွၤလၢမိၢ်တၢ်အိၣ်ဖှိၣ် မ့ၢ်တတုၤတတွၤဒၣ်က့ၤယဲန့ၣ်ဒီး တနံၤညါအံၤန့ၣ် လၢတၢ်ဘါသကိးတၢ်လၢဆီထံသီခရံာ်တၢ်အိၣ်ဖှိၣ်ဒုး အဝဲန့ၣ်ထီဘိလီၤ. အဝဲန့ၣ်ထီဘိလီၤ. ပကလၢၤဘၣ်လီၤ. အခဲနၣ်ရံၣ်စ့ၢ်ကီး မ့ၢ်အဝဲကဘါတၢ်လၢ online ဧါ တဲတဘၣ်ဘၣ်. စရီပစံးဘျုးက့ၤ ဒီးဒ်တၢ်တိာ်ထူအသိးဘၣ်နီၤ, တနံၤညါအံၤန့ၣ် ပတၢ်တိာ်ထူဒ်လံာ်ယၤကိာ်တဲဝဲဒၣ် သုးဘူးသုသးဆူယွၤအိၣ်တက့ၢ်, ဒီးကသုးဘူးသးဆူသုအသိးန့ၣ်လီၤ. ဒီးတနံၤညါအံၤန့ၣ်ဒီး ပကလၢၤဘၣ်ဒီးပသးခုဘၣ်စ့ၢ်ကီးလၢခရံာ်တၢ်အိၣ်ဖှိၣ်တဖုအံၤန့ၣ် ထီဘိဒီးထီဘိသုးဘူးတ့ၢ်လံအသး, သုးဘူးအဖၢမုၢ်ဒီးကသုးဘူးအသးဆူယွၤအအိၣ်ဆူညါဒီးဆူညါဒီး ကဲထီၣ်က့ၤတၢ်ဘျုးတၢ်ဖှိၣ်စ့ၢ်ကီးလၢ ပထံလီၢ်ကီၢ်ပူၤဒီးထံဂုၤကီၢ်ဂၤဒၣ်လဲာ်အဃိန့ၣ်ဒီး ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဖးဒိၣ်လၢကစၢ်ယွၤသုးလုၢ်ဒိၣ်ပှ့ၤဒိၣ်ဘၣ်က့ၤ မိၢ်တၢ်အိၣ်ဖှိၣ်တဖုအံၤစ့ၢ်ကီးလီၤ. ဒီးတနံၤညါအံၤန့ၣ် ပကီၢ်ပယီၤဘျၢထံခဝ့ၡၢၣ် ဒီးဘၣ်တၢ်ပာ်ပနီၣ်ဒ်မ့ၢ်သရၣ်ယူဒၤသးအမုၢ်နံၤအသိးဒီး အဝဲသ့ၣ်တဖၣ်အတၢ်ဖံးတၢ်မၤစးထီၣ်လၢ 2003 ဒီး 2013 န့ၣ် ပကတဲမးလၢပယီၤဖိတၢ်ဒိၣ်တဲဒၣ် ရွှေပြည်မြန်မာသာသနာစီမံကိန်း မ့ၢ်နီၤ, first decades ဘၣ်တၢ်မၤဝဲဒၣ်အနံၣ် 10 တၢ်တိာ်ကျဲၤ, ဒီးပဝဲပှၤကညီဘျၢထံခဝ့ၡၢၣ်စ့ၢ်ကီး အနံၣ် 10 အနံၣ် 10 အိၣ်ဒီးတၢ်တိာ်ကျဲၤအသိးန့ၣ်ဒီး အခဲအံၤစ့ၢ်ကီးအိၣ်ဒီးအနံၣ် 10 တၢ်တိာ်ကျဲၤ, ဒီး 2014 ဒီး 2024 နံၣ်န့ၣ် ရွှေပြည်မြန်မာ ဘၣ်တၢ်မၤ second phase ဒီးဖဲန့ၣ်အခါန့ၣ် ပဝဲပှၤကညီဘျၢထံခဝ့ၡၢၣ် တၢ်အိၣ်ဖှိၣ်တၢ်မၢလီၤအတီၤ 60 ဘၣ်တၢ်တီၣ်ထီၣ်အကျါန့ၣ် ဒီးတၢ်အိၣ်ဖှိၣ် 18 ဖှိၣ် ကဲထီၣ်ဝဲဒၣ်လၢတၢ်အိၣ်ဖှိၣ် လၢအပူၤကွံာ်န့ၣ်ဒီး အဝဲသ့ၣ်တဖၣ် MBC BM မၤအဖၢမုၢ်န့ၣ်ဒီး ပတၢ်မၢလီၤလၢအကဲထီၣ်တၢ်အိၣ်ဖှိၣ်သ့ၣ်တဖၣ် ဘၣ်တၢ်လဲၤဟံးန့ၢ်တၢ်လၤတၢ်ကပီၤဖဲန့ၣ် လၢမ့ၢ်ဘၣ်တၢ်စံးဘျုးစံးထီၣ်ပတြၢၤအဝဲသ့ၣ်တဖၣ်ဖဲန့ၣ်အိၣ်ဝဲဒၣ်, ဒီးမၤကဒီး 2024 ဒီး 2038 န့ၣ် ဒီးအဝဲန့ၣ်စ့ၢ်ကီး 15 နံၣ်အတၢ်တိာ်ကျဲၤန့ၣ် ပကိးလၢ နှစ်ချင်းသာသနာ 225 အခီပညီန့ၣ် သရၣ်ယူဒၤသး 2013 နံၣ်ဝံၤဒီး အခဲအံၤန့ၣ် ကစၢ်ယွၤဘျုးဖှိၣ်အဃိဒီး ပဘျၢထံတၢ်သးခုကစီၣ်ဟဲနုာ်လီၤဖဲအံၤန့ၣ် ပှဲၤထီၣ်ဝဲဒၣ် 212 နံၣ်လံ, လၢ 2025 နံၣ်, မ့မ့ၢ်ပဝဲပှၤကညီဘျၢထံတၢ်သးခုကစီၣ်န့ၣ် 197 နံၣ်ဘၣ်နီၤ, အဃိဒီး 2028 န့ၣ် ကစၢ်ယွၤမ့ၢ်ပာ်မူဒံးပှၤသၢဘျၢဒီး ဒီးပကသဂၢၢ်ဘၣ်သကိး ဒီးပကသးခုဘၣ်တၢ်သးခုဖးဒိၣ်လၢမ့ၢ်ပဖု သးပယူာ်, နံၣ် 200 တၢ်သးခုကစီၣ်တၢ်ဟူးတၢ်ဂဲၤအခဲအံၤ ပဃ့ဘါထုကဖၣ်, ပတိာ်လီၤကျဲၤဒီးပဟူးဂဲၤသကိး လၢပကမၤဆူၣ်ထီၣ်တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်လီၤန့ၣ်, တၢ်လၢပအဲၣ်ဒိးပာ်ဖျါထီၣ်စ့ၢ်ကီးလီၤ. အဃိန့ၣ်ဒီးတနံၤညါအံၤန့ၣ် လၢတၢ်မၤသကိးတၢ်လၢကပၤကပၤ လၢတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်အပူၤန့ၣ်ဒီး, လၢမုၢ်ဂၤနံၤန့ၣ် Jackson Day သရၣ်ယူဒၤသးမုၢ်နံၤန့ၣ် ဘၣ်တၢ်ပျဲလီၤတၢ်အိၣ်ဖှိၣ်သ့ၣ်တဖၣ်တဘျုးဖု, ဒီးစးထီၣ်လၢ 6 သီ 3 လါ 2024 နံၣ် ဒီး 9 သီ 4 လါ 2025 နံၣ်, စ့တၢ်မၤဘူၣ်သ့ၣ်တဖၣ်လၢဘၣ်တၢ်ဟ့ၣ်လီၤဝဲ ဘၣ်တၢ်မၤဘူၣ်လၢတၢ်အိၣ်ဖှိၣ်သ့ၣ်တဖၣ်န့ၣ် အိၣ်ဝဲဒၣ် 1,751,850 ဘးတီတီန့ၣ်လီၤ. ဒီးလၢန့ၣ်အကျါန့ၣ် တနံၤညါအံၤန့ၣ် ပမိၢ်တၢ်အိၣ်ဖှိၣ်ဆီထံသီအတၢ်မၤဘူၣ်မၤတီၢ်န့ၣ် အကလီၢ် 10 တီတီဘးစ့ၢ်ကီးန့ၣ်လီၤ. အဃိဒီးတနံၤညါအံၤန့ၣ် လၢကီၢ်ပယီၤဘျၢထံခဝ့ၡၢၣ်ခိၣ်နၢ်သ့ၣ်တဖၣ်အခၢၣ်စး, ဒီးပစံးဘျုးဘၣ်က့ၤ ပဆီထံသီခရံာ်တၢ်အိၣ်ဖှိၣ်လၢတၢ်ဆီၣ်ထွဲမၤသကိးတၢ်လၢတၢ်သးခုကစီၣ်တၢ်ဖံးတၢ်မၤလီၤ. ကစၢ်ယွၤကဆိၣ်ဂ့ၤဘၣ်သု, ကစၢ်ယွၤကသုးလၢ်ဘၣ်သုအါအါဂီၢ်ဂီၢ်လၢတၢ်ဖံးတၢ်မၤန့ၣ် တနံၤအံၤမ့ၢ်ပတၢ်ဆၢဂ့ၤဆၢဝါထုကဖၣ် လၢကီၢ်ပယီၤဘျၢထံခဝ့ၡၢၣ်အခၢၣ်စးစ့ၢ်ကီးလီၤ. ဒီးယနီၢ်ကစၢ်ဒၣ်အဲၣ်ဒၣ်ယအိၣ်ဒီးတံၤသကိးတဂၤ လၢကလုာ်တဒ်သိး ပှၤကလုာ်တဒ်သိးဖါတံၢ်တဂၤ, ဒီးအဝဲအဲၣ်ဘၣ်ဝဲဒၣ်ယၤ, ဒီးတဘျီဘၣ်တဘျီ အဝဲဖဲလၢအဝဲဟဲဆူတၢ်ဖံးတၢ်မၤအလီၢ်အကျဲန့ၣ်, အဝဲန့ၣ် ယတထံၣ်ညီနုၢ်လၢအဝဲဘါယွၤဘၣ်, ယတထံၣ်ညီနုၢ်လၢအဝဲဘါယွၤဘၣ်. မ့မ့ၢ်တခီန့ၣ် အိၣ်ဒၣ်အတၢ်, ဘၣ်ဆၣ်သနာ်က့န့ၣ်ဒီး ပကတဲမးဒ်အလုၢ်အလၢ်အသိးန့ၣ်ဒီး အဝဲတီၢ်လီၤဝဲဒၣ် ဖယါစ့ၣ်ဖိသ့ၣ်တဖၣ်, ထံသ့ၣ်တဖၣ်မၤဝဲဒၣ်, ဒီးအဝဲတဲဝဲဒၣ် တၢ်လၢယမၤသ့ၣ်တဖၣ်အံၤန့ၣ် ဟ့ၣ်နၤဧၢ, နဆိကမိၣ်လၢယနာ် တမ့ၢ်လၢယနာ်စ့ၢ်ကီးဘၣ်. ဒီးအိၣ်ဒၣ်မိၢ်ပၢ်သ့ၣ်တဖၣ်မၤယူၤနံၤဘၣ်ဒီးပမၤလီၤ. မ့ၢ်ဟဲမ့ၢ်က့ၤန့ၣ် ယတထံၣ်ဘါယွၤနီတဘျီဘၣ်. မ့မ့ၢ်တနီၤနီၤန့ၣ် ပှၤဟဲပှၤဘါနးအိၣ်ကွဲးအိၣ်တဖၣ်န့ၣ် ဘၣ်မၤတီၢ်လီၤအကလိာ် တီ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  ဃိးဘီဧါနွံဘီဧါဝံၤမးဒီး အဝဲသ့ၣ်တဖၣ်စးထီၣ်တၢ်ဖံးတၢ်မၤဘူၣ်ထူဘါယွၤ. မ့မ့ၢ်အဝဲတမ့ၢ်ဒ်န့ၣ်, ဒီးဘၣ်ဆၣ်တဘျီဒီးပကတိၤသကိးတၢ်ဒီးအဝဲတဲဒၣ် ဖိခွါဧၢ, အဝဲကိးလၢဖိခွါ, ဒီးတၢ်လၢယၤန့ၣ်ဘၣ်, ပှၤလၢမ့ၢ်တဘၣ်လိာ်ဘၣ်စးဒီးယၤ, ပှၤလၢတလိၤလိာ်သးဒီးယၤန့ၣ် ယဆၢဂ့ၤဆၢဝါအီၤလၢတၢ်ထုကဖၣ်. တဘျီဃီတၢ်အဝဲတၢ်ကတိၤတခါအံၤန့ၣ် မၤဟူးမၤဝးယသးဒိၣ်မး, စိတ်လှုပ်ရှားစေတဲ့စကား. ဘၣ်မနုၤဃိလဲၣ် မ့ၢ်ဟဲဆူတၢ်မၤန့ၣ် မ့ၢ်တဘါယွၤနီတဘျီန့ၣ် ကတိၤတၢ်အီၤၡိၣ်ၡိၣ်ကိၢ်ကိၢ်, ဒီးတဘျီတခီၣ်န့ၣ် ပမၤတၢ်တၢ်ဖံးတၢ်မၤန့ၣ် ပှၤမ့ၢ်ဟဲမၤပှၤကိးယိာ်ကါယါန့ၣ် အဝဲဂဲၤဆၢထၢၣ်လၢပမဲာ်ညါဒီးကတိၤတၢ်ဒူဒူလၢပဖီခိၣ်, ဒီးပှၤတဂၤအံၤန့ၣ် ပှၤမ့ၢ်တဘၣ်လိာ်ဘၣ်စးဒီးအီၤန့ၣ် အဝဲဆၢဂ့ၤဆၢဝါဝဲဒၣ်အဃိဒီး တဘျီဃီတၢ်မိၣ်သ့ၣ်ညါလိာ်သး ဒီးတဲ တဒ် ပှၤလၢတလိၤလိာ်သးန့ၣ် မ့ၢ်နဆၢဂ့ၤဆၢဝါထုကဖၣ်အီၤဒ်လဲၣ်. ဒီးအဝဲတဲဝဲဒၣ်တၢ်ကတိၤဖိရှဲရှဲလီၤ. ယဆၢဂ့ၤဆၢဝါထုကဖၣ်လၢအဝဲကသံဆိဆိမဆါ. ဘၣ်မနုၤဃိလဲၣ်န့ၣ် မ့ၢ်တလိၤလိာ်သးဒီးယၤန့ၣ် ယတအဲၣ်ဒိးကွၢ်မဲာ်သးဘၣ်, ယတအဲၣ်ဒိးနၢ်ဟူအကလုၢ်စ့ၢ်ကီးဘၣ်, ယတအဲၣ်ဒိးဘၣ်ဒံးဘၣ်ဒွါလိာ်သးဒီးအီၤဘၣ်. အဃိဒီးအဝဲမ့ၢ်သံသံ မ့ၢ်တသံန့ၣ်ဒီးယသံလီၤ. အဝဲန့ၣ်တဘီဘီလီၤ. အဝဲန့ၣ် အတၢ်ဆၢဂ့ၤထုကဖၣ်ဝဲဒၣ်ဒုး ကၠၣ်နုာ်ကၠၣ်ကစဲးနီၤ. ဘၣ်ဆၣ်တနံၤညါအံၤန့ၣ်ဒုး အဝဲဒုးပထုကဖၣ်ဒ်န့ၣ်တသ့ဘၣ်. ဒီးဘၣ်မနုၤဃိလဲၣ် တနံၤညါအံၤအီၤန့ၣ် ပမ့ၢ်ကွၢ်က့ၤလီၤဆီဒၣ်တၢ် တနံၤညါအံၤ ပထံသးကီၢ်သးတၢ်အိၣ်သးဖီခိၣ်စ့ၢ်ကီး တနံၤညါအံၤစ့ၢ်ကီးမ့ၢ်တၢ်တာ်တၢ်လီၤ, တၢ်အဲၣ်တၢ်ကွံ. တနံၤညါအံၤန့ၣ် ကီၢ်ပယီၤဘျၢထံခဝ့ၡၢၣ် 2025 နံၣ်အဂီၢ် တၢ်တိာ်ထူအီၤန့ၣ် တဲဝဲဒၣ် a love, a life filled with love, ချစ်ခြင်းမေတ္တာနှင့် ပြည့်ဝသောအသက်တာ, တၢ်အိၣ်မူလၢအလၢပှဲၤဒီးတၢ်အဲၣ်တၢ်ကွံ. တၢ်လၢတၢ်အဲၣ်တၢ်ကွံတခါ နကတိၤတၢ်အီၤ ရှုံးရှုံးဝ့ၤလီၤ. ဘၣ်ဆၣ်သနာ်က့န့ၣ် တုၤမ့ၢ်နဘၣ်မၤလ့ၤအီၤန့ၣ် ကီခဲဒိၣ်မး. ဒီးလီၤဆီဒၣ်တၢ် ပဘၣ်အိၣ်မူလၢစိၤဆၢကတီၢ်နၣ်ရံၣ်တခါန့ၣ် ကွၢ်တံကွၢ်ကၠၢ်ကဲၣ်ဆိးမနုၤညါ, ကီခဲဒိၣ်မးမနုၤညါ, လၢနကဘၣ်မၤလ့ၤအီၤ လၢနကဘၣ်ပာ်ဖျါထီၣ်အီၤ နကဘၣ် practical အီၤန့ၣ် အဝဲန့ၣ်မ့ၢ်တၢ်ကီဖးဒိၣ်စ့ၢ်ကီးလီၤ. ဒီးဘၣ်ဆၣ်သနာ်က့အီၤန့ၣ် တနံၤညါအံၤန့ၣ် ပမ့ၢ်က့ၤကွၢ်က့ၤ ဖဲမၢကၢၢ်လၢပပုၢ်သရၣ် ပပလီၢ်စၢၤနီၤ အတၢ်ဖးဖျါလံာ်စီဆှံသ့ၣ်တဖၣ်န့ၣ် တနံၤပဝဲပှၤခရံာ်ဖိသ့ၣ်တဖၣ် အတၢ်အဲၣ်တၢ်ကွံန့ၣ် ဟဲခီဖျိတၢ်လၢယွၤလီၤ. ခရစ်ယာန်တို့ရဲ့ ချစ်ခြင်းမေတ္တာက ဘုရားသခင်ဆီကပဲ လာတယ်, ဟဲဒၣ်လၢယွၤလီၤ. ဘၣ်မနုၤဃိလဲၣ် ကစၢ်ယွၤမ့ၢ်တၢ်အဲၣ်တၢ်ကွံအဂံၢ်အထံးအဃိလီၤ. တၢ်အဲၣ်တၢ်ကွံအဂံၢ်ထံးစ့ၢ်ကီး ဟဲခီဖျိတၢ်လၢယွၤလီၤ. ဘၣ်မနုၤဃိလဲၣ် အဂ့ၢ်ဒ်အံၤ ယွၤမ့ၢ်ဝဲတၢ်အဲၣ်တၢ်ကွံလီၤ. ရှဲရှဲဖိလီၤ. အဃိဒီး တနံၤညါအံၤန့ၣ် ဘၣ်မနုၤပဘၣ်တဲလၢကစၢ်ယွၤန့ၣ် တၢ်အဲၣ်တၢ်ကွံလဲၣ်. ပမ့ၢ်ကွၢ်က့ၤအတၢ်ဟူးတၢ်ဂဲၤ အတၢ်ပာ်သူၣ်ပာ်သး အတၢ်ဖံးတၢ်မၤသ့ၣ်တဖၣ်န့ၣ် ပထံၣ်ဘၣ်လီၤ. စီၤအၤဒၣ်နီၣ်အူ တုၤမ့ၢ်မၤကမၣ်တၢ်အခါန့ၣ်ဒီး တၢ်တအိၣ်တၢ်နီတမံၤလၢၤဘၣ် ဘ့ၣ်စ့လီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤမၤဘံၣ်မၤဘၢအီၤခီဖျိလၢ ဆၣ်ဖိကီၢ်ဖိအဖံး, အခီပညီန့ၣ် လၢတၢ်အလၤသ့ၣ်တဖၣ်, အခီပညီန့ၣ် ကစၢ်ယွၤတစံၣ်ညီၣ်ကြီတၢ်ဘၣ်. မ့မ့ၢ်တခီန့ၣ် မၤဘံၣ်မၤဘၢဝဲဒၣ် သးကညီၤဝဲဒၣ် ကိးဟါဒ့န့ၣ် မုၢ်ဃ့ၢ်လီၤန့ၣ် ဟဲဒီးရ့လိာ်မုာ်လိာ်သးဒီး အဝဲန့ၣ်ပာ်ဖျါထီၣ်ဝဲဒၣ် ကစၢ်ယွၤန့ၣ် တ့လီၤပာ်လီၤဘၣ်ဝံၤဒီး တမ့ၢ်ပြၤစၢ်ဘၣ်. မ့မ့ၢ်တခီန့ၣ် အဲၣ်ပှၤရ့လိာ်မုာ်လိာ်သးဒီးပှၤ မၤဘၣ်ထွဲပှၤလီၤ. တ တမံၤလီၤ. အဝဲနာ်က့န့ၣ် ပဟ့ၣ်တၢ်ဆၢကတီၢ်လၢအဝဲအဂီၢ်တသ့အိၣ်အါကဲၣ်ဆိးဘၣ်. အဃိန့ၣ်ဒီးတနံၤညါအံၤန့ၣ် တၢ်လၢပဘၣ်သ့ၣ်ညါထီၣ်က့ၤ ကစၢ်ယွၤအတၢ်ဘၣ်ဒံးဘၣ်ဒါဒီးပှၤ ခီဖျိလၢအဝဲပာ်ဖျါထီၣ်အတၢ်သးကညီၤလၢပဖီခိၣ်, လၢအတၢ်မၤဂ့ၤမၤဘျုးသ့ၣ်တဖၣ်, လၢအတၢ်ဟ့ၣ်ကူၣ်နဲၣ်ကျဲသ့ၣ်တဖၣ်, လၢအတၢ်သူၣ်တီသးရၤလၢအဖီခိၣ်သ့ၣ်တဖၣ်အံၤန့ၣ် ပကွၢ်ဒီးပသ့ၣ်ညါတဘျီလီၤ. ပသ့ၣ်ညါတဘျီဃီအဝဲအတၢ်အဲၣ်တၢ်ကွံလီၤ. အဃိန့ၣ်ဒီးတနံၤညါအံၤန့ၣ် ပသ့ၣ်ညါဘၣ်လၢကစၢ်ယွၤန့ၣ် ထီဘိဒီးထီဘိန့ၣ် ပာ်သူၣ်ပာ်သးလၢပဖီခိၣ်, ပာ်ဖျါထီၣ်က့ၤအတၢ်အဲၣ်တၢ်ကွံလီၤလိၢ်လီၤလးလၢပဖီခိၣ်လီၤ. ပမ့ၢ်ကွၢ်လၢစံၣ်ညီၣ်ကွီၢ်အစိၤန့ၣ် ပသ့ၣ်ညါဘၣ် ခီဖျိလၢကစၢ်ယွၤ ဟ့ၣ်ကူၣ်နဲၣ်ကျဲပၢတၢ်ဆှၢတၢ်နာ်သက့န့ၣ် ခီဖျိလၢပှၤတဖုအံၤန့ၣ် တဒိကနၣ်တၢ်အဃိဒီး ဘၣ်တၢ်ဒိးလီၤအးလီၤဆူပှၤဂၤမိၢ်ဖိသ့ၣ်တဖၣ်, ဒ်န့ၣ်အသိးပှၤဖံလံးပံးသ့ၣ်တဖၣ်, ဘၣ်ဆၣ်ကစၢ်ယွၤသိၣ်လိက့ၤအဝဲသ့ၣ်တဖၣ်လၢတၢ်အဲၣ်တၢ်ကွံလီၤ. သိၣ်လိက့ၤလၢတၢ်အဲၣ်တၢ်ကွံလီၤ. မၤကဒီးလၢဝံသ့ၣ်တဖၣ်အစိၤစ့ၢ်ကီးန့ၣ်ဒီး ကစၢ်ယွၤနဲၣ်ကျဲလီၤ, ကစၢ်ယွၤသိၣ်လိသီက့ၤ ဘၣ်ဆၣ်တုၤမ့ၢ်တဒိကနၣ်တၢ်အဃိဒီး ဘၣ်တၢ်အိၣ်လၢပှၤပၢ်ၡၣ်သ့ၣ်တဖၣ် ပှၤဘၤဘူၤလိၣ်သ့ၣ်တဖၣ် ပှၤရိမ့ၤသ့ၣ်တဖၣ်အကျါန့ၣ် ပထံၣ်ဘၣ်က့ၤစ့ၢ်ကီး, ဘၣ်ဆၣ်ကစၢ်ယွၤသိၣ်လိက့ၤပှၤဂီၢ်မုၢ်သ့ၣ်တဖၣ်လၢတၢ်အဲၣ်တၢ်ကွံန့ၣ် ပထံၣ်ဘၣ်က့ၤစ့ၢ်ကီးလီၤ. အဃိဒီးလီၢ်ခံဒီးတုၤမ့ၢ်တန့ၢ်လၢအခါန့ၣ် ဘၣ်တၢ်ပျဲလီၤဝဲဒၣ်အဖိခွါသးဘိထဲတဂၤဧိၤ, ဒ်သိးဒီး ကသ့စီကွံာ် ကယိးထီၣ်ကွံာ်ပှၤဟီၣ်ခိၣ်ဖိခဲလၢာ်ခဲဆ့အတၢ်ဂံၢ်စၢ်ဘါစၢ်အတၢ်ဒဲးတူၢ်တၢ်ဒဲးဘးဒီး ဟ့ၣ်လီၤကွံာ်အသးလၢတ့ၢ်ဖျၢၣ်ထူၣ်စုညါန့ၣ် အဝဲန့ၣ်ပာ်ဖျါထီၣ်က့ၤဝဲဒၣ် infinite love တၢ်အဲၣ်လၢအကတၢၢ်တအိၣ်လၢၤဘၣ်လီၤန့ၣ် ပထံၣ်ဘၣ်လီၤ. လၢပမ့ၢ်ကွၢ်လၢ physics သဘောအရန့ၣ် infinity န့ၣ် အကတၢၢ်တအိၣ်ဘၣ်. ဒီးတနံၤညါအံၤန့ၣ် ကစၢ်ခရံာ်သးဘိဟ့ၣ်လီၤကွံာ်အသးသမူဒီးပာ်ဖျါထီၣ်တၢ်အဲၣ်လၢအကတၢၢ်တအိၣ်ဘၣ်လၢပဖီခိၣ်န့ၣ် ပသ့ၣ်ညါဘၣ်လီၤ. အဃိန့ၣ်ဒီးတနံၤညါအံၤလၢတၢ်မၤလၤကပီၤက့ၤကစၢ်ယွၤ တၢ်မၤလၤကပီၤက့ၤပသရၣ်ယူဒၤသၣ် ဒ်မ့ၢ်ပခိၣ်ပနၢ်သ့ၣ်တဖၣ်ပာ်လီၤန့ၢ်ပှၤတၢ်တိာ်ထူလၢမ့ၢ် တၢ်အိၣ်မူလၢအလၢပှဲၤလၢတၢ်အဲၣ်တၢ်ကွံအဖီခိၣ်န့ၣ် တၢ်ဂ့ၢ်တၢတဘီလၢပကဟံးန့ၢ်သကိးသးအတၢ်ဂံၢ်တၢ်ဘါန့ၣ် မ့ၢ်တၢ်မနုၤလဲၣ်န့ၣ် တၢ်လၢယွၤတၢ်အဲၣ်အံၤန့ၣ် မ့ၢ်တၢ်သိၣ်တၢ်သီခဲလၢာ်အခိၣ်ကျၢၤလီၤ. ဘုရားသခင်ရဲ့ ချစ်ခြင်းမေတ္တာဟာ ပညတ်တရားအားလုံးရဲ့ အချုပ်ဖြစ်ပါတယ်။ မ့ၢ်တၢ်အခိၣ်ကျၢၤလီၤ. ဘၣ်မနုၤဃိလဲၣ်န့ၣ် ကစၢ်ယွၤတဲလီၤဝဲဒၣ် ယွၤမ့ၢ်ဝဲတၢ်အဲၣ်တၢ်ကွံလီၤ. အသိးန့ၣ်ဒီး ပမ့ၢ်ကွၢ်က့ၤလၢအတၢ်သိၣ်တၢ်ဘျၢသ့ၣ်တဖၣ်စ့ၢ်ကီး ပထံၣ်ဘၣ်က့ၤလၢအတၢ်အဲၣ်တၢ်ကွံန့ၣ် အိၣ်လၢလီၢ်ခၢၣ်သးလီၤ. အိၣ်လၢလီၢ်ခၢၣ်သးလီၤ. ပယီၤဒၣ်ဒိတဲဒၣ်လၢ ပဓာနကျတဲ့ အခန်းကဏ္ဍ န့ၣ် အိၣ်ဝဲဒၣ် ဒီးတုၤမ့ၢ်ပမ့ၢ်ကွၢ်က့ၤစီၤမိၤၡ့အတၢ်သိၣ်တၢ်သီအဘီ 10 န့ၣ် လၢအမဲာ်ညါလွံၢ်ထံၣ်န့ၣ် အဝဲန့ၣ်ပသ့ၣ်ညါဘၣ်လၢ ပဘၣ်အဲၣ်ကစၢ်ယွၤ, ပသူၣ်ဒီဖျၢၣ်သးဒီဖျၢၣ် တၢ်ခုၣ်တၢ်သး တၢ်ဆးတၢ်သ့အိၣ်ဒီးပှၤ, ဒီးလီၢ်ခံအိၣ်တ့ၢ်ဃုဘီန့ၣ် ပသ့ၣ်ညါဘၣ်လၢပှၤကညီကဒဲကဒဲ လၢပကဘၣ်ပာ်ဖျါလိာ်သးဒီးပတၢ်အဲၣ်တၢ်ကွံ ပတၢ်ဃူတၢ်ဖိးတၢ်သးတဖျၢၣ်ဃီန့ၣ် ပထံၣ်ဘၣ်. အဃိန့ၣ်ဒီး ပမ့ၢ်ကွၢ်စးထီၣ်လၢလံာ် 1 မိၤၡ့အဆၢဒိၣ် 1 တုၤလၢ 5 န့ၣ် ဘၣ်တၢ်ကိးလၢလၢမ့ၢ် Pentateuch, the first five book, လၢလံာ်ယဲၢ်ဘ့ၣ်လၢဘၣ်တၢ်ပာ်ဖျါထီၣ်အစိယဲၢ်ဘ့ၣ်ညါန့ၣ် ပထံၣ်ဘၣ်လံာ်စီဆှံသ့ၣ်တဖၣ်, ဒီးပထံၣ်ဘၣ်က့ၤ ပှၤအံၣ်စရ့လးဖိသ့ၣ်တဖၣ် အ ethic သ့ၣ်တဖၣ် အကျင့်ဝတ်သ့ၣ်တဖၣ် ဘၣ်တၢ်ပာ်ဖျါထီၣ်ဝဲဒၣ် လၢအဘၣ်ထွဲဒီးတၢ်အဲၣ်ကစၢ်ယွၤ, တၢ်အဲၣ်ပှၤကဒဲကဒဲ အခီပညီန့ၣ် တၢ်အဲၣ်က့ၤပှၤဖှီၣ်ဖိယာ်ဖိ မုၣ်ကမဲဖိဃဲသ့ၣ်တဖၣ်, ဒီးဒ်န့ၣ်အသိး မ့ၢ်လၢတၢ်တြီဃာ်က့ၤ တၢ်တတၢၢ်တနါသ့ၣ်တဖၣ် အခီပညီန့ၣ် မတရားမှုသ့ၣ်တဖၣ်န့ၣ် ဒ်သိးဒီးသုတမၤတဂ့ၤအဂီၢ်န့ၣ်ဒီး အဝဲန့ၣ်ဘၣ်တၢ်ပာ်ဖျါထီၣ်က့ၤန့ၣ် အဝဲစ့ၢ်ကီးန့ၣ်မ့ၢ်ဒၣ်တၢ်အဲၣ်တၢ်ကွံလီၤ. အဃိန့ၣ်ဒီး ဖဲလံာ်မးသဲအဆၢဒိၣ် 5 အဆၢဖိ 17 န့ၣ် ဒီးဘၣ်ထွဲဒီးအဝဲန့ၣ် ကစၢ်ခရံာ်သးဘိပာ်ဖျါထီၣ်ဝဲဒၣ်, ဒီးတၢ်လၢကစၢ်ခရံာ်သးဘိတဲဝဲဒၣ် တနံၤညါယဟဲလီၤလၢဟီၣ်ခိၣ်န့ၣ် တမ့ၢ်လၢယကမၤဟးဂူာ်ဟးဂီၤတၢ်သိၣ်တၢ်ဘျၢသ့ၣ်တဖၣ်ဘၣ်. မ့မ့ၢ်တခီန့ၣ် မ့ၢ်လၢတၢ်လၢယကမၤလၢထီၣ်ပှဲၤထီၣ်က့ၤလီၤ. မ့ၢ်တၢ်လၢကမၤလၢထီၣ်ပှဲၤထီၣ်က့ၤအဂီၢ်န့ၣ်ဒီး ကစၢ်ခရံာ်သးဘိဟဲလီၤဝဲဒၣ်လီၤ. အဃိဒီးပမ့ၢ်ကွၢ်က့ၤလၢလံာ်စီဆှံအလီၢ်လံၤတကတြူၢ်အီၤန့ၣ် ပထံၣ်ဘၣ်လၢ ကစၢ်ယွၤဟ့ၣ်လီၤတၢ်သိၣ်တၢ်ဘျၢသ့ၣ်တဖၣ် လံာ်စီဆှံသ့ၣ်တဖၣ်အခိၣ်ကျၢၢ်န့ၣ် မ့ၢ်ဒၣ်တၢ်အဲၣ်တၢ်ကွံလီၤ. မ့ၢ်တၢ်အဲၣ်တၢ်ကွံလီၤ. ပမ့ၢ်ကွၢ်က့ၤလၢလံာ်စီဆှံအသီတကတြူၢ်ပူၤစ့ၢ်ကီး ပထံၣ်ဘၣ်က့ၤစ့ၢ်ကီးတဲဒၣ် အဲၣ်ယွၤနကစၢ်လၢနသူၣ်ကံၢ်သးလဲ, အဲၣ်ပှၤလၢနဃၢၤ, အဲၣ်ပှၤလၢနဃၢၤ. အဃိန့ၣ်ဒီး အဝဲသ့ၣ်တဖၣ်စ့ၢ်ကီး ပမ့ၢ်ကွၢ်လံာ်စီဆှံအသီဂ့ၤအလီၢ်လံၤတကတြူၢ်အံၤန့ၣ် ဟ့ၣ်ဂံၢ်ဟ့ၣ်ဘါပှၤဒ်သိးဒီးပကလၢပှဲၤဒီးတၢ်အဲၣ်တၢ်ကွံ, ပကလၢပှဲၤဒီးတၢ်အဲၣ်ကစၢ်ယွၤ, ပကလၢပှဲၤဒီးတၢ်အဲၣ်တဂၤဒီးတဂၤသ့န့ၣ် 613 ဘီန့ၣ် ပမ့ၢ်က့ၤကွၢ်က့ၤအီၤန့ၣ် ပမ့ၢ်ကွၢ်က့ၤလီၤတံၢ်လီၤဆဲးန့ၣ်ဒီး တၢ်အဲၣ်တၢ်ကွံအီၤန့ၣ် တဘၣ်တၢ်ပာ်ဖျါထီၣ်ကဲၣ်ဆိးဘၣ်. အဃိဒီးကစၢ်ခရံာ်သးဘိသိၣ်လိဝဲဒၣ် သုကအိၣ်ဒီးတၢ်သိၣ်တၢ်သီထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်ဒီး တနံၤညါအံၤတၢ်အဲၣ်တၢ်ကွံမ့ၢ်တအိၣ်န့ၣ်ဒီး ကလီကလီလီၤ. ကစၢ်ခရံာ်သးဘိဒုၣ်ဒွဲၣ်ဝဲဒၣ်အဝဲသ့ၣ်တဖၣ် ထီဒါက့ၤဝဲဒၣ်အဝဲသ့ၣ်တဖၣ်လီၤ. အဃိန့ၣ်ဒီးတနံၤညါအံၤန့ၣ် တုၤမ့ၢ်ပစံးလၢတၢ်သိၣ်တၢ်သီသ့ၣ်တဖၣ် မ့ၢ်ကဂ့ၤထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်ဒီး မ့ၢ်တဒိးသန့ၤထီၣ်သးလၢတၢ်အဲၣ်တၢ်ကွံအဖီခိၣ်န့ၣ်ဒီး အဝဲအံၤန့ၣ်မ့ၢ်ဒၣ်ပထီဒါကစၢ်ယွၤအတၢ်ဘၣ်သးလီၤန့ၣ် ပကဘၣ်ပာ်သူၣ်ပာ်သးလၢတၢ်ဂ့ၢ်တမံၤစ့ၢ်ကီးလီၤ. လံာ်မးသဲ 22 အဆၢဖိ 36 န့ၣ် ပှၤဖၤရံၤၡဲသ့ၣ်တဖၣ်န့ၣ် ဟဲမၤကွၢ်ဝဲဒၣ် ပ ယွၤအတၢ်ကတိၤတဲဒၣ် ဟဲသွ့ဒိစၢဝဲဒၣ် ကစၢ်ခရံာ်သးဘိဒီး ဟဲသံကွၢ်ဝဲဒၣ် လၢတၢ်သိၣ်တၢ်သီခဲလၢာ်အကျါန့ၣ် ဖဲလဲၣ်တခါန့ၣ် အဒိၣ်ကတၢၢ်လဲၣ်. ဖဲန့ၣ် ကစၢ်ခရံာ်သးဘိစံးဆၢက့ၤဝဲဒၣ်, အဲၣ်ယွၤနကစၢ်လၢနသးဒီဖျၢၣ်ညါ, အဲၣ်ပှၤလၢနဃၢၤ, ဒီးပာ်တၢ်ပာ်ဖျါထီၣ်န့ၣ် လံာ်ယိၤဟၣ်အဆၢဒိၣ် 15 အဆၢဖိ 12 န့ၣ် တဲဝဲဒၣ် ဒ်ယအဲၣ်သုအသိးန့ၣ်ဒီး အဲၣ်လိာ်သုသးသကိးသကိးတက့ၢ်. အဝဲန့ၣ်လံာ်ယိၤဟၣ်အတၢ်သိၣ်လိက့ၤပှၤစ့ၢ်ကီးလီၤ. အဃိန့ၣ်ဒီးတနံၤအံၤန့ၣ် ပဝဲပှၤခရံာ်ဖိအတၢ်ဘူၣ်တၢ်ဘါန့ၣ် ပကတဲမးလၢပမၤဟံးန့ၢ် ဒီးပ create တဘျီဃီ ပကဘၣ် ပ ကြိုးစား ဒီးပကျဲးစၢးတမ့ၢ်ဘၣ်. ပယီၤတၢ်ဒိးတဲဝဲဒၣ် ကြိုးစားကျင့်ကြံလို့ရတဲ့အရာ တမ့ၢ်ဘၣ်, ဝါဒ တမ့ၢ်စ့ၢ်ကီးဘၣ်. အဝဲန့ၣ်မ့ၢ်တၢ်လၢအသူၣ်လီၤဖျးလီၤလၢတၢ်အဲၣ်တၢ်ကွံအဖီခိၣ်လီၤ. တနံၤအံၤန့ၣ် ပဝဲပှၤခရံာ်ဖိအတၢ်ဘူၣ်တၢ်ဘါအဂံၢ်ထံးန့ၣ် မ့ၢ်တၢ်လၢပသူၣ်လီၤဖျးလီၤလၢတၢ်အဲၣ်တၢ်ကွံအဖီခိၣ် ဒိးသန့ၤအသးလၢလၢပှဲၤပှဲၤစ့ၢ်ကီးလီၤ. လၢတၢ်အဲၣ်တၢ်ကွံ ဒ်ပစံးတ့ၢ်လံအသိး မ့ၢ်တၢ်သိၣ်တၢ်သီအကျါန့ၣ် မ့ၢ်တၢ်အဒိၣ်ကတၢၢ်အသိးန့ၣ်ဒီး လၢတၢ်ဘူၣ်တၢ်ဘါသ့ၣ်တဖၣ်အပူၤ လၢလံာ်စီဆှံသ့ၣ်တဖၣ်အပူၤန့ၣ် မ့ၢ်တၢ်အကါဒိၣ်န့ၣ် ပထံၣ်ဘၣ်က့ၤစ့ၢ်ကီးလီၤ. အဃိဒီးစီၤပီလူးတဲဝဲဒၣ် ဖဲ 1 ကရံၣ်သူး အဆၢဒိၣ် 13 အဆၢဖိ 3 န့ၣ် တဲဝဲဒၣ် မ့ၢ်နကမၤဘူၣ်မၤတီၢ်တၢ်မ့ၢ်ဂ့ၤ, တၢ်လၢအိၣ်ဒီးအီၤ နဟ့ၣ်လီၤအးလီၤသ့ၣ်တဖၣ်မ့ၢ်ဂ့ၤ, ဒီးနနီၢ်ကစၢ်ဒၣ်ဝဲတုၤဒၣ်လဲာ် နဘၣ်တၢ်စုးကိး, ခီပညီန့ၣ် ဘၣ်တၢ်ဆိကဲကွံာ်အသိးမ့ၢ်ဂ့ၤ, လၢနပူၤန့ၣ် တၢ်အဲၣ်တၢ်ကွံမ့ၢ်တအိၣ်ဘၣ်န့ၣ်ဒီး အဝဲန့ၣ်မ့ၢ်ဒၣ်တၢ်ကလီကလီလီၤ. ဒီးနကဟ့ၣ်လီၤနသးထဲလဲၣ်ထဲလဲၣ် မနုၤဂ့ၤမနုၤဂ့ၤ ဘၣ်ဆၣ်သနာ်က့န့ၣ်ဒီး လၢနပူၤန့ၣ် တၢ်အဲၣ်တၢ်ကွံမ့ၢ်တအိၣ်န့ၣ် မ့ၢ်တၢ်လၢအတဂ့ၤတကြၢးစ့ၢ်ကီးလီၤ. အဃိဒီးဒီပုၢ်ဝဲၢ်လၢတၢ်အဲၣ်အီၤသုဧၢ, တနံၤညါအံၤန့ၣ် တၢ်အဲၣ်တၢ်ကွံန့ၣ် လီၤဂာ်ဒ်သိးဒီးအံသၣ်, အံသၣ်လၢတအိၣ်တသ့ဘၣ်လၢပတၢ်အိၣ်ဖှိၣ်ပူၤ, အံသၣ်လၢတအိၣ်တသ့ဘၣ်လၢပဟံၣ်ဖိဃီဖိပူၤ, အံသၣ်လၢတအိၣ်တသ့ဘၣ်လၢပကီၢ်ပူၤ, လၢပခဝံၡၢၣ်ပူၤ, လၢပကီၢ်ပယီၤဘျၢထံခွံၡၢၣ်ပူၤ, လၢတၢ်သးခုကစီၣ်တၢ်ဖံးတၢ်မၤ မပာ်မဖျဲး မရှိမဖြစ် ဒ်မ့ၢ်အံသၣ်တဖီလီၤန့ၣ် ပကပာ်သူၣ်ပာ်သးဒီး တနံၤညါအံၤန့ၣ် တၢ်လၢကစၢ်ယွၤအတၢ်အဲၣ်တၢ်ကွံန့ၣ် မ့ၢ်တၢ်သိၣ်တၢ်သီခဲလၢာ်အခိၣ်ကျၢၤလီၤန့ၣ် ပကဟံးန့ၢ်သကိးတၢ်ဂံၢ်တၢ်ဘါတက့ၢ်. ဒီးခံဘီတဘီန့ၣ် ခီဖျိပမၤလ့ၤတၢ်အဲၣ်တၢ်ကွံအဃိန့ၣ်ဒီး တၢ်လၢအပာ်ဖျါထီၣ်ပတၢ်အဲၣ်ကစၢ်ယွၤလီၤ. ခီဖျိလၢပမၤ practical ချစ်ခြင်းမေတ္တာကို လက်တွေ့လုပ်ဆောင်တဲ့အတွက်ကြောင့် ဒါသည် ဘုရားသခင်ကို ချစ်ခြင်းမည်တဲ့ မ့ၢ်တၢ်လၢအပာ်ဖျါထီၣ်တၢ်အဲၣ်ကစၢ်ယွၤလီၤ. အဃိဒီးတနံၤညါအံၤန့ၣ် ပဝဲပှၤခရံာ်ဖိတၢ်အဲၣ်တၢ်ကွံအီၤန့ၣ် လီၤဆီလိာ်သးဒီးပှၤဂၤ, လီၤဆီလိာ်သးဒီးပှၤဂၤ. အဝဲန့ၣ် ပကတဲမးလၢမ့ၢ်တၢ်လီၤတိၢ်လီၤဆီ ထူးခြားတဲ့ အသုးအသ့ၣ် အ quality တခါန့ၣ် ပထံၣ်ဘၣ်က့ၤစ့ၢ်ကီးလီၤ. ဘၣ်မနုၤဃိလဲၣ် မ့ၢ်လၢပဒိးသန့ၤထီၣ်သးလၢယွၤအတၢ်အဲၣ်တၢ်ကွံအဖီခိၣ်အဃိန့ၣ်ဒီး တနံၤညါအံၤတဂၤဒီးတဂၤအဖီခိၣ်န့ၣ် ပပာ်ဖျါထီၣ်တၢ်အဲၣ်တၢ်ကွံသ့ဝဲဒၣ်, ပပာ်ဖျါထီၣ်ပတၢ်သူၣ်အိၣ်သးအိၣ်သ့ၣ်တဖၣ်သ့ဝဲဒၣ်န့ၣ် ပထံၣ်ဘၣ်က့ၤစ့ၢ်ကီးလီၤ. ပမ့ၢ်ကွၢ်က့ၤလၢအဂၤတခါန့ၣ် ဒ်သိး ပယီၤဖိတၢ်ဒိးတဲအသိး ကဒိမီၤထိးကွဲး တၢ်ဟံးန့ၢ်ဂုာ်တၢ်လၢပှၤဖီခိၣ်, တၢ်မၤဆူၣ်မၤဆီ, တၢ်ကတိၤပှၤမီၤ, တၢ်ကတိၤအၢသီပှၤမီၤ, တၢ်သ့ၣ်တဖၣ်အံၤ ခီပညီန့ၣ် ပလုၢ်သ့ၣ်ခါပတာ် တၢ်မ့ၢ်တၢ်တီသ့ၣ်တဖၣ်န့ၣ် အဝဲန့ၣ် တမ့ၢ်တၢ်လၢပာ်ဖျါထီၣ်က့ၤတၢ်အဲၣ်ကစၢ်ယွၤဘၣ်. အဃိန့ၣ်ဒီး 1 ယိၤဟၣ်အဆၢဒိၣ် 4 အဆၢဖိ 20 န့ၣ် တဲဝဲဒၣ်, ပှၤတဂၤလၢမ့ၢ်စံးလီၤသး အိ ယအဲၣ်ကစၢ်ယွၤ ထဲအံၤထဲနုၤမဆါ, ထဲအံၤထဲနုၤမဆါ, ဘၣ်ဆၣ်သနာ်က့န့ၣ် တုၤမ့ၢ်ပှၤတဂၤမ့ၢ်သးဟ့အဒီပုၢ်ဝဲၢ်န့ၣ်ဒီး အဝဲန့ၣ်မ့ၢ်ပှၤလၢအလီတၢ်လီၤ. တဲဒၣ် သရၣ်ယူဒၤတဲဒၣ် မုသာသုံးတဲ့လူ ဖြစ်တယ်, မ့ၢ်ပှၤလၢအလီတၢ်လီၤ. အဃိဒီး တၢ်လၢပှၤဖၤရံၤၡဲ ပှၤစဒူးကဲသ့ၣ်တဖၣ်န့ၣ် တဲဝဲဒၣ် အိ တနံၤညါအံၤန့ၣ် ဝဲန့ၣ် ပသူၣ်လီၤဖျးလီၤ, ဒ်သိးဒီး ပ့ၣ်စ့သ့ၣ်တဖၣ်, စံယၤသ့ၣ်တဖၣ် တၢ်နၢမူနၢဆှီလၢဘၣ်တၢ်ဖီအီၤလၢ မီးဖိုချောင်သုံးပစ္စည်းရှဲ ဘၣ်တၢ်သူၣ်လီၤဖျးလီၤဖဲဟီၣ်ခိၣ်တကဝီၤ, မ့ၢ်န့ၢ်စ့ၢ်ကီးတန့ၢ်အါကဲၣ်ဆိးဘၣ်, ကန့ၢ်ဒၣ် 1000 ဖိ 2000 ဖိ, ဘၣ်ဆၣ်ပှၤတဖုတဲ မ့မ့ၢ် 1000 ဖိ 2000 ဖိဒၣ်က့ ပဝဲသ့ၣ်တဖၣ် ပလူၤပိာ်ထွဲဝဲဒၣ်တၢ်သိၣ်တၢ်သီ, ပပာ်ဆံဆဲၣ်ပူၤတပူၤ, မ့မ့ၢ်ပှၤဂီၢ်မုၢ်သ့ၣ်တဖၣ်တမ့ၢ်ဒ်န့ၣ်ဘၣ်. အဝဲသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒ်န့ၣ်. အဃိန့ၣ်ဒီး လၢတခီန့ၣ် မၤလူၤပိာ်ထွဲဝဲဒၣ်တၢ်သိၣ်တၢ်သီဒ်လဲၣ်ဒ်လဲၣ်ဘၣ်ဆၣ် လၢတခီန့ၣ် လၢအကျါအီၤန့ၣ် ဟံးန့ၢ်ဆူၣ်ပှၤတၢ် တၢ်သူၣ်ကညီၤသးကညီၤပှၤမီၢ်တအိၣ်ဘၣ်, စံၣ်ညီၣ်ကြီတၢ်သ့ၣ်တဖၣ်အိၣ်ဝဲဒၣ်န့ၣ် ပထံၣ်ဘၣ်က့ၤလၢ လံာ်မးသဲ 23 အဆၢဖိ 31 ညါန့ၣ် ပထံၣ်ဘၣ်က့ၤစ့ၢ်ကီးလီၤ. အဃိဒီးပမ့ၢ်က့ၤကွၢ်က့ၤလၢဝံအ့လံယၤအစိၤမ့ၢ်ဂ့ၤ, ဝံယၡါယၤသ့ၣ်တဖၣ်အစိၤမ့ၢ်ဂ့ၤ, ဒီး ဝံယံးရမံယၤသ့ၣ်တဖၣ်မ့ၢ်ဂ့ၤ, ဝံမံကၤသ့ၣ်တဖၣ်အစိၤန့ၣ် ပထံၣ်ဘၣ်က့ၤစ့ၢ်ကီး တၢ်လၢပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်တဖၣ်ဒုးတၢ်အီၣ် မၤတၢ်လုၢ်တၢ်ပာ်သ့ၣ်တဖၣ် အိၣ်ဒီးတၢ်သးဝံၣ်စံးထီၣ်ပတြၢၤအသီၣ်သ့ၣ်တဖၣ် ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ တဂၤဒီးတဂၤအဘၢၣ်စၢၤန့ၣ် အခီပညီန့ၣ် တၢ်လီတၢ်ဝ့ၤသ့ၣ်တဖၣ်အိၣ်, တၢ်ဆီၣ်ဘံၣ်ဆီၣ်ဘၢသ့ၣ်တဖၣ်အိၣ်, တၢ်အဲၣ်တၢ်သးကညီၤသ့ၣ်တဖၣ်တအိၣ်အဃိသတးန့ၣ်ဒီး အဝဲအံၤန့ၣ် ပကတဲလၢ နအဲၣ်ထူဘူၣ်ထူဘါယွၤထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် အဝဲန့ၣ်တမ့ၢ်တၢ်လၢအပာ်ဖျါထီၣ် တမ့ၢ်တၢ်လၢအမၤလ့ၤဝဲ ကစၢ်ယွၤအတၢ်အဲၣ်တၢ်ကွံဘၣ်လီၤန့ၣ် အဝဲန့ၣ်ပသ့ၣ်ညါဘၣ်စ့ၢ်ကီးလီၤ. အဃိန့ၣ်ဒီး ဖဲလံာ်မးသဲအဆၢဒိၣ် 5 အဆၢဖိ 23 ဒီး 24 န့ၣ် တဲဝဲဒၣ် ကစၢ်ခရံာ်သးပူၤတဲဒၣ်, တုၤမ့ၢ်နမၤတၢ်လၢတၢ်လုၢ်ဟံၣ်, နလုၢ်ထီၣ်ပာ်စီဆှံ တချုးလၢနလုၢ်ထီၣ်ပာ်စီဆှံလၢတၢ်လုၢ်ဟံၣ်အတၢ်ဖံးတၢ်မၤန့ၣ်ဒီး, မၤဘၣ်လီၤဘၣ်စးဒီးနဒီပုၢ်ဝဲၢ်လၢညါ, မၤဘၣ်လီၤဖိးဒံလိာ်သးဒီးနဒီပုၢ်ဝဲၢ်လၢညါ, ဝံၤမးဒီး ဆိကမိၣ်က့ၤတၢ်လၢတၢ်လုၢ်တၢ်ပာ်တခီစ့ၢ်ကီးန့ၣ်တက့ၢ်. 1 ကရံၣ်သူး 13:1 ဒီး 3 ညါစ့ၢ်ကီးတဲဝဲဒၣ်, နမ့ၢ်ဒိးန့ၢ်ဘၣ်က့ၤ ဝံတၢ်ကူၣ်သ့တၢ်သ့ၣ်ညါတၢ်သးစၢ်သ့ၣ်တဖၣ်မ့ၢ်ဂ့ၤ, နမ့ၢ်ဖးတၢ်ဖးသ့ၣ်တဖၣ်မ့ၢ်သ့ဒၣ်က့ၤန့ၣ်ဒီး နမ့ၢ်ကတိၤတၢ်သ့လၢဒ်မ့ၢ် မူခိၣ်ဘီမုၢ် အကတိၤတၢ်ကတိၤသ့ၣ်တဖၣ် နမ့ၢ်ကတိၤတၢ် မူခိၣ်ကလူးတၢ်ကတိၤ နမ့ၢ်ကတိၤတၢ်မ့ၢ်သ့ဘၣ်ဆၣ်သနာ်က့န့ၣ်ဒီး နအိၣ်ဒီးတၢ်အဲၣ်တၢ် နအိၣ်ဒီးတၢ်စူၢ်တၢ်နာ်မ့ၢ်ဂၢၢ်ကျၢၤထၢလၢာ်ထၢလၢာ်ဘၣ်ဆၣ်သနာ်က့ဒီး နမ့ၢ်တအိၣ်ဒီးတၢ်အဲၣ်တၢ်ကွံန့ၣ် အဝဲန့ၣ်မ့ၢ်ဒၣ်တၢ်ကလီကလီန့ၣ် အဝဲန့ၣ်ပထံၣ်ဘၣ်က့ၤစ့ၢ်ကီးန့ၣ်လီၤ. အဃိန့ၣ်ဒီးတနံၤညါအံၤန့ၣ် ဒ်မ့ၢ်ဘၣ်တၢ်ပာ်ပနီၣ်ဒ်သရၣ်ယူဒၤသၣ်အမုၢ်နံၤအသိး ပကွၢ်က့ၤ တနံၤညါအံၤန့ၣ် သရၣ်ယူဒၤသၣ်န့ၣ် လၢတၢ်မၤတၢ်သးခုကစီၣ်တၢ်ဖံးတၢ်မၤန့ၣ် အဝဲမၤလ့ၤဝဲဒၣ်လီၤ. မၤလ့ၤဝဲဒၣ်လီၤ practical လီၤ. ပမ့ၢ်က့ၤကွၢ်က့ၤန့ၣ် အဝဲဖျိထီၣ်ဝဲဒၣ် မ့ၢ်ပှၤလၢအခိၣ်နူာ်ဂ့ၤဒိၣ်မး, ဒီးမ့ၢ်ပှၤလၢအဖျိစိတဂၤ, ဒီးကဲထီၣ် missionary ဖးဒိၣ်တဂၤ, မ့ၢ်အိၣ်လၢကီၢ်အမဲရကၤန့ၣ် ပကတဲမး အေးအေးဆေးဆေးလီၤ. အေးအေးဆေးဆေးလီၤ. ဒီးဒ်မ့ၢ်အပၢ်န့ၣ်တၢ်အိၣ်ဖှိၣ်သရၣ်, အဝဲန့ၣ်စ့ၢ်ကီးဘၣ်တၢ်ကပာ်တၢ်တီၣ်ထီၣ်က့ၤဒ်မ့ၢ်သရၣ်စၢၤတဂၤအသိးလီၤ. ဘၣ်ဆၣ်သနာ်က့န့ၣ် စူးကွံာ်ညိကွံာ်ဝဲဒၣ်တၢ်လီၢ်တၢ်လၤခဲလၢာ်ခဲဆ့, ပာ်ဖျါထီၣ်အတၢ်အဲၣ်တၢ်ကွံ အတၢ်သူၣ်အိၣ်သးအိၣ် တၢ်မၤတၢ်သးခုကစီၣ်တၢ်ဖံးတၢ်မၤခီဖျိလၢ တၢ်အဲၣ်ဘၣ်က့ၤသးသမူလၢအဟါမၢ်သ့ၣ်တဖၣ်အဃိဒီး အဝဲဟဲဒီးတူၢ်ဆါခီၣ်ဆါအသး ဟ့ၣ်လီၤအသး မၤတၢ်သးခုကစီၣ်အကြီးအကျယ် 6 နံၣ်ဘၣ်ဒီးဒိးန့ၢ်ဘၣ်ဝဲဒၣ်သးသမူဖိထဲတဖျၢၣ်ဧိၤ လၢမ့ၢ်အူနီၢ် ဒိးန့ၢ်ဘၣ်ဝဲဒၣ်သးသမူဖိတဖျၢၣ်ဧိၤ ဟ့ၣ်လီၤအသးတူၢ်ဆါခီၣ်ဆါအသး အဝဲန့ၣ် မ့ၢ်တၢ်လၢအပာ်ဖျါထီၣ်က့ၤတၢ်အဲၣ်တၢ်ကွံဒီးအဝဲမၤလ့ၤဝဲဒၣ်လီၤန့ၣ် ပထံၣ်ဘၣ်က့ၤစ့ၢ်ကီးလီၤ. အဃိဒီးတနံၤညါအံၤ ဒီပုၢ်ဝဲၢ်သးဘိသ့ၣ်သုဧၢ, လၢတၢ်အဲၣ်ဘၣ်က့ၤ တၢ်သးခုကစီၣ်တၢ်ဖံးတၢ်မၤန့ၣ်ဒီး ပကမၤလ့ၤအီၤ လၢတၢ်ပာ်ဖျါထီၣ်က့ၤတၢ်အဲၣ်တၢ်ကွံစ့ၢ်ကီးန့ၣ်တက့ၢ်. ဒီးသၢမံၤတမံၤစ့ၢ်ကီးန့ၣ် ပာ်ဖျါထီၣ်ဝဲဒၣ် တၢ်အိၣ်မူလၢအလၢပှဲၤဒီးတၢ်အဲၣ်တၢ်ကွံန့ၣ် ပာ်ဖျါထီၣ်တၢ်မ့ၢ်တၢ်တီလီၤ. ချစ်ခြင်းမေတ္တာနဲ့ ပြည့်ဝတဲ့အသက်တာဟာ သမ္မာတရားကို ပြညွှန်ပေးတယ်။ ကိၣ်လၤဖိတၢ်ဒိးတဲဒၣ် the truth တၢ်မ့ၢ်တၢ်တီ ဒီးတနံၤညါအံၤန့ၣ် ပဝဲပှၤခရံာ်ဖိတၢ်အဲၣ်တၢ်ကွံအီၤန့ၣ် အိၣ်ဖဲလဲၣ်န့ၣ် အိၣ်လၢတၢ်မ့ၢ်တၢ်တီသ့ၣ်တဖၣ်အကနူၢ်ပူၤ, အိၣ်လၢတၢ်မ့ၢ်တၢ်တီသ့ၣ်တဖၣ်အကနူၢ်ပူၤ, အဝဲန့ၣ်ပကိးလၢ agape love, agape love မ့ၢ်ယွၤအတၢ်အဲၣ်တၢ်ကွံ, ဒီးတုၤမ့ၢ်ပတဲလၢတၢ်အဲၣ်တၢ်ကွံလၢမ့ၢ်တၢ်ယွၤအတၢ်အဲၣ်တၢ်ကွံအဃိသတးန့ၣ်ဒီး ခီဖျိလၢပတဲဒ်သိးအံၤအဃိဒီး ကယဲၢ်မ့ၢ်တၢ်မနုၤဂ့ၤမနုၤဂ့ၤန့ၣ် ဟးထောက်ခံတာတမ့ၢ်ဘၣ်. တမ့ၢ်စ့ၢ်ကီးလၢပဟးဟ့ၣ်တၢ်အရှုံးစ့ၢ်ကီးလၢပှၤဂၤဘၣ်. ဒီးတမ့ၢ်စ့ၢ်ကီးလၢပထံၣ်န့ၢ်က့ၤတၢ်လၢပှၤအဂ့ၤခဲလၢာ်စ့ၢ်ကီးဘၣ်. အခီပညီန့ၣ် ပှၤတဂၤမ့ၢ်လဲၤကပာ်ကျဲမ့ၢ်ကမၣ်စ့ၢ်ကီးန့ၣ်ဒီး တမ့ၢ်လၢပမၤအူပ့ၢ်ခၣ်စ့ၢ်ကီးဘၣ်. အခီပညီန့ၣ် တနီၤနီၤန့ၣ် ဘၣ်တၢ်သူလၢ မြင့်မြတ်သောဥပေက္ခာ, နတဲနသိၣ်အီၤမ့ၢ်တန့ၢ်န့ၣ် ကွံာ်န့ၣ်လီၤ. အခီပညီ ဘၣ်တၢ်ပာ်အီၤလၢ မြင့်မြတ်သောဥပေက္ခာ, ဘၣ်ဆၣ်တနံၤညါအံၤ ပဝဲပှၤခရံာ်ဖိတၢ်တိာ်တၢ်ဘျၢတမ့ၢ်ဒ်န့ၣ်တအိၣ်ဘၣ်. တကွံာ်တ့ၢ်အီၤတသ့ဘၣ်, ပဲတ့ၢ်ကွံာ်အီၤတန့ၢ်ဘၣ်. အဝဲန့ၣ်မ့ၢ်ဒၣ်တၢ်အဲၣ်တၢ်ကွံလီၤ. အဃိန့ၣ်ဒီးတနံၤညါအံၤ မိၢ်ပၢ်သ့ၣ်တဖၣ်န့ၣ် ဒ်ဖိသ့ၣ်တဖၣ်ဃ့အသိးန့ၣ် ကဘၣ်ဟ့ၣ်, ဒ်ပကတဲလဲၣ် ဖိသ့ၣ်တဖၣ်လဲၤကျဲကမၣ်တဘျီဃီ ဟးထိၣ်ဃူထိၣ်ဝဲတန့ၢ် တဘၣ်မ့ၢ်ဒ်န့ၣ်ဘၣ်. အဝဲန့ၣ်တမ့ၢ် agape love ဘၣ်. အခီပညီန့ၣ် ဒ်ဖိသ့ၣ်တဖၣ်ဟ့ၣ်အသိးန့ၣ်ဒီး ပကတဲလၢတၢ်လၢအလိၣ်ဘၣ် ဒ်အဝဲသ့ၣ်တဖၣ်ဃ့အသိးန့ၣ်ဒီး တၢ်လၢပကဘၣ်ဟ့ၣ်န့ၣ် တၢ်လၢအကြၢးဝဲဘၣ်ဝဲလၢအဝဲသ့ၣ်တဖၣ်. အခီပညီန့ၣ် လိုချင်တာထက် လိုအပ်တာကို ပကဘၣ်ဟ့ၣ်အဝဲသ့ၣ်တဖၣ်. လိုချင်တာထက် လိုအပ်တာ, တောင်းသမျှထက် ပိုပြီးတော့ သင့်တော်တဲ့အရာ. ဒ်အဝဲဃ့အသိး ယဖိခွါသးလီဝဲလီၤ, ယဖိမုၣ်သးလီဝဲလီၤ, ဟ့ၣ်တဘျီဃီဒီးတမ့ၢ်ဘၣ်. မ့မ့ၢ်တခီတၢ်လၢအကြၢးဝဲဘၣ်ဝဲ, ဒီးဒ်မ့ၢ်ဖိသ့ၣ်တဖၣ်အသိးန့ၣ်ဒီး မ့ၢ်လဲၤကပာ်က့ၤကပာ်ကျဲမ့ၢ်ကမၣ်စ့ၢ်ကီးန့ၣ်ဒီး ကဘၣ်သိၣ်လိသီနံၤ သီလီနံၤန့ၣ် အဝဲန့ၣ်မ့ၢ်ဒၣ်မိၢ်ပၢ်သ့ၣ်တဖၣ်အမူဒါလီၤ. ပမ့ၢ်လၢ ခီဖျိလၢပမၤဒ်အံၤအသိးအံၤအဃိန့ၣ်ဒီး တမ့ၢ်လၢပသးဟ့ပဖိဘၣ်, မ့ၢ်ပပာ်ဖျါထီၣ်က့ၤပဖိသ့ၣ်တဖၣ်လၢတၢ်အဲၣ်တၢ်ကွံ, ဒီးတခီတၢၤစ့ၢ်ကီးန့ၣ် ပထံၣ်ဘၣ်လီၤ. ဖဲလံာ်မးသဲအဆၢဒိၣ် 5 အဆၢဖိ 39 ဒီး 41 န့ၣ် ဖဲမ့ၢ်ကလၢ ပပှၤပလီၢ်ဆ့ၣ်နီၤ ပသရၣ်ဖးဖျါန့ၣ် အဝဲန့ၣ်ပထံၣ်ဘၣ်လံ. အဝဲန့ၣ်ပာ်ဖျါထီၣ်ဝဲဒၣ် မ့မ့ၢ်ယဲဒၣ်အံၤ ယစံးဘၣ်သု သုတတြီဆၢတၢ်အၢတဂ့ၤ. မ့မ့ၢ်ပှၤလၢအဒဲနဘိၣ်အထွဲတဂၤန့ၣ် ဃၣ်ဃီၤက့ၤလၢအဝဲတခီတက့ၢ်. ခံမံၤတမံၤအံၤန့ၣ် တဲဝဲဒၣ် လိၣ်လၢနၤ ဟံးန့ၢ်အသးလၢနဆ့, တုၤမ့ၢ်ပှၤလၢအသးလီဆ့န့ၣ် ကဘၣ်ဟ့ၣ်လီၤကွံာ်စ့ၢ်ကီးနယၢ်တက့ၢ်. ပှၤလၢအမၢဆူၣ်နလၢတၢ်န့ၣ် ကဘၣ်လဲၤလၢခံတတီၤတက့ၢ်. လဲၤဝဲဒၣ်ခံတီၤတက့ၢ်. လံာ်စီဆှံဝဲန့ၣ် အဝဲန့ၣ် မ့ၢ်တၢ်လၢအပာ်ဖျါထီၣ်တၢ်မနုၤလဲၣ်န့ၣ် လၢတၢ်ခဲလၢာ်အဖီခိၣ် ပှၤဟဲတဲနၤ ပှၤဟဲမၤနၤအဖီခိၣ်န့ၣ်ဒီး ပကတဲလဲၣ် တမ့ၢ်လၢအိၣ်မူအိၣ်ဂၢၢ်ဘၣ်. ငြိမ်ခံနေတာ မဟုတ်ဘဲနဲ့ အဝဲန့ၣ် ပပာ်ဖျါထီၣ်က့ၤပ action, ပပာ်ဖျါထီၣ်က့ၤပတၢ်မ့ၢ်တၢ်. အခီပညီန့ၣ် တၢ်အဲၣ်တၢ်ကွံလၢ တ တစံးလီၤစှၤလီၤဘၣ်, မလျှော့တဲ့ချစ်ခြင်းမေတ္တာန့ၣ် ဘၣ်တၢ်ပာ်ဖျါထီၣ်ဝဲဒၣ်. အခီပညီန့ၣ် ပတဲလၢဒ်အသိးအဃိန့ၣ်ဒီး မ့ၢ်အဆင်ပြေန့ၣ်ဒုး ထင်းခွေမကြုံ ရေခပ်ကကြုံလီၤ. မ့ၢ်တူၢ်ယလဲၣ်န့ၣ်ဒုး ယကဆဲးထူက့လီၤ, တမ့ၢ်ဒ်န့ၣ်ဘၣ်. အခီပညီန့ၣ် ဘၣ်တၢ်ဒဲအမဲာ်တခီန့ၣ် လၢတခီန့ၣ် အဝဲတအိၣ်ဂၢၢ်ဖဲန့ၣ်ဘၣ်. မ့မ့ၢ်တခီန့ၣ် အဝဲပာ်ဖျါထီၣ်က့ၤအတၢ်အဲၣ်တၢ်ကွံ လၢပာ်ဖျါထီၣ်က့ၤအမဲာ်လၢခံတခီ. အခီပညီန့ၣ် ပတဲလၢ မလျှော့တဲ့ချစ်ခြင်းမေတ္တာ ပှၤမ့ၢ်ဃ့နဆ့န့ၣ် ဟ့ၣ်လီၤကွံာ်စ့ၢ်ကီးယၤ, ပှၤမ့ၢ်လဲၤနလဲၤတတီၤန့ၣ် လဲၤခံတီၤ. အဝဲန့ၣ်ပာ်ဖျါထီၣ်ဝဲဒၣ် တၢ်အဲၣ်တၢ်ကွံလၢ continuous love, တၢ်အဲၣ်တၢ်ကွံလၢအဆၢတလီၤတူာ်လီၤကာ်ဝဲဘၣ်လီၤန့ၣ် ပထံၣ်ဘၣ်က့ၤစ့ၢ်ကီးလီၤ. အဃိန့ၣ်ဒီး ဖဲအံၤန့ၣ် ပတဲလၢ ကစၢ်ယွၤအတၢ်အဲၣ်တၢ်ကွံန့ၣ် မ့ၢ်တၢ်လၢအလၢပှဲၤလီၤ. ဟ့ၣ်လီၤကွံာ်အဖိခွါအိၣ်ထဲတဂၤဧိၤ, ဒီးတနံၤညါအံၤန့ၣ် ဒ်ပစံးတ့ၢ်လံအသိး မ့ၢ်တၢ်အဲၣ်တၢ်ကွံန့ၣ် ဘၣ်တၢ်ပာ်ဖျါထီၣ်လၢမ့ၢ်တၢ်မ့ၢ်တၢ်တီလီၤ. ဘၣ်တၢ်ပာ်ဖျါထီၣ်တၢ်မ့ၢ်တၢ်တီလီၤ. သရၣ်ယူဒၤသးနီၢ်ကစၢ်ဒၣ်ဝဲဒၣ် ဟဲလီၤဒီးဟ့ၣ်လီၤသးလၢတၢ်သးခုကစီၣ်တၢ်ဖံးတၢ်မၤ, ဒီးပကလၢာ်ဘၣ် အဝဲကျဲးစၢးဝဲဒၣ်, အဝဲကျဲးစၢးဝဲဒၣ်, အဝဲဃုသ့ၣ်ညါနၢ်ပၢၢ်ဝဲဒၣ်, အဝဲရ့လိာ်သးဒီးဖိကံသ့ၣ်တဖၣ်, အဝဲရ့လိာ်သးဒီးထံကီၢ်ခိၣ်နၢ်သ့ၣ်တဖၣ်, အဝဲရ့လိာ်သးဒီးပှၤသ့လံာ်သ့လဲၢ်သ့ၣ်တဖၣ်, ပာ်လံာ်သ့ၣ်တဖၣ်, ဒီးတုၤမ့ၢ်အဝဲအတၢ်ကွဲးလံာ်ကွဲးလဲၢ် အတၢ်ကွဲးလံာ်စီဆှံသ့ၣ်တဖၣ်အဃိသတးန့ၣ်ဒီး တနံၤညါအံၤပထံၣ်ဘၣ်က့ၤ, ပဖးဘၣ်လံာ်စီဆှံ, ဒီးပဒိးန့ၢ်က့ၤတၢ်ကပီၤ, ဒီးအဝဲအတၢ်ကွဲးလံာ်ကွဲးလဲၢ်သ့ၣ်တဖၣ်န့ၣ်, ဒီးပကတဲလၢ ပြောင်မြောက်ဒိၣ်မး, တဘျီဃီန့ၣ်ဒီးအထူးအစီအိၣ်ဒိၣ်မး, တနီၤနီၤန့ၣ် တုၤဒၣ်လဲာ် ပှၤလၢအသ့လံာ်သ့လဲၢ်လၢပယီၤသရၣ်သ့ၣ်တဖၣ်စ့ၢ်ကီး ဘၣ်တၢ်ပာ်ဖျါထီၣ်ဝဲဒၣ်, လၢသရၣ်တဂၤန့ၣ်တဲဝဲဒၣ် ပှၤ စာရေးဆရာ တဂၤန့ၣ်, တနံၤညါအံၤန့ၣ် ပမ့ၢ်ဘၣ်တဲလၢဝါကျအဖုၣ်ဖိကတၢၢ်ဒီးအထိရောက်ကတၢၢ်ဒီးအိၣ်လီၤအလုၢ်အပှ့ၤအဒိၣ်ကတၢၢ်န့ၣ် မ့ၢ်တၢ်မနုၤလဲၣ်. 1 မိၤၡ့ အဆၢဒိၣ် 1 အဆၢဖိ 1 လီၤ. လၢထံလၢသီန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်လီၤ. အဝဲန့ၣ်လံာ်စီဆှံတၢ်မ့ၢ်တၢ်, အဝဲန့ၣ် လၢထဲတကျိၤဖိန့ၣ် သရၣ်ယူဒၤသးကတဲာ်ကတီၤအီၤဒီး ဒ်သးစီဆှံအတၢ်နဲၣ်ကျဲအသိးန့ၣ်ဒီး အဝဲပာ်ဖျါထီၣ်ဝဲဒၣ်ဒီးဝါကျတကျိၤဖိန့ၣ် အိၣ်ဒီးအထူးအစီအက့ၢ်အစီဒိၣ်မး, ဒီးပသ့ၣ်ညါဘၣ်လၢသရၣ်တဂၤအံၤန့ၣ် ပာ်ဖျါထီၣ်ဝဲဒၣ် ယွၤအတၢ်မ့ၢ်တၢ်တီ, ခီဖျိလၢအဝဲအဲၣ်ဘၣ်တၢ်သးခုကစီၣ်တၢ်ဖံးတၢ်မၤအဃိဒီး တနံၤညါအံၤန့ၣ် ပဖးဘၣ်လံာ်စီဆှံ, ပဒိးန့ၢ်ဘၣ်က့ၤတၢ်ကပီၤဒီး ပကဲထီၣ်ဘၣ်ပှၤလၢအစူၢ်က့ၤနာ်က့ၤကစၢ်ခရံာ်အသးဘိသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးလွံၢ်မံၤတမံၤဒီးအကတၢၢ်တမံၤလီၤ. တၢ်အိၣ်မူလၢအလၢပှဲၤဒီးတၢ်ဟ့ၣ်, တၢ်အိၣ်မူလၢအလၢပှဲၤဒီးတၢ်အဲၣ်တၢ်ကွံန့ၣ် မ့ၢ်ပမၤတၢ်သးခုကစီၣ်တၢ်မၤလီၤ. မ့ၢ်ပမၤတၢ်သးခုကစီၣ်တၢ်မၤလီၤ. မေတ္တာတရားနဲ့ပြည့်ဝတယ်၊ ပေးကမ်းခြင်းနဲ့ပြည့်ဝတဲ့အသက်တာဟာ သာသနာပြုခြင်းမည်တယ်။ တနံၤညါအံၤန့ၣ် ပဝဲပှၤခရံာ်ဖိအတၢ်သးခုကစီၣ်န့ၣ် တုၤမ့ၢ်ပမ့ၢ်ကွၢ်က့ၤအတၢ်စးထီၣ်န့ၣ် မတၤလဲၣ်, စးထီၣ်လၢကစၢ်ယွၤလီၤ. စးထီၣ်လၢကစၢ်ယွၤလီၤ. ပ missionary ဆိကတၢၢ်န့ၣ်မ့ၢ်ဒၣ်ကစၢ်ယွၤလီၤ. အဃိဒီးတုၤမ့ၢ်ကစၢ်ယွၤမၤဝဲဒၣ်အ missionary န့ၣ် တုၤဒၣ်လဲာ်အဝဲ ပျဲလီၤဝဲဒၣ်အဖိသးဘိထဲတဂၤဧိၤဒီးပာ်ဖျါထီၣ်ဝဲဒၣ် အတၢ်လၢတၢ်ပှဲၤ တုၤဒၣ်လဲာ်ကစၢ်ခရံာ်သးဘိအိၣ်လၢသ့ၣ်ဖျၢၣ်ထူၣ်စုညါလၢဝံၤလံ, it is finished, မၤလၢထီၣ်ပှဲၤထီၣ်က့ၤဝဲဒၣ် ပၢ်အတၢ်ဖံးတၢ်မၤသ့ၣ်တဖၣ် ဒီးပာ်ဖျါထီၣ်က့ၤဝဲဒၣ် တၢ်အုၣ်က့ၤခီၣ်က့ၤလၢအလၢထီၣ်ပှဲၤထီၣ်လၢပဝဲပှၤ စူၢ်က့ၤနာ်က့ၤတၢ်သ့ၣ်တဖၣ် ပဝဲပှၤတၢ်ဒဲးဘးဖိသ့ၣ်တဖၣ်အီၤန့ၣ် ပထံၣ်ဘၣ်က့ၤစ့ၢ်ကီးလီၤ. အဃိန့ၣ်ဒီး တုၤမ့ၢ်ပမ့ၢ်ကွၢ်လၢဟံၣ်တဖျၢၣ်ဟီၣ်ခိၣ်တဂီၤအံၤန့ၣ် ဖိသၣ်တဂၤလၢဒိးန့ၢ်ဘၣ်က့ၤမိၢ်ပၢ်အတၢ်အဲၣ်တၢ်ခုကယာ်, သရၣ်သမါသ့ၣ်တဖၣ်အတၢ်ဟ့ၣ်ကူၣ်နဲၣ်ကျဲသ့ၣ်တဖၣ်အံၤန့ၣ် ပှၤတဂၤန့ၣ် တုၤမ့ၢ်ဒိၣ်လီၤန့ၣ် ပသ့ၣ်ညါလီၤ. ပကလၢာ်ဘၣ်လီၤ. အဝဲန့ၣ်မ့ၢ်ပှၤလုၢ်ဒိၣ်ပှ့ၤဒိၣ်တဂၤ, မ့ၢ်ပှၤလၢအဲၣ်သ့ရ့လိာ်သးဒီးပှၤဂၤ ပာ်ဖျါထီၣ်က့ၤတၢ်အဲၣ်တၢ်ကွံဆူပှၤဂၤလီၤ. တနီၤနီၤဖိသၣ်သ့ၣ်တဖၣ်လၢတဒိးန့ၢ်ဘၣ်မိၢ်ပၢ်သရၣ်သမါအတၢ်ကဟုဘံၣ်ကယာ်ဘၢသ့ၣ်တဖၣ်အီၤန့ၣ် လဲၤဖဲခိၣ်တိလၢယၤ မၤဖဲခိၣ်တိလၢယၤ, ခဲပမ့ၢ်ကွၢ်လၢ social media ဆဲန့ၣ် လီၤပျံၤဒိၣ်မး, တနီၤနီၤပှၤထီၣ်ကၠိဖိဆဲဘၣ်, ဆ့လိာ်သးဒီးတဘျီကနိလိာ်သး ထိလိာ်သးဖဲန့ၣ်, အိၣ်လီၤပျံၤဒိၣ်မး, ပိာ်မုၣ်ဖိသ့ၣ်တဖၣ်စ့ၢ်ကီး ပထံၣ်ဘၣ်ဝဲဒၣ်, ပိာ်ခွါဖိသ့ၣ်တဖၣ်စ့ၢ်ကီး ပထံၣ်ဘၣ်ဝဲဒၣ်, အံၣ်လိာ်ဝၣ်လိာ်သးဖဲန့ၣ် ထိလိာ်သး ဆူၣ်မဲာ်ကဲမဲာ် သွံၣ်ယွၤတၢ်ယွၤ, လီၤပျံၤဒိၣ်မးလီၤ. လီၤပျံၤဒိၣ်မးလီၤ. အဃိဒီးတနံၤညါအံၤန့ၣ် ပဝဲမိၢ်ပၢ်သရၣ်သမါသ့ၣ်တဖၣ်စ့ၢ်ကီး မ့ၢ်တၢ်လၢအကါဒိၣ်လၢပကပာ်ဖျါထီၣ်က့ၤတၢ်အဲၣ်တၢ်ကွံလၢတၢ်လုၢ်ဒိၣ်ထီၣ်က့ၤ ပဖိပလံၤသ့ၣ်တဖၣ်လၢတၢ်အဲၣ်တၢ်ကွံန့ၣ် အဝဲန့ၣ်မ့ၢ်တၢ်လၢအကါဒိၣ်စ့ၢ်ကီးလီၤ. ဒီးပမ့ၢ်တဲလၢ ပှၤတဂၤလၢဘၣ်တၢ်ဆှၢအီၤလၢတၢ်အဲၣ်တၢ်ကွံတဂၤန့ၣ် လၢတၢ်အိၣ်ဖှိၣ်ဂ့ၤ, လၢဒူသဝီဂ့ၤ, လၢတၢ်သးခုကစီၣ်တၢ်ဖံးတၢ်မၤဂ့ၤ, လၢထံဂ့ၢ်ကီၢ်ဂ့ၤ, အဝဲမ့ၢ်ကဲထီၣ်က့ၤပှၤလၢအလုၢ်ဒိၣ်ပှ့ၤဒိၣ်, ပှၤဖးဒိၣ်တဂၤကဲထီၣ်ဝဲဒၣ်သ့စ့ၢ်ကီးန့ၣ် ပထံၣ်ဘၣ်က့ၤစ့ၢ်ကီးန့ၣ်လီၤ. အဃိန့ၣ်ဒီးတနံၤညါအံၤန့ၣ် လၢပတၢ်ပာ်ဖျါထီၣ်က့ၤ ပတၢ်အဲၣ်တၢ်ကွံ, ကစၢ်ယွၤအတၢ်အဲၣ်တၢ်ကွံန့ၣ် မ့ၢ်စ့ၢ်ကီးပမၤတၢ်သးခုကစီၣ်တၢ်ဖံးတၢ်မၤအကျဲအကျိၤကွၢ်တမံၤလီၤန့ၣ် ပထံၣ်ဘၣ်က့ၤစ့ၢ်ကီးလီၤ. တၢ်အဲၣ်တၢ်ကွံလၢအိၣ်ဒီးအစုၣ်အပျၢ်, တၢ်အဲၣ်တၢ်ကွံလၢအိၣ်ဒီးတၢ်ကွၢ်လီၤထဲအသး, တၢ်အဲၣ်တၢ်ကွံလၢအိၣ်ဒီးတၢ်ကိၢ်အူကိၢ်ကဖးသ့ၣ်တဖၣ်န့ၣ် အဝဲတမ့ၢ်တၢ်လၢအပာ်ဖျါထီၣ်က့ၤကစၢ်ယွၤအတၢ်အဲၣ်တၢ်ကွံဘၣ်န့ၣ် ပထံၣ်ဘၣ်က့ၤစ့ၢ်ကီးလီၤ. အဃိဒီးကစၢ်ခရံာ်သးဘိတဲဝဲဒၣ် ဒ် လံာ်စီဆှံတဲဝဲဒၣ် ဒ်ယနီၢ်ကစၢ်ဒၣ်ဝဲဒၣ် ဘၣ်တၢ်ဆှၢလီၤန့ၢ်ယၤအသိးန့ၣ်ဒီး တၢ်မၤလၢပၢ်မၢလီၤယၤန့ၣ် အဝဲန့ၣ်မ့ၢ်ဒၣ်ယတၢ်အီၣ်လီၤ. တၢ်မၤလၢပၢ်မၢလိာ်ယၤန့ၣ် အဝဲန့ၣ်မ့ၢ်ဒၣ်ယတၢ်အီၣ်လီၤ. အဝဲန့ၣ်ဖဲလံာ်ယိၤဟၣ်အဆၢဒိၣ် 4 ညါအံၤန့ၣ် ပထံၣ်ဘၣ်က့ၤစ့ၢ်ကီး လၢလံာ်စီဆှံအတၢ်ပာ်ဖျါ လံာ်ယိၤဟၣ်အဆၢဒိၣ် 4 အဆၢဖိ 34 န့ၣ် တဲဝဲဒၣ်, ယ့ၣ်ၡူးစံးဘၣ်အီၤ, ယတၢ်အီၣ်မ့ၢ်ယကမၤတၢ်ဖဲပှၤလၢအမၢလီၤယၤတဂၤအသး, ဒီးမၤအတၢ်မၤတုၤအဝံၤဝဲန့ၣ်လီၤ. မၤအတၢ်မၤတုၤအဝံၤဝဲန့ၣ်လီၤ. အဃိဒီးဖဲအံၤန့ၣ် ပထံၣ်ဘၣ်က့ၤစ့ၢ်ကီးလၢကစၢ်ယွၤအတၢ်အုၣ်က့ၤခီၣ်က့ၤအတၢ်မၤန့ၣ် အဝဲန့ၣ်ကစၢ်ခရံာ်သးဘိဘၣ်တၢ်ထိၣ်သတြီၤလၢမ့ၢ်တၢ်အီၣ်တၢ်အီ, ဘၣ်တၢ်ထိၣ်သတြီၤလၢမ့ၢ်တၢ်အီၣ်တၢ်အီ တဝံၤတဆ့န့ၣ် အဝဲမၤဝဲလီၤ. ဘၣ်မနုၤအဃိလဲၣ်, အဝဲအဲၣ်ဘၣ်က့ၤ ပှၤဟီၣ်ခိၣ်ဖိသ့ၣ်တဖၣ်အဃိဒီး အဝဲမၤဝဲဒၣ်တၢ်သးခုကစီၣ်တၢ်မၤလီၤ. ပသရၣ်ဖးဒိၣ် Dr. Yudhathan အနီၢ်ကစၢ်ဒၣ်ဝဲဒၣ် အဝဲတဲဝဲဒၣ်အတၢ်ကတိၤတထံၣ်, ယကသူၣ်လီၤဖျးလီၤတၢ်လၢ ကီၢ်လါလီၤ, ကီၢ်ပယီၤလီၤ. မ့မ့ၢ်ယကစ့ၢ်ကူးက့ၤတၢ်လၢစံဧိၤလီၤ. အဝဲအတၢ်ကတိၤဝဲန့ၣ် အိၣ်ဒီးအခီပညီဒိၣ်နီၢ်မး, ယိာ်ဒီးမး. အခီပညီန့ၣ်တဲဝဲဒၣ် မြန်မာပြည်မှာ စိုက်ပျိုးမယ်၊ ဇိအုန်တောင်မှာ ပြန်ပြီးတော့ ရိတ်သိမ်းမယ်. အတၢ်တူၢ်ဆါခီၣ်ဆါအသး, အတၢ်ဟ့ၣ်လီၤသး, တနံၤညါအံၤန့ၣ် တၢ်အသူအသးသ့ၣ်တဖၣ် မ့ၢ်တထံၣ်ဘၣ်ဒ်သိးအံၤဒၣ်က့ၤန့ၣ်ဒီး တနံၤညါအံၤန့ၣ်ဒီး ပနာ်သပှၢ်တၢၢ်လၢအဝဲကကွၢ်လီၤလၢမူခိၣ်ဒီးကသးခုသးမုာ်ဘၣ်က့ၤစ့ၢ်ကီးလီၤ. ဒီးပ Mother Teresa အနီၢ်ကစၢ်ဒၣ်ဝဲဒၣ် အဝဲတဲဝဲဒၣ်တၢ်ကတိၤတထံၣ်လၢမ့ၢ် Do all things with great love. မၤကယဲၢ်တၢ်ဖံးတၢ်မၤခဲလၢာ်လၢတၢ်အဲၣ်ဖးဒိၣ်တက့ၢ်. Great love. တၢ်ကတိၤဝဲအံၤန့ၣ် ပကတဲမးလၢ very popularity တဘျီဃီ မၤဆီတလဲက့ၤပှၤ India ဖိသ့ၣ်တဖၣ် အတၢ်ဆိကမိၣ်ဆိကမးသ့ၣ်တဖၣ်ခဲလၢာ်ကစ့ၢ်, ကီၢ် India န့ၣ် တၢ်ဆီတလဲကဲထီၣ်ဒိၣ်ဒိၣ်မုၢ်မုၢ်ခီဖျိလၢ Mother Teresa အတၢ်ကတိၤ. ဒီးအဝဲတဲဝဲဒၣ် I'm a little pencil in the hands of a writing God who's sending a love letter to the world. ဒီးယဲန့ၣ်မ့ၢ်ဒၣ်စၢၢ်ဘိဖိဆံးဆံးဖိလၢ ကစၢ်ယွၤကွဲးယၤလၢအစုလီၤ. တဲဝဲဒၣ် who's sending the love letter to the world. ဘၣ်တၢ်ဆှၢလီၤတၢ်အဲၣ်အလံာ်ဖိ ဆူဟီၣ်ခိၣ်ဖျၢၣ်အီၤန့ၣ်ဒီး ယမ့ၢ်ဒၣ်စၢၢ်ဘိဖိတခါလီၤ. Mother Teresa အဝဲဟ့ၣ်လီၤသးလၢာ်လၢာ်ဆ့ဆ့လီၤ. တနံၤညါအံၤန့ၣ်ဒီး ပ strategy သ့ၣ်တဖၣ်ကဂ့ၤထဲလဲၣ်ထဲလဲၣ်ဘၣ်ဆၣ်, ပတၢ်ထူးတၢ်တီၤသ့ၣ်တဖၣ်မ့ၢ်ကအိၣ်ထဲလဲၣ်ထဲလဲၣ်ဘၣ်ဆၣ်နာ်က့န့ၣ်ဒီး မ့တမ့ၢ်လၢ service and sacrifice ဒီး love, မ့တမ့ၢ်လၢတၢ်ဟ့ၣ်လီၤသး, တၢ်တူၢ်ဆါခီၣ်ဆါသး, မ့တမ့ၢ်လၢတၢ်အဲၣ်တၢ်ကွံဘၣ်န့ၣ်ဒီး ပကမ့ၢ်တၢ်ဒ်လဲၣ်ဂ့ၤဒ်လဲၣ်အံၤန့ၣ်ဒီး တနံၤညါအံၤန့ၣ်ဒီး တၢ်သးခုကစီၣ်ကဝးက့ၤဟီၣ်ခိၣ်အီၤန့ၣ်ဒီး တမ့ၢ်တၢ်လၢအညီစ့ၢ်ကီးဘၣ်န့ၣ်လီၤ. အဃိန့ၣ်ဒီး ပမ့ၢ်က့ၤကွၢ်က့ၤန့ၣ် သရၣ်ဖးဒိၣ်သ့ၣ်တဖၣ်လၢမၤတၢ်သးခုကစီၣ်တၢ်ဖံးတၢ်မၤ great missionary သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် စူးကါဝဲဒၣ် ကစၢ်ယွၤတၢ်အဲၣ်ဒ်မ့ၢ်စုကဝဲၤဖးဒိၣ်လီၤ. ကစၢ်ယွၤတၢ်အဲၣ်န့ၣ် အဝဲသ့ၣ်တဖၣ်စူးကါဝဲဒၣ်ဒ်မ့ၢ်စုကဝဲၤဖးဒိၣ်အသိးန့ၣ်ဒီး မၤတၢ်ဒိၣ်ဒိၣ်မုၢ်မုၢ်, မၤတၢ်လီၤဘီလီၤမုၢ်လၢကစၢ်ခရံာ်အတၢ်အဲၣ်, ကစၢ်ယွၤအတၢ်အဲၣ်တၢ်ကွံလီၤန့ၣ် ပထံၣ်ဘၣ်က့ၤစ့ၢ်ကီးလီၤ. တနံၤညါအံၤန့ၣ် ပဖုပဖံလၢပျၢၤသ့ၣ်တဖၣ်အတၢ်ဟ့ၣ်လီၤသး, အတၢ်မၤတၢ်သးခုကစီၣ်သ့ၣ်တဖၣ်န့ၣ် မ့ၢ်ဒၣ်တၢ်အဲၣ်, တၢ်သးကညီၤအိၣ်လၢအပူၤလီၤ. တနံၤညါအံၤ ပမၤတၢ်မၢလီၤသ့ၣ်တဖၣ်, ပမၤတၢ်သးခုကစီၣ်အပျီသ့ၣ်တဖၣ်န့ၣ် ဘၣ်မနုၤအဃိလဲၣ်. တနံၤညါအံၤန့ၣ် ဘၣ်မနုၤအဃိပဘၣ်စိာ်တၢ်သးခုကစီၣ်လဲၣ်. ပအဲၣ်ဘၣ်သးသမူသ့ၣ်တဖၣ်လၢဟါမၢ်သ့ၣ်တဖၣ်အဃိလီၤ. ပအဲၣ်ဘၣ်သးသမူသ့ၣ်တဖၣ်လၢဟါမၢ်အဃိလီၤ. လၢတၢ်အဲၣ်ဘၣ်အဖီခိၣ်န့ၣ်ဒီး ပာ်ပိာ်ထွဲထီၣ်အသးဒီးတၢ်မၤတၢ်သးခုကစီၣ်တၢ်ဖံးတၢ်မၤန့ၣ် လုၢ်ပိာ်ထွဲလီၤလၢအခံစ့ၢ်ကီးလီၤ. တနံၤညါအံၤန့ၣ် 2028 နံၣ်န့ၣ်ဒုး ပဖုသၣ်ပၠိၣ်ကပှဲၤထီၣ်ဝဲဒၣ် တၢ် ပကတဲမးလၢဘျၢထံ, ပပှၤကညီဘျၢထံကပှဲၤထီၣ်ဝဲဒၣ် 2028 နံၣ်လီၤ. ပဖုဖံသ့ၣ်တဖၣ်မၤတ့ၢ်လံတၢ်သးခုကစီၣ်တၢ်ဖံးတၢ်မၤ, ဂဲၤပျုၢ်ဂဲၤဆှးတ့ၢ်လံအသိး, တနံၤညါအံၤစ့ၢ်ကီး ပကမၤဆူၣ်ထီၣ်, ဒီးပကမၤအါထီၣ် ဒီးခရံာ်တၢ်သးခုကစီၣ်အတၢ်မၤကဝးက့ၤဟီၣ်ခိၣ်န့ၣ် မ့ၢ်တၢ်အကါဒိၣ်လီၤ. ပမ့ၢ်က့ၤကွၢ်က့ၤန့ၣ်ဒီး ပဒီပုၢ်ဝဲၢ်ပှၤမူတၢ်ဖိသ့ၣ်တဖၣ် အနီၣ်ဂံၢ်နီၣ်ဖီန့ၣ် အိၣ်ဝဲဒၣ်လၢ 87.9 မ့ၢ်နီၤ, 87%. မ့မ့ၢ်ပဒီပုၢ်ဝဲၢ်ပှၤ Islam ဖိသ့ၣ်တဖၣ်န့ၣ် အိၣ်လၢ 4.3%. တနီၤနီၤပဒီပုၢ်ဝဲၢ်ပှၤ Hindu ဖိသ့ၣ်တဖၣ်န့ၣ် အိၣ်လၢ 0.3%. တနီၤနီၤပှၤဟးဘါဝဲဒၣ်သ့ၣ်မုၢ်ဝၣ်ဘိသ့ၣ်တဖၣ်, ပှၤဟးဘါဝဲဒၣ်ကစၢၢ်ကလိသ့ၣ်တဖၣ်န့ၣ် အိၣ်ဝဲဒၣ်လၢ 0.5%. မ့မ့ၢ်ပဝဲပှၤခရံာ်ဖိသ့ၣ်တဖၣ် ပနီၣ်ဂံၢ်နီၣ်ဖီန့ၣ် အိၣ်လၢ 6.2%. အဃိဒီးပမ့ၢ်ဘၣ်စၢ်ကွၢ်လၢပှၤအဂၤဖၣ်န့ၣ်ဒုး ဖျါဒ်သိးအါဘၣ်ဆၣ်နာ်က့န့ၣ်ဒီး တနံၤညါအံၤပအိၣ်ဘၣ်လၢကီၢ်လါတဘ့ၣ်အံၤန့ၣ် အလီၢ်အိၣ်လၢပကဘၣ်ထဲးဂံၢ်ထဲးဘါ, ပကဘၣ်မၤဆူၣ်ထီၣ်, ပကဘၣ်မၤဂ့ၤထီၣ်တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်န့ၣ် အိၣ်ထီၣ်အါထီၣ်ဝဲဒၣ်န့ၣ် မ့ၢ်တၢ်ဖးဒိၣ်တမံၤလၢ ပဝဲသ့ၣ်တဖၣ်အပူၤလီၤ. အသိးန့ၣ်ဒီး ပကသးတမံၤန့ၣ်ဒီး ကထိၣ်ဟူးထိၣ်ဂဲၤပှၤ, ပကအဲၣ်ဘၣ်သးသမူသ့ၣ်တဖၣ်လၢအဟါမၢ်ဒီးကွဲဃီၤဆူယွၤအဂီၢ်န့ၣ်ဒီး ပကမၤသကိးတၢ်သးခုကစီၣ်တၢ်ဖံးတၢ်မၤအဂ့ၤလၢာ်ကတၢၢ်စ့ၢ်ကီးန့ၣ်တက့ၢ်. အဃိဒီး တနံၤညါအံၤန့ၣ် ပတၢ်တိာ်ထူစံးဘၣ်ပှၤ တၢ်အိၣ်မူလၢအလၢပှဲၤဒီးတၢ်အဲၣ်တၢ်ကွံအဖီခိၣ်န့ၣ်ဒီး တၢ်တမံၤန့ၣ် ပကဆိကမိၣ်ထံက့ၤ ယွၤအတၢ်အဲၣ်န့ၣ် မ့ၢ်တၢ်သိၣ်တၢ်သီခဲလၢာ်အခိၣ်ကျၢၤလီၤ. ခံခါတခါန့ၣ်ဒုး တနံၤညါအံၤန့ၣ် ခီဖျိလၢပမၤလ့ၤဝဲဒၣ် ပ practical ဝဲဒၣ်ယွၤအတၢ်အဲၣ်တၢ်ကွံအဃိန့ၣ်ဒီး မ့ၢ်တၢ်လၢပပာ်ဖျါထီၣ်က့ၤ ပအဲၣ်ကစၢ်ယွၤစ့ၢ်ကီးလီၤ. ဒီးအဂၤတခါန့ၣ် ပပာ်ဖျါထီၣ်ဝဲဒၣ် တၢ်အိၣ်မူလၢအလၢပှဲၤဒီးတၢ်အဲၣ်တၢ်ကွံန့ၣ် မ့ၢ်တၢ်လၢအပာ်ဖျါထီၣ်က့ၤစ့ၢ်ကီး တၢ်မ့ၢ်တၢ်တီလီၤ, the truth စ့ၢ်ကီးလီၤ. လီၢ်ခံကတၢၢ်တခါန့ၣ်ဒုး တၢ်အိၣ်မူလၢအလၢပှဲၤဒီးတၢ်အဲၣ်တၢ်ကွံန့ၣ်, တၢ်အိၣ်မူလၢအလၢပှဲၤဒီးတၢ်ဟ့ၣ်လီၤသး တၢ်တူၢ်ဆါခီၣ်ဆါအသးအံၤန့ၣ် မ့ၢ်ဒၣ်ပမၤတၢ်သးခုကစီၣ်တၢ်ဖံးတၢ်မၤလီၤ. အသိးန့ၣ်ဒီး ပဖုဖံသ့ၣ်တဖၣ်မၤတ့ၢ်လံတၢ်သးခုကစီၣ်တၢ်ဖံးတၢ်မၤ, ပပှၤကညီတကလုာ်အံၤန့ၣ် ဘၣ်တၢ်သ့ၣ်ညါလၢပမၤတၢ်သးခုကစီၣ်အသိးန့ၣ်ဒီး တနံၤညါအံၤန့ၣ် ပကမၤဂ့ၤထီၣ် ပကမၤဆူၣ်ထီၣ်သကိး တၢ်သးခုကစီၣ်တၢ်ဖံးတၢ်မၤ ခီဖျိလၢပကသူၣ်လီၤဖျးလီၤတၢ်အဲၣ်တၢ်ကွံ လီၤဘီလီၤမုၢ်ဒီးပကဟ့ၣ်လီၤသကိးပသးလၢယွၤအတၢ်သးခုကစီၣ်တၢ်ဖံးတၢ်မၤ ထူးထူးတီၤတီၤတုၤတၢ်မူတၢ်လၢတၢ်ပီၣ်တစုန့ၣ် မ့ၢ်တၢ်ဆၢဂ့ၤဆၢဝါထုကဖၣ်က့ၤစ့ၢ်ကီးလီၤ. ကစၢ်ယွၤကဆိၣ်ဂ့ၤက့ၤပမိၢ်တၢ်အိၣ်ဖှိၣ် စးထီၣ်လၢပပၢ်သရၣ်ဒိၣ်တၢ်အိၣ်ဖှိၣ်ခိၣ်နၢ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ခဲလၢာ်, ကစၢ်ယွၤကသုလုၢ်ဒိၣ်ပှ့ၤဒိၣ်ဘၣ်သုလၢအတၢ်ဖံးတၢ်မၤထူးထူးတီၤတီၤ တုၤတၢ်လၢတၢ်ပီၣ်တစုန့ၣ်တက့ၢ်. အၤမ့ၣ်. စံးဘျုးဘၣ် ပဝဲသရၣ်ဒိၣ်နီၢ်မး လၢတနံၤညါအံၤ တၢ်ဟ့ၣ်ခီဟ့ၣ်နီၤ တၢ်အိၣ်သကိးပှၤလၢယွၤအကလုၢ်ကထါ တၢ်မ့ၢ်တၢ်တီအဃိန့ၣ်လီၤ. အခဲအံၤဒုးပကလဲၤလၢတၢ်ထုကဖၣ်အဆၢကတီၢ်လီၤ. တနံၤညါအံၤ ပှၤလၢကဃ့ဘါထုကဖၣ်တၢ် ကမ့ၢ်ဝဲဒၣ်ပတံၤသရၣ်သးဒ့န့ၣ်လီၤ. ဒီးဒ်ပနၢ်ဟူဘၣ်တၢ်ဂ့ၢ်သ့ၣ်တဖၣ်အသိးမ့ၢ်ဂ့ၤ, ဒီးဒ်ကစၢ်သးမုၢ်စီဆှံ ထိးဘၣ်ပတံၤသရၣ်လၢကဘါထုကဖၣ်တၢ်အသးအသိးမ့ၢ်ဂ့ၤန့ၣ်ဒီး လဲၤလၢသးတဖျၢၣ်ဃီလၢတၢ်ထုကဖၣ်, ဒီးလီၤလီၤဆီဆီဒုး ပကသ့ၣ်နီၣ်ဘၣ်တနံၤညါအံၤ ဒ်အမ့ၢ်ဝဲဒၣ် သရၣ်ယူဒၤသၣ်အမုၢ်နံၤအနွံအသိးန့ၣ်ဒီး ပအိၣ်ဒီးသရၣ်သရၣ်မုၣ်သ့ၣ်တဖၣ် လၢအဝဲသ့ၣ်တဖၣ် တၢ်ဟ့ၣ်ခီဟ့ၣ်နီၤတၢ်ဖှံလီၤ ကစၢ်အကလုၢ်ကထါ တၢ်မ့ၢ်တၢ်တီ ကစၢ်ကမၤတၢ်လီၤလိၢ်လီၤလးလၢကယဲၢ်မ့ၢ်တၢ်ချံလၢအလီၤတဲာ်သ့ၣ်တဖၣ်အဖီခိၣ် သ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်တက့ၢ်မး. ဒီးခဲအံၤန့ၣ် ပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲနီၣ်ဂံၢ် 1 တဆၢမ့ၢ်ဝံၤဒီး ကလဲၤလၢတၢ်ထုကဖၣ်, တၢ်ထုကဖၣ်ဝံၤဒီး ပကဆီၣ်ထွဲသကိးလၢဒိကနၣ်စၢ်ဧၢ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ်. လၢတၢ်သးတဖျၢၣ်ဃီအပူၤ ပကဘါထုကဖၣ်သကိး. တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါခဲလၢာ်အကစၢ်ပပၢ်အိၣ်လၢမူခိၣ်ဧၢ, ပစံးဘျုးနၤဒိၣ်မး, မ့ၢ်အဂ့ၢ်ဒ်လဲၣ်, နမ့ၢ်ဟဲက့ၤတနံၤအံၤ, နကထံၣ်ဘၣ်ပဝဲနဖိနလံၤနပျဲၢ်နဘီၣ်သ့ၣ်တဖၣ်အိၣ်လၢနဟံၣ်အပူၤ, ပကသးခုဒိၣ်မး, ဒီးနကသးခုဒိၣ်မးန့ၣ်, အဝဲအံၤပသမၢအီၤအလီၢ်တအိၣ်ဘၣ်န့ၣ်လီၤ. ပစံးဘျုးနၤဒိၣ်မး, လၢတနွံအံၤတနံၤအံၤနဒုးချုးန့ၢ်ပှၤ, လၢပဖုသရၣ်ယူဒၤသၣ်အမုၢ်နံၤ 3 နွံတနွံ လါယူၤလံ 13 သီ, ဒ်န့ၣ်အသိး ပစံးဘျုးနၤဒိၣ်မး, လၢတနံၤအံၤပနၢ်ဟူဘၣ်တၢ်ကစီၣ်, အမုာ်တၢ်ကစီၣ်လုၢ်ဒိၣ်ပှ့ၤဒိၣ်, လၢပသရၣ်ဖးဒိၣ် ပသရၣ် doctor အနီၢ်ကစၢ်ဒၣ်ဝဲအတၢ်စံးထီၣ်ရၤလီၤန့ၢ်ပဝဲ, ယွၤအပှၤဂီၢ်မုၢ်ပှၤစီဆှံတဖၣ်, လၢကစၢ်ယွၤကတီၢ်စီဆှံတၢ်မ့ၢ်တၢ်တီ မ့ၢ်တၢ်လၢတၢ်ပှဲၤ, ထဲဒၣ်ပကမူထွဲမၤထွဲအီၤ, ဒီးမၤလၤကပီၤက့ၤနၤအဂီၢ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မး, လၢနဒုးချုးန့ၢ်ပှၤလၢမုၢ်နံၤစီဆှံမုၢ်နံၤလုၢ်ဒိၣ်ပှ့ၤဒိၣ်, ဒ်သိးအံၤအဃိန့ၣ်လီၤ. ပၢ်ဧၢ, မ့တမ့ၢ်လၢနၤဘၣ်ဒီး, ပမၤတၢ်မနုၤမးတသ့ဘၣ်အသိးန့ၣ်, ဒ်န့ၣ်အသိး, နဖိဂံၢ်စၢ်စ့ၢ်ကီး ပျ့ၤဂံၢ်စၢ်စ့ၢ်ကီး စံးဘျုးဘၣ်က့ၤပၢ်ယွၤ, ခီဖျိလၢဒိးန့ၢ်ဘၣ်တၢ်ဆၢကတီၢ်, တၢ်ခွဲးတၢ်ယာ်, လုၢ်ဒိၣ်ပှ့ၤဒိၣ်, လၢကဘၣ်ကဲထီၣ်ခၢၣ်စး, လၢယွၤဒီးပှၤစီဆှံတဖၣ်အဘၢၣ်စၢၤ ကဘၣ်ကတိၤတၢ်ဒီးနၤ ဒိးထီၣ်ဘၣ်တၢ်သးကညီၤအဃိန့ၣ်လီၤ. မ်ပၢ်ယွၤအမံၤကဒိးဘၣ်က့ၤတၢ်စံးထီၣ်ပတြၢၤ, ဒီးဘၣ်တၢ်မၤလၤကပီၤက့ၤအီၤစိၤစိၤဃၣ်ဃၣ်, ဒီးတုၤလၢတၢ်လၢတၢ်ပှဲၤတက့ၢ်. တကတီၢ်အံၤ, မၤကဆှီထီၣ်က့ၤနဖိဂံၢ်စၢ်, ပကစၢ်ခရံာ်မံၤ ပကမၤနၢၤတၢ်ဆိၣ်ဂ့ၤသးကညီၤဒီး မၤစၢၤပှၤတက့ၢ်. ယွၤပပၢ်ကစၢ်ဧၢ, တၢ်အဆိကတၢၢ်လီၤ. ဒ်တနံၤအံၤ တၢ်သးခုကစီၣ်အမုၢ်နံၤအသိး, တၢ်သးခုကစီၣ် တၢ်မူအချံသ့ၣ်တဖၣ် ဘၣ်တၢ်ရၤလီၤအီၤ အဘူးကတၢၢ်တနံၤအံၤ, ခီဖျိလၢပသရၣ်မုၣ်ဒိၣ်, ပသရၣ်ဒိၣ်, ပခိၣ်ပနၢ်အလုၢ်ဒိၣ်ပှ့ၤဒိၣ်သ့ၣ်တဖၣ် တုၤတၢ်လီၢ်ကိးတီၤဒဲး, တၢ်မၤလီၢ်ကိးတီၤဒဲး, ခရံာ်တၢ်အိၣ်ဖှိၣ်ကိးဖှိၣ်ဒဲး, လၢတနံၤအံၤ တၢ်ချံလၢအဘၣ်တၢ်ဖှံလီၤအီၤသ့ၣ်တဖၣ်န့ၣ် ကမ့ၢ်တၢ်ချံလၢအလီၤတဲာ်လၢအဘၣ်လၢဟီၣ်ခိၣ်ညါထံးအလိၤ, ကမဲထီၣ်, ဖီထီၣ်သူထီၣ်သၣ်ထီၣ်, အဆၢ 30, အဆၢ 60, အဆၢ 100, ဒီးအိၣ်မူလီၣ်ဖျါတက့ၢ် ယွၤအလၤကပီၤ, ဒ်တနွံညါအံၤတၢ်ကစီၣ်လုၢ်ဒိၣ်ပှ့ၤဒိၣ်သီၣ်ထီၣ်တ့ၢ်လံဝဲအသိးလီၤ. မ့ၢ်ဒၣ်တၢ်မၤန့ၢ်သးသမူ, တၢ်ဆှၢက့ၤသးသမူ, လုၢ်ဒိၣ်ပှ့ၤဒိၣ်သ့ၣ်တဖၣ် ဆူကစၢ်ခရံာ်အဂီၤထံးမဲာ်ညါန့ၣ်လီၤ. မ်ဒ်န့ၣ်ဒီး တနံၤအံၤဆိၣ်ဂ့ၤက့ၤ ခိၣ်နၢ်လုၢ်ဒိၣ်ပှ့ၤဒိၣ်ကိးဒံကိးနီၢ်ဂၤဒဲး, ဒီးတၢ်ချံလၢအဖှံလီၤဝဲကိးဖျၢၣ်ဒဲး, ဒ်န့ၣ်အသိး ဟီၣ်ခိၣ်သ့ၣ်တဖၣ်စ့ၢ်ကီး, သုတမ့ၢ်ကီးဟီၣ်ခိၣ်လၢကျဲသရံးအဟီၣ်ခိၣ်, လၢခိၣ်ဟီၣ်ခိၣ်, တၢ်ဆူၣ်တၢ်မဲအကျါဟီၣ်ခိၣ်တဂ့ၤ, ဟီၣ်ခိၣ်ညါထံး, ဒ်ခရံာ်ဟ့ၣ်တ့ၢ်လံဒိဂ့ၤတဲာ်ဘၣ်အသိး, မ့ၢ်ပတၢ်မုၢ်လၢ်ဆူယွၤသးပပှၢ်လီၤ. မၤစၢၤပှၤတက့ၢ်. ဒ်န့ၣ်အသိး သရၣ်ယူဒၤသၣ်အဂ့ၢ်ဒ်ဒီး ပတဲအါအါဂီၢ်ဂီၢ်လၢအနံၣ်နၢၤ ပတဲတဘၣ်ကီဘၣ်, နာ်က့ဒီးလၢအဆၢအိၣ်ဖိအခိၣ်သ့ၣ်ဖိဒ်ဒီး ပတဲအီၤဘၣ်ကစီဒီး ထဲတမံၤ ဒ်တနံၤအံၤ ဘၣ်တၢ်သ့ၣ်နီၣ်ထီၣ်က့ၤ ဖုဖုသရၣ်ယူဒၤသၣ်အသိးန့ၣ် ပမုၢ်လၢ်ဒီးပဃ့ကညးနၤသပှၢ်ပှၢ်လၢအသးခံစး ကလီၤဘၣ်လၢပလိၤ အသွၣ်ခိၣ်ဒၣ်လဲာ် တအိၣ်ဒၣ်လဲာ်ဘၣ်. မ့ၢ်ဒ့ၣ်ဖိညၣ်ဖိကအီၣ်အီၤဧါ, ဒီးတအီၣ်အီၤဧါ, မ့ၢ်အီၣ်အီၤဒီးကကဲထီၣ်ညၣ်အ့ၣ်ဒၣ်လဲာ်န့ၣ် အဝဲအံၤပသမၢအီၤလီၤတအိၣ်ဘၣ်. မ့ၢ်ဒိထီၣ်ထီဒိဂ့ၤတဲာ်ဘၣ်. အဃိသတးဒီးယွၤပပၢ်ကစၢ်ဧၢ, ဆိၣ်ဂ့ၤက့ၤပဝဲနဖိနလံၤ နပျဲၢ်နဘီၣ်သ့ၣ်တဖၣ် လၢတနံၤအံၤ စးထီၣ်လၢပှၤကညီဘျၢထံခဝ့ၡၢၣ် ကီၢ်အဘ့ၣ် 20 ခရံာ်တၢ်အိၣ်ဖှိၣ်အဖုတဖၣ်အဖု တၢ်မၤလီၢ်ကိးတီၤဒဲးကိးလိာ်ဒဲး တုၤလၢဟံၣ်ဖိဃီဖိဒူၣ်ဖိထၢဖိ ခရံာ်ဖိဟံၣ်ဖိဃီဖိတဒူၣ်ဘၣ်တဒူၣ်အတီၤ နီတဂၤအတီၤ ပကမူထီၣ်စ့ၢ်ကီး လၢတၢ်အဲၣ်တၢ်ကွံ, တၢ်အဲၣ်တၢ်ကွံသုတမ့ၢ်ထဲထးခိၣ်ဖံးလာ်ဒီး ဟါမၢ်တဂ့ၤ, မ်အကတုၤဝဲလၢပကံၢ်ပလဲ လၢအနူၢ်ကံၢ် ဃံအနူၢ်ကံၢ်ဒၣ်လဲာ်, ဒီးတဘျီဃီ မူထီၣ် ဒိၣ်ထီၣ်ထီထီၣ် ဒီးဘၣ်ဘျုးဘၣ်ဖှိၣ်သကိးသကိးလၢပၢ်ကစၢ်ယွၤတက့ၢ်န့ၣ် မ့ၢ်ပတၢ်မုၢ်လၢ်ဆူယွၤသပှၢ်ပှၢ်လီၤ. မၤစၢၤပှၤတက့ၢ်. ယွၤပပၢ်ကစၢ်ဧၢ, ဒ်န့ၣ်အသိးလီၤ. ဆိၣ်ဂ့ၤလၢ်ဘၣ်က့ၤစ့ၢ်ကီးဒံး ဒ်ပခိၣ်ပနၢ်လုၢ်ဒိၣ်ပှ့ၤဒိၣ် ဘိးဘၣ်သ့ၣ်ညါတ့ၢ်လံဝဲလီၤ. ပဒီပုၢ်ဝဲၢ်စီၤနံၣ်သီပၢ်လီၤ. အဝဲနဒုးအိၣ်ဘှံးအီၤ, နက့ၤပာ်အီၤလၢမူခိၣ်န့ၣ် ဆှၢလီၤဃုအီၤတဂီၤ, အဃိဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်န့ၣ် ဟ့ၣ်တၢ်မၤမုာ်မၤတီၢ်ဆူ ခရံာ်အတၢ်အိၣ်ဖှိၣ်န့ၣ်လီၤ. အဃိပဝဲခရံာ်တၢ်အိၣ်ဖှိၣ် ပကဟ့ၣ်ဆှၢက့ၤ ပဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အံၤန့ၣ် န့ၢ်ဒၣ်တၢ်ဆၢဂ့ၤဆၢဝါလိာ်သကိးသးလၢကစၢ်ခရံာ်အမံၤလီၤ. လၢပကစၢ်ခရံာ်အမံၤအဃိန့ၣ် ပဟံၣ်ဖိဃီဖိဒူၣ်ဖိထၢဖိလၢအိၣ်တ့ၢ်လၢခံသ့ၣ်တဖၣ်, ဟံၣ်ဖိဃီဖိဒူၣ်ဖိထၢဖိ ဖိမုၣ်ဖိခွါလံၤမုၣ်လံၤခွါ တၢ်ဘၣ်ထွဲခဲလၢာ် လၢကမူဒီးကလဲၤတၢ်ဆူညါ ဘၣ်ဆိၣ်ဂ့ၤ ဘၣ်ဘျုးဘၣ်ဖှိၣ်လၢပၢ်ကစၢ်ယွၤ ထူးထူးတီၤတီၤ ဒီးတုၤလၢတၢ်လၢတၢ်ပှဲၤတစုတက့ၢ်န့ၣ် မ့ၢ်ပဝဲခရံာ်တၢ်အိၣ်ဖှိၣ် တၢ်ဆၢဂ့ၤဆၢဝါလၢ်ဘၣ်က့ၤ ပဟံၣ်ဖိဃီဖိဒူၣ်ဖိထၢဖိလၢအိၣ်တ့ၢ်လၢခံခဲလၢာ်တဖၣ်လီၤ. မၤစၢၤတက့ၢ်. ဒ်န့ၣ်အသိး ယွၤပပၢ်ကစၢ်ဧၢ, ပထံတဘ့ၣ်ကီၢ်တဘ့ၣ်အံၤဆိးက့လီၤ. တၢ်အဲၣ်တၢ်ကွံ မ့ၢ်ဒၣ်တၢ်အဘ့ၣ်ခိၣ်လီၤ. တမ့ၢ်တၢ်အကံၢ်လဲဘၣ်အဃိ တၢ်ဃူတၢ်မုာ် မ့ၢ်ဒၣ်တၢ်ဃူတၢ်မုာ် တၢ်ဃူတၢ်ဖိးအတူၢ်လီၤ. တစ့ဘၣ်. အံးလီၤဝးလီၤအသး, တိလီၤတဲာ်လီၤအသး, အယ့ထဲအခါန့ၣ် ပဒီပုၢ်ဝဲၢ်တၢ်လီၤအဲၣ်သ့ၣ်တဖၣ်န့ၣ် ပျဲယူၤထီၣ်အလံာ်ဃးသ့ၣ်တဖၣ် ဟးအံးဆါဘၢနါစိၤတၢ်လီၤ. တၢ်တခါအံၤ မ့ၢ်ဟဲလၢပျဲၢ် တဲက့ၤတဘၣ်လၢၤဘၣ်ပၢ်ဧၢ, ပဃ့ကညးနၤ ပမ့ၢ်ကမၣ်အီၤဒီးဝံသးစူၤဘၣ်ပှၤ စှၤသီဒံးလီၤ. လၢမိၢ်ခံတကပၤန့ၣ် ပှၤသးပှၢ်ဒီးပာ်အီၤလီၤ, ပှၤသးစၢ်ဒီးပာ်အီၤလီၤ, ပှၤဖိသၣ်ဒီးပာ်အီၤလီၤဒီး တၢ်သူၣ်ထီၣ်တဖျၢၣ်ဃီဖိအိၣ်ပသ့ၣ်ဖဲန့ၣ် ပှဲၤဂၤလဲၣ်လွံၢ်ဂၤယဲၢ်ဂၤညါ, ပှၤတမုာ်ဘၣ်သးဘၣ်ဒိအါကံလီၤ. ဒီးပမၤဒီးတဘၣ်ဘၣ်, မၤဘၣ်တၢ်ဘါထုကဖၣ်ဆၢဂ့ၤဆၢဝါလီၤ. လၢတၢ်လီၢ်အပူၤအတီၤအဂုၤအဂၤသ့ၣ်တဖၣ်စ့ၢ်ကီးကိးဒံးဝဲအါမးဒံး. အဃိသတးဒီးတၢ်တမံၤန့ၣ် မ့ၢ်ကကတၢၢ်ဝဲဆံးလဲၣ်န့ၣ် ပဆိကမိၣ်လၢ ကဘၣ်မ့ၢ်က့ၤဒၣ်လၢပှၤဂီၢ်မုၢ်သ့ၣ်တဖၣ် ကအိၣ်ဃူအိၣ်ဖိးက့ၤ ဟဲက့ၤဆူယွၤအဂီၢ်ထံၣ်မဲာ်ညါ ထိၣ်ကဆှၢလီၤက့ၤအသး ဒူထီၣ်လဲၤမြောင်းမးဒီး ကန့ၢ်လီၤ. တယီၢ်ကီတန့ၢ်လၢၤဘၣ်. အဃိသတးဒီးပၢ်ဧၢ, တဘျီတဘျီပဆိကမိၣ်လၢ တၢ်သ့ၣ်တဖၣ်အံၤတဘၣ်ဃးဒီးပှၤဘၣ်န့ၣ် တသ့လ့ၤတက့ၢ်ဘၣ်အဘၣ်ဃး. တၢ်လၢအမၤအသးလၢမုၢ်မဆါတနံၤညါအံၤသ့ၣ်တဖၣ်န့ၣ် ဒ်နဟ့ၣ်ကူၣ်သ့ ဒုးသ့ၣ်ညါနၢ်ပၢၢ်ပှၤအသိး လၢပကဂ့ၤထီၣ်သီထီၣ်ဆူၣ်ထီၣ်ချ့ထီၣ် မၤလီၤတံၢ်က့ၤပသးဒီးနၤန့ၣ် မုၢ်မဆါတနံၤညါမ့ၢ်ဝဲဒၣ် ပိာ်စၢ်သ့ၣ်တဖၣ် လၢပဝဲနပှၤဂီၢ်မုၢ်သ့ၣ်တဖၣ်အဂီၢ်လီၤ. အဃိတၢ်မၤအသးဒ်သိးအံၤန့ၣ် ပဝဲနပှၤဂီၢ်မုၢ်သ့ၣ်တဖၣ် ပမံခ့မံသပ့ၤတသ့ဘၣ်အခိၣ်တလိာ် ပကဘၣ်စိာ်မဲာ်စိာ်နါ ဒီးဂုာ်ဆူၣ်ဖျိဆူၣ် ဟဲက့ၤဆူနဂီၢ်ထံၣ်မဲာ်ညါလီၤ. မ့ၢ်ပတၢ်မုၢ်လၢ်ဆူယွၤအသးပှၤလီၤ. မၤစၢၤတက့ၢ်. ပှၤန့ၢ်စိန့ၢ်ကမီၤ ထံကီၢ်ခိၣ်နၢ်သ့ၣ်တဖၣ် လၢထံတဘ့ၣ်ကီၢ်တဘ့ၣ်အပူၤန့ၣ် အိၣ်ထဲလီၤခိၣ်နၢ်သ့ၣ်တဖၣ်လီၤ. အပျဲၢ်အီၤမ့ၢ်အိၣ်ပှဲၤဂၤလဲၣ်တဘၣ်ဘၣ်. ထဲဒၣ်ခိၣ်နၢ်သ့ၣ်တဖၣ်လီၤ. အဝဲဒိၣ်မး တၢ်ခိးထဲသိးလိာ်သး ဒ်န့ၣ်အသိးတၢ်တၤလီၤသး ဒ်န့ၣ်အသိးတၢ်ထီဒုၣ်ထီဒါလိာ်သကိးသး ယၤသ့ၣ်တဖၣ်စ့ၢ်ကီးဒိၣ်စိဝဲအဃိသတးဒီး လၢပဖံပဖုအစိၤ ညီနုၢ်ပှၤသးပှၢ်တဲဒၣ် လၢကီၢ်လၤအစိၤ လၢဖုၣ်ကီၢ်အစိၤ လၢတၢ်လီအဲၣ်အစိၤ လၢတၢ်ဆိၣ်ဂ့ၤအစိၤဒီး တုၤလၢပစိၤဒီးဝဲပှၤနာ်က့ဒီး ပကက့ၤအီၤတဘျီလီၤ. ဒီးတၢ်တခါအံၤန့ၣ် ဒ်ဒၣ်အံၤလီၤဒီး ဆိကမိၣ် ပယီၤဖိတဲဝဲဒၣ် အပြစ်ရှာတော့ ကိုယ်မှာလာသ ကိုယ်ပဲသန်ကြီးတဲတယ်. အဃိသတးဒီး ပကဘၣ်မၤလီၤတံၢ်က့ၤနီတဂၤအတၢ်မ့ၢ်တၢ် လၢပၢ်ကစၢ်ယွၤအမဲာ်ညါကဘၣ်လီၤတံၢ်, ဒူတဒူအတီၤအတၢ်မ့ၢ်တၢ် လၢပၢ်ကစၢ်ယွၤအမဲာ်ညါကဘၣ်လီၤတံၢ်, မ်ဒ်န့ၣ်ဒီး ဆူဒူသဝီဒီး တုၤလၢခရံာ်တၢ်အိၣ်ဖှိၣ်အတီၤဒၣ်လဲာ် ကဘၣ်လီၤတံၢ်ဝဲမးဒီး ကလံၤမုၢ်သီၣ်ဂီၤအၢသ့ၣ်တဖၣ်အံၤ ကဃ့ၢ်မှံဟးဖျိးစံးဖါဝဲလဲၤကွံာ်ဝဲလီၤန့ၣ် အဝဲပၢ်ဧၢ, ပနာ်အီၤဒ်န့ၣ် မ်တမံၤဟ့ၣ်ပှၤသးအဂၢၢ်အကျၢၤ ယွၤအသးစီဆှံလၢကပၢတၢ် ဒီးမၤတၢ်လၢပပူၤ, သုတမ့ၢ်လၢစၢ်အိၣ်ကၠံအပူၤတဂ့ၤ. ဖျိဖျိဖျါဖျါ တကယ့်လက်တွေ့ကျကျ ပကအိၣ်မူဒီးမၤထွဲသကိးအီၤ ဒ်ယွၤအတၢ်ဘၣ်သးအသိး ကသ့ဝဲအဂီၢ်, မ့ၢ်ပတၢ်မုၢ်လၢ်ဆူယွၤသးပှၢ်လီၤ. မၤစၢၤပှၤတက့ၢ်. ပၢ်ဧၢ, ဆိၣ်ဂ့ၤက့ၤ ပခရံာ်တၢ်အိၣ်ဖှိၣ်တဖုအံၤ အိၣ်ဒီးအတၢ်တိာ်လီၤ လၢကမၤဂ့ၤထီၣ် ဘၣ်လီၤဘၣ်စးက့ၤ တၢ်ဘါယွၤသရိာ် တၢ်လၢအလိၤ, ယွၤအတၢ်ဃံတၢ်လၤ အလီၢ်အိၣ်စဲဃဲၤ တမၤတသ့ဘၣ်ဘၣ်မၤ, အဃိသတးဒီးတၢ်တိာ် တၢ်လိၣ် တၢ်မုၢ်လၢ်သ့ၣ်တဖၣ် နကမၤလၢထီၣ်ပှဲၤထီၣ်က့ၤ လၢပခရံာ်တၢ်အိၣ်ဖှိၣ်အံၤအဂီၢ် မၤစၢၤပှၤတက့ၢ်. ပခရံာ်တၢ်အိၣ်ဖှိၣ်အိၣ်ဒီး ခရံာ်တၢ်မၤလီၢ်စ့ၢ်ကီးန့ၣ်လီၤ. လၢဝံယံၣ်တီၣ်ကလုာ်ဂၤအကျါန့ၣ်န့ၣ် မူမၤဂ့ၤဒိၣ်မး, ပလဲၤတုၤတဘျီခံဘျီလံ, ပကတိၤပယီၤကျိာ်အခိၣ်ခံမ့ၢ်တစီၣ်ဘၣ်ဆၣ်သနာ်က့န့ၣ် ထဲပလဲၤတုၤဒီး ပထံၣ်ဘၣ်သးသမူသ့ၣ်တဖၣ်န့ၣ် မ့ၢ်တၢ်လၢအမၤမံမၤမုာ်ပသးဒိၣ်မး, ပၢ်ကစၢ်ယွၤကဆိၣ်ဂ့ၤက့ၤ ပဒီပုၢ်ဝဲၢ်သရၣ်ဒဲ ဒ်န့ၣ်အသိး ပဖိမုၣ်သရၣ်မုၣ်ဒီးအဝၤသးဘိဒီးဖိဆံးသ့ၣ်တဖၣ်လၢတၢ်တီခိၣ်ရိၣ်မဲ ဃုာ်ဒီးပဖိမုၣ်သရၣ်မုၣ်တဂၤဒံး ယကိးက့ၤအမံၤတဘၣ်လၢၤဘၣ်. ဒ်န့ၣ်အသိး တဘျီကၠိဖိပနၢ်လိၤ မူခိၣ်အဘီအမုၢ်ဖိကိးဒံကိးနီၢ်ဂၤဒဲး ပနၢ်ဟူစ့ၢ်ကီး လၢကအိၣ်ဒီးတၢ်သတြီၤစ့ၢ်ကီး ကစၢ်ယွၤကထီၣ်စီဆှံတၢ်မ့ၢ်တၢ်တီ အတၢ်ရဲၣ်တၢ်ကျဲၤဒ်စ့ၢ်ကီးန့ၣ်လီၤ. အဃိသတးဒီးစးထီၣ်လၢပှၤဒိၣ်ကတၢၢ် တုၤလၢပှၤအဆံးကတၢၢ် ခရံာ်တၢ်မၤလီၢ်အံၤ ဒ်လံာ်ယိၤဘးပာ်ဖျါထီၣ်ဝဲအသိးလီၤ. နခီၣ်ထံးမ့ၢ်ဆံးဘၣ်ဆၣ် နလီၢ်ခံကဒိၣ်ထီၣ်ဒီး ဒိၣ်နီၢ်မးလီၤန့ၣ် ကမ့ၢ်ခရံာ်တၢ်မၤလီၢ်ဆူခရံာ်တၢ်အိၣ်ဖှိၣ် အူယံၣ်တီၣ်အတၢ်န့ၢ်သါ ယွၤမၤသ့ ဆိၣ်ဂ့ၤမၤစၢၤပှၤတက့ၢ်. ဆိၣ်ဂ့ၤက့ၤပခရံာ်တၢ်အိၣ်ဖှိၣ် စးထီၣ်ဒံးသီလီၤ. မ့ၢ်ခရံာ်တၢ်အိၣ်ဖှိၣ်လၢအိၣ်လၢညါလဲၤလၢညါဒီးကဲထီၣ်ဒိၣ်ထီၣ်ထီလီၤ. နဆိၣ်ဂ့ၤတ့ၢ်လံလီၤဘီလီၤမုၢ် နဲဒၣ်လၢနလီၢ် ယဲဒၣ်လၢယလီၢ် တုၤလၢမုၢ်တနံၤအံၤဒၣ်လဲာ်အသိး တနံၤအံၤဒီးဆူညါ ဆိၣ်ဂ့ၤလၢ်ဘၣ်ကဒီးတက့ၢ်. ဆိၣ်ဂ့ၤပသရၣ်ဒိၣ် လၢအဟံၣ်ဖိဃီဖိဒူၣ်ဖိထၢဖိ, ဒ်န့ၣ်အသိးပကိၣ်သရၣ်ဟ့ တၢ်ဖိ သရၣ်သဃဲ သးစၢ်တၢ်ဖိသရၣ် ဒီးအဟံၣ်ဖိဃီဖိဒူၣ်ဖိထၢဖိ, သရၣ်သရၣ်မုၣ်လုၢ်ဒိၣ်ပှ့ၤဒိၣ် လၢအမ့ၢ်ယွၤအပှၤမၤသကိးတၢ်သ့ၣ်တဖၣ်အိၣ်အါကံဒံး, ဒ်န့ၣ်အသိးလၢဝဲၤကျိၤဒၣ်ဝဲစုာ်စုာ်န့ၣ် အိၣ်ဒီးပှၤတီခိၣ်ရိၣ်မဲခိၣ်နၢ် လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အါကံဒံး, အိၣ်စ့ၢ်ကီးဒီးခ့တံၢ်ပှၤဖး ထိၣ်မဟူစီၤမိၢ်ပှၢ် စးထီၣ်လၢတၢ်အိၣ်ဖှိၣ်ပှၤပီၣ်လဲၣ်ဆ့ၣ်နီၤပဝဲၢ် ဒ်န့ၣ်အသိး တၢ်အိၣ်ဖှိၣ်နဲၣ်ရွဲၣ်, တၢ်အိၣ်ဖှိၣ်သဲထီၣ်ဖိၣ်စၢၤ, တၢ်အိၣ်ဖှိၣ်ပှၤစိာ်လီၤခီ, တၢ်အိၣ်ဖှိၣ်အကမံးတံာ်, ပှၤစဲးစ့စရီ, ပှၤသမံသမိးစ့, ဒ်န့ၣ်အသိးပှၤပၢၤစ့, ဒ်န့ၣ်အသိးပှၤမၤသကိးတၢ်ကိးဒံကိးနီၢ်ဂၤဒဲး, ပၢၢ်ယွၤထီၣ်က့ၤတလၢာ်လၢၤဘၣ်, က့ၢ်ဂီၤလၢပှဲၤလီၤ. ဘၣ်ဆိၣ်ဂ့ၤလၢယွၤလီၤ. မ်ဒ်န့ၣ်ဒီးဆူညါ ကဘၣ်ဆိၣ်ဂ့ၤလၢယွၤ, ဟံၣ်ကိးဖျၢၣ်ကီၢ်ကိးဘိဒဲး, သးသမူလုၢ်ဒိၣ်ပှ့ၤဒိၣ်ကိးဖျၢၣ်ဒဲး, စးထီၣ်လၢပှၤအဒိၣ်ကတၢၢ်, ဒီးတုၤလၢပှၤအဆံးကတၢၢ်တဂၤဒၣ်လဲာ်, မ့ၢ်ပတၢ်မုၢ်လၢ်ဆူယွၤအသပှၢ်ပှၢ်လီၤ. မၤစၢၤပှၤတက့ၢ်. ဆိၣ်ဂ့ၤက့ၤ ခရံာ်တၢ်အိၣ်ဖှိၣ်တဖုအံၤအပူၤန့ၣ် အိၣ်ဝဲဒၣ်ဒီးတၢ်မၤဂ့ၤမၤစၢၤအကျိၤအကွာ်အိၣ်, ဒ်န့ၣ်အသိးအိၣ်စ့ၢ်ကီးဒီး တီၤဘျီကၠိဖိ, တီၤဘျီကၠိအဝဲၤကျိၤ, အရံအဝဲၤကျိၤအိၣ်, ဒ်န့ၣ်အသိးအိၣ်စ့ၢ်ကီးဒီး သးစၢ်အဝဲၤကျိၤအိၣ်, ပိာ်မုၣ်အဝဲၤကျိၤအိၣ်, တၢ်ထုကဖၣ်အဝဲၤကျိၤဒီးအိၣ်အီၤလီၤ. ယဲၢ်ထီၣ်က့ၤတလၢာ်လၢၤဘၣ် ပှဲၤပှဲၤလီၤ. ကိးမုၢ်နံၤဒဲးန့ၣ် ပထံၣ်ဘၣ်လၢပခိၣ်ပနၢ်ဒီးဖိလံၤတနီၤန့ၣ် တၢ်ချုးတၢ်ဒးတအိၣ်ဘၣ်. မ့မ့ၢ်လၢနီၢ်ခိ, မ့မ့ၢ်လၢသူၣ်လၢသးဒုးချုး, ဒီးပှဲၤပှဲၤန့ၣ် အဝဲပမၤန့ၢ်ဘၣ်က့ၤတၢ်မၤလိအါမး. ပၢ်ကစၢ်ယွၤကဆိၣ်ဂ့ၤက့ၤဝဲၤကျိၤကီၢ်ကျိၤဒဲး, ပှၤမၤသကိးတၢ်ကိးဂၤဒဲး, ဒိးစံးပြံသွါခဲလၢာ်ခဲလၢာ် လၢကမူဒီးကလဲၤတၢ်ဆူညါ, ဒီးတုၤလၢတၢ်လၢတၢ်ပှဲၤတက့ၢ်. ဒ်န့ၣ်အသိး ဆိၣ်ဂ့ၤလၢ်ဘၣ်က့ၤစ့ၢ်ကီးဒ်ဖိသၣ်ဆံးဖိ တနံၤအံၤမ့မ့ၢ်ဖိသၣ်ဆံးဆံးဖိသ့ၣ်တဖၣ်ဘၣ်ဆၣ်, မုၢ်တနံၤ ပှၤဒိၣ်တုာ်ခိၣ်ပှဲၤ ပှၤဖျိးစိ စဲးနီၣ်ကူၣ်ဘၣ်ကူၣ်သ့, လီၣ်ဖျါက့ၤမိၢ်ပၢ်ခရံာ်တၢ်အိၣ်ဖှိၣ်အလၤကပီၤ, ပှၤကလုာ်အလၤကပီၤ, အဒိၣ်ကတၢၢ်ယွၤအလၤကပီၤ, ကမ့ၢ်ဖိသၣ်ဆံးတဖၣ်အတၢ်န့ၢ်သါ မုၢ်တဆံးခွါတဆံးကိးဒံကိးနီၢ်ဂၤဒဲး, မၤစၢၤပှၤတက့ၢ်. ဒ်န့ၣ်အသိး သူၣ်စၢ်သးဘီၣ်, တၢ်အိၣ်ဖှိၣ်အဂံၢ်အဘါလီၤ. တၢ်အိၣ်ဖှိၣ်အဖျိးဃံသ့ၣ်တဖၣ်လီၤ. တအိၣ်တသ့ဘၣ်. မ့ၢ်စ့ၢ်ကီးတၢ်အိၣ်ဖှိၣ်အဖီဃံလၤဖိသ့ၣ်တဖၣ်, ဆိၣ်ဂ့ၤက့ၤသူၣ်စၢ်သးဘီၣ် ဖိမုၣ်ဂ့ၤဖိခွါဝါကိးဂၤဒဲး, လၢတၢ်အိၣ်သးအကလုာ်ကလုာ်အဃိန့ၣ် တနီၤန့ၣ်ကဘၣ်အိၣ်ယံၤဒီး ခရံာ်တၢ်အိၣ်ဖှိၣ်ဟံၣ်ဃီ, တနီၤဒ်ဒီး လၢခရံာ်တၢ်အိၣ်ဖှိၣ်အသးကံၢ်ပူၤ, လၢဒူၣ်ပူၤထၢပူၤဟံၣ်ပူၤဃီပူၤလၢဝ့ၢ်တဖျၢၣ်အံၤအပူၤ, ဆိၣ်ဂ့ၤက့ၤသူၣ်စၢ်သးဘီၣ်ကိးဂၤဒဲး, ဖဲတုၤတၢ်လီၢ်, ဒီးဖဲအိၣ်တၢ်လီၢ် ကဘၣ်ဆိၣ်ဂ့ၤလၢပၢ်ကစၢ်ယွၤထူးထူးတီၤတီၤ, ဒီးမုၢ်တနံၤ ပှၤမၤနၢၤတၢ် ပှၤမၤန့ၢ်တၢ် လၢယွၤအလၤကပီၤအဂီၢ်န့ၣ် ကမ့ၢ်သူၣ်စၢ်သးဘီၣ် ဖိမုၣ်ဂ့ၤဖိခွါဝါကိးဂၤဒဲးတဖၣ်အတၢ်န့ၢ်သါ မၤစၢၤပှၤတက့ၢ်. တနီၤဒ်ဒီးကအိၣ်လၢ မှံတုာ်ပှၤတီၤအလီၢ်န့ၣ်လီၤ. တနီၤဒ်ဒီး ဟဲဝဲကတုၤ, တနီၤတတုၤဘၣ်. ကအိၣ်ဘၣ်ဒီးအထံဒီးသံကစဲၣ် လၢသးအနံၣ်အိၣ်လါအပူၤဒၣ်လဲာ် မၤစၢၤတက့ၢ်. ဆိၣ်ဂ့ၤလၢ်ဘၣ်က့ၤစ့ၢ်ကီး လၢခရံာ်တၢ်အိၣ်ဖှိၣ်တဖုအပူၤစ့ၢ်ကီးန့ၣ် အိၣ်ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်ဝဲလီၤ. ဒုးအိၣ်ဆူၣ်ဒုးအိၣ်ချ့ထီၣ်က့ၤအဝဲသ့ၣ်တဖၣ်ကိးဒံကိးနီၢ်ဂၤဒဲးတက့ၢ်. လၢတၢ်ဆါဟံၣ်, လၢတၢ်ဆါဒၢး, လၢသ့ၣ်ခီၣ်ထံးဝၣ်ခီၣ်ထံး, လၢတၢ်လီၢ်အါပူၤအါတီၤ, ဆိၣ်ဂ့ၤဘၣ် ကိးဒံကိးနီၢ်ဂၤဒဲးလၢကအိၣ်ဆူၣ်အိၣ်ချ့ထီၣ်က့ၤဝဲအဂီၢ်စ့ၢ်ကီးတက့ၢ်. ဆိၣ်ဂ့ၤက့ၤကသံၣ်သရၣ်, သရၣ်မုၣ်, လုၢ်ဒိၣ်ပှ့ၤဒိၣ်ကိးဒံကိးနီၢ်ဂၤဒဲးလၢကမူဒီးကလဲၤတၢ်ဆူညါစ့ၢ်ကီးတက့ၢ်. ဒ်န့ၣ်အသိး ယွၤပပၢ်ကစၢ်ဧၢ, ခရံာ်တၢ်အိၣ်ဖှိၣ် ဃုာ်ဒီးယွၤပှၤမၤသကိးတၢ်သ့ၣ်တဖၣ်အိၣ်ဒီး စုတၢ်ဖံးအီၣ်မၤအီၣ်လီၤ. နကအီၣ်တၢ်လၢနမၤတၢ်လၢနစု, နကအိၣ်မုာ်, ဒီးနကဘၣ်တၢ်ဂ့ၤတၢ်ဝါအသိးန့ၣ်, ခရံာ်တၢ်အိၣ်ဖှိၣ်ဒီး ယွၤပှၤမၤသကိးတၢ်သ့ၣ်တဖၣ်အတၢ်ဖံးတၢ်မၤအါဒၣ်တၢ်တက့ၢ်န့ၣ်လၢ ဆီၣ်ကရၢၢ်အတၢ်ဖံးတၢ်မၤ, စံၣ်ခိၣ်ပျီပူၤအတၢ်ဖံးတၢ်မၤ, ကူၣ်သ့ဆဲးလၤဝဲၤကျိၤအတၢ်ဖံးတၢ်မၤ, ဆူၣ်ချ့ဝဲၤကျိၤအတၢ်ဖံးတၢ်မၤ, တၢ်သးခုကစီၣ်အတၢ်ဖံးတၢ်မၤ, ဒ်န့ၣ်အသိးလၢ ခ့ပူၤပှၢ်ပူၤ သ့ၣ်ဝၣ် ဆၣ်ဖိကီၢ်ဖိ ကဆီအတၢ်ဖံးတၢ်မၤ, ဒီးတနီၤဒီး လဲၤဃုဖံးဃုမၤလၢတၢ်လီၢ်အါပူၤအါတီၤလၢထံဆၢကီၢ်ဆၢ လၢထံခံဘ့ၣ်တဘ့ၣ် လၢထံကီၢ်သၢဘ့ၣ်တဘ့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤခရံာ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ် ကိးဂၤဒဲး ကိးဒူၣ်ကိးထြၢဒဲး ဃုာ်ဒီးစုအတၢ်ဖံးတၢ်မၤကိးမံၤဒဲး ကဘၣ်ဆိၣ်ဂ့ၤလၢယွၤ တဆီတုၤတဆီတုၤ ကဟဲက့ၤဒီးအဘုကဒိၣ် မၤပှဲၤက့ၤအသိၣ်အဖီအဃ့ၢ်အကု နီၢ်စံးစပံးသၣ်ပှဲၤလုာ်ကွံာ် အပှၤစီဆှံတဖၣ်အံၤန့ၣ် အဝဲကမ့ၢ်ပၢ်ယွၤအတၢ်ဆိၣ်ဂ့ၤ ဒီးမ့ၢ်ပတၢ်မုၢ်လၢ်ဆူပၢ်ယွၤသပှၢ်ပှၢ် မၤစၢၤလၢ်ဘၣ်က့ၤပှၤတက့ၢ်. ဒ်န့ၣ်အသိးလီၤပၢ်ဧၢ, နကဆိၣ်ဂ့ၤလၢ်ဘၣ်က့ၤစ့ၢ်ကီး ခရံာ်တၢ်အိၣ်ဖှိၣ်လၢမုၢ်မဆါတနံၤအံၤ ကမ့ၢ်ဒၣ်ဝဲခရံာ်တၢ်အိၣ်ဖှိၣ်လၢအမူ မူထီၣ်လၢယွၤအလၤကပီၤအဂီၢ်တက့ၢ်. တၢ်သးခုကစီၣ်အတၢ်ဖံးတၢ်မၤ ကမၤန့ၢ်ဘၣ်သးသမူလုၢ်ဒိၣ်ပှ့ၤဒိၣ်, မ့ၢ်ပတၢ်မုၢ်လၢ်ဆူယွၤဆိၣ်ဂ့ၤဘၣ်တက့ၢ်. ဒ်န့ၣ်အသိး ယွၤပပၢ်ကစၢ်ဧၢ, နကဆိၣ်ဂ့ၤလၢ်ဘၣ်က့ၤစ့ၢ်ကီးဒ် တကတီၢ်အံၤ ပဘါသကိးယွၤ ပဒီပုၢ်ဝဲၢ်တနီၤန့ၣ်အိၣ်လၢ line ဖီခိၣ်လီၤ. တၢ်သးတဖျၢၣ်ဃီ, နီၢ်တဂၤဃီ, တသွံၣ်ဃီ, တညၣ်ဃီလၢပၢ်တဂၤဃီအဂီၢ်ထံၣ်မဲာ်ညါ, ဆိၣ်ဂ့ၤဘၣ် ပဒီပုၢ်ဒီဝဲၢ်လၢဘါသကိးယွၤဒီး ပဝဲ ခရံာ်တၢ်အိၣ်ဖှိၣ်တဖုအံၤလၢတၢ်လီၢ်အါပူၤအါတီၤ, တနီၤန့ၣ်ကိးလၢထံတဘ့ၣ်ကီၢ်တဘ့ၣ်အပူၤ, တနီၤန့ၣ်လၢကိးလၢထံအါဘ့ၣ်ကီၢ်အါဘ့ၣ်အပူၤ, ဆိၣ်ဂ့ၤဘၣ် ကိးဒံကိးနီၢ်ဂၤဒဲး, ကိးဒူၣ်ကိးထြၢဒဲး လၢကမူ ဒီးကလဲၤတၢ်ဆူညါ တနီၤဒၣ်လဲာ် လၢတၢ်ဆိၣ်က့ၤဆါဘီအလီၢ်ဒၣ်လဲာ်ကအိၣ်ဝဲ, ဟ့ၣ်က့ၤတၢ်ဂံၢ်တၢ်ဘါလၢလၢပှဲၤပှဲၤတက့ၢ်. ဆိၣ်ဂ့ၤစ့ၢ်ကီးဒံး ခရံာ်တၢ်အိၣ်ဖှိၣ်တဖုအံၤ ယွၤအပှၤမၤသကိးတၢ် လၢအယူာ်ဃီၤဆူတၢ်ဟ့ၣ် ဆူတၢ်မၤစၢၤ ဟ့ၣ်မၤဘူၣ်မၤတီၢ်တၢ် အိၣ်ဝဲဒၣ်အါအါဂီၢ်ဂီၢ်စ့ၢ်ကီးန့ၣ်လီၤ. ပဟ့ၣ်ဆၢက့ၤအဝဲသ့ၣ်တဖၣ် တၢ်မနုၤမးတအိၣ်ဒီးပှၤဘၣ်. အိၣ်ဒၣ်တၢ်ဆၢဂ့ၤဆၢဝါလိာ်သကိးသး လၢကစၢ်ခရံာ်အမံၤဒီးလၢကစၢ်ခရံာ်အသွံၣ်စီဆှံအဃိန့ၣ် ပနာ်လၢတၢ်ခဲလၢာ်န့ၣ် လၢထီၣ်ပှဲၤထီၣ်ဝဲလီၤ. အဃိစုလၢအယူာ်သးကိးခီဒဲး ပၢ်ကစၢ်ယွၤကဃီၤဟ့ၣ်က့ၤတီတီဘၣ်ဘၣ် ဂံၢ်ဂူာ်ဆီၣ်တံၢ် မၤပှဲၤစိသရိာ် ဒီးဘၣ်ဆိၣ်ဂ့ၤဘၣ်ဘျုးဘၣ်ဖှိၣ်လၢယွၤ ဒိၣ်န့ၢ်ဒံးအါန့ၢ်ဒံးအလီၢ် ဆူညါလၢမုၢ်နံၤသးသမူအတၢ်လဲၣ်. မ့ၢ်ပတၢ်မုၢ်လၢ်သပှၢ်ပှၢ်ဆူယွၤမၤစၢၤပှၤတက့ၢ်. ပဝဲတနီၤဒုဒီးပအိၣ်လၢ တၢ်ဘါယွၤသရိာ်တဖျၢၣ်အံၤအပူၤန့ၣ်လီၤ. ဆိၣ်ဂ့ၤပှၤကိးဒံကိးနီၢ်ဂၤဒဲးစ့ၢ်ကီးတက့ၢ်. ပဟဲပအိၣ်ဒီးပတၢ်တိာ်တၢ်မုၢ်လၢ်တၢ်ကွၢ်စိကိးဂၤဒဲးလီၤ. ပတဟဲကလီနီတဂၤဘၣ်. ပဟဲလၢပကပာ်စီဆှံထီၣ်ပသး, ပဟဲလၢပကဟံးန့ၢ်မၤလိ မၤန့ၢ်သးအတၢ်အီၣ်သးအဂံၢ်အဘါ လၢပကက့ၤစိာ်ယွၤအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် ဒီးအိၣ်မူအါထီၣ်လၢယွၤအတၢ်ဘၣ်သးအတီန့ၣ်လီၤ. အဃိသတးဒီးတကတီၢ်အံၤ ပၢ်တဂၤဃီအဂီၢ်ထံၣ်မဲာ်ညါ အပှၤစီဆှံတဖၣ်လၢအစူၢ်လီၤအခိၣ် ဆိၣ်ဂ့ၤပှၤကိးဒံကိးနီၢ်ဂၤဒဲးတက့ၢ်. တုၤမ့ၢ်ပက့ၤလီၤတခီ ယွၤတၢ်ဆိၣ်ဂ့ၤကလူၤပိာ်ထွဲပခံ တစိၤဒၣ်ပသး မၤစၢၤပှၤတက့ၢ်. တနံၤအံၤ တၢ်လၢပထံၣ်ဒီးပတဲဘၣ်နၤ ဝံသးစူၤ ဆိၣ်ဂ့ၤဒီးမၤလၢထီၣ်ပှဲၤထီၣ်တက့ၢ်. တၢ်လၢအအိၣ်လီၤတဲာ်တ့ၢ်ဒံးဝဲအါမးဒံး ဒီးလၢပတကိးထီၣ်ယၢၤထီၣ်သ့ၣ်တဖၣ်ဒၣ်လဲာ် ဝံသးစူၤမၤလၢထီၣ်ပှဲၤထီၣ် နံၣ်လၢ်ဘၣ်က့ၤပှၤတက့ၢ်. ပမုၢ်နံၤဆူညါ ပဒိၣ်ပၢဒိၣ်ဆှၢဒိၣ်အးလီၤက့ၤပသးဆူ နစုပူၤလီၤ. သူပှၤ ဘီပှၤဖှူပှၤ ဒ်တၢ်ဘၣ်နသး ခဲလၢာ် ပဒိးသန့ၤထီၣ်ဒၣ်က့ၤပသးထဲဒၣ်လၢ ပကစၢ်ခရံာ်အမံၤပဃ့နၤ ပၢ်အိၣ်လၢမူခိၣ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. စံးဘျုးကစၢ်ယွၤဒိၣ်မးလၢအိၣ်ဒီးပှၤ လၢတၢ်ဘူၣ်ထီၣ်ဘါထီၣ်ကစၢ်ဒီတကတီၢ်ညါလီၤ. ဃုာ်ဒီးတနံၤညါအံၤပှၤလၢတီခိၣ်ရိၣ်မဲမၤသကိးတၢ် ခိၣ်ပနၢ် သရၣ်သရၣ်မုၣ်ကိးဂၤဒဲး ဃုာ်ဒီးဒ့မုၣ်ဒ့ခွါ ဖိသၣ်စၢ် ဃုာ်ဒီးပှၤလၢမၤသကိးတၢ်လၢတၢ်ရၤလီၤကစၢ်အကလုၢ်ကထါ ပူၤသ့ၣ်တဖၣ် လၢကွၢ်ထွဲစဲးဖီကဟၣ်ခဲလၢာ် တၢ်ဘျုးဒိၣ်မးလီၤ. ဃုာ်ဒီးယွၤအပှၤဂီၢ်မုၢ် လၢတနံၤညါအံၤဟဲ ဘူၣ်သကိးဘါသကိးတၢ် လၢအိၣ်လၢတၢ်လီၢ်အယံၤမ့ၢ်ဂ့ၤ လၢအဘူးမ့ၢ်ဂ့ၤ, ဒီးပှၤလၢဘူၣ်သကိးဘါသကိးယွၤလၢဆဲးကျိးန့ၢ်တီၤ ကလံၤကျါလၢ live stream သ့ၣ်တဖၣ်အပူၤကိးဂၤဒဲး တၢ်ဘျုးဒိၣ်မးန့ၣ်လီၤ. ကစၢ်ယွၤကဆိၣ်ဂ့ၤသုဝဲကိးဒံနီၢ်ဂၤဒဲး ထူးထူးတီၤတီၤတက့ၢ်. လၢခံကတၢၢ်ဒီးပဝဲကိးဂၤဒဲး ပကသးဝံၣ် ပျၢ်က့ၤတၢ်လၢထါအသီနီၣ်ဂံၢ် 151, ယဘၣ်ပလီၢ်ယသး ထါအသီ နီၣ်ဂံၢ် 151, ယဘၣ်ပလီၢ်ယသး, အိၣ်ဝဲဒၣ်လွံၢ်ဆၢ ပကသးဝံၣ်အီၤကိးဆၢဒဲး, မ့ၢ်ဝံၤဒီး ပသရၣ်ဒိၣ်အိၣ်သၢဂၤ, အဃိဒီးပသရၣ်ဒိၣ်သ့ၣ်တဖၣ် ကမၤသကိးတၢ် လၢတၢ်ဆိၣ်ဂ့ၤပျၢ်က့ၤတၢ်န့ၣ်လီၤ. ထါအသီနီၣ်ဂံၢ် 151, ယဘၣ်ပလီၢ်ယသး. ယဘၣ်တိၢ်တၢ်မၤလိာ်, ယဘၣ်ပတြၢၤကစၢ်ယွၤ, ဒ်သိးကထီၣ်ဘၣ်လၢမူခိၣ်, ယဘၣ်ကတီၢ်ယသး. စၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်ယွၤအတၢ်အဲၣ်ဒိၣ်, သးစီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤအဃိ အဘျုးအဖှိၣ်တၢ်ဆိၣ်ဂ့ၤ, အတၢ်သူၣ်အိၣ်သးအိၣ် အတၢ်သးကညီၤ, အတၢ်တိစၢၤမၤစၢၤအံးက့ၤကွၢ်က့ၤ အတၢ်ကဟုကယာ်, ဒီးသူၣ်ဒဲဝးတရံး, အစိကမီၤလၢမၤနၢၤတၢ်သံ, အစိကမီၤလၢဒုးအိၣ်ထီၣ်တၢ်လၢတၢ်ပှဲၤတၢ်မၤနၢၤခဲလၢာ်န့ၣ်, မ်ကလီၤဘၣ်လၢယွၤအပှၤစီဆှံ, လၢဘူၣ်ထီၣ်ဘါထီၣ်သကိးကစၢ်ယွၤ, လၢဟံၣ်လၢဃီ, လၢထံဂၤကီၢ်ဂၤ, လၢထံဆၢကီၢ်ဆၢ, ဒီးပဝဲလၢဟဲက့ၤဘူၣ်ထီၣ်ဘါထီၣ်သကိးကစၢ်ယွၤ တကတီၢ်နၣ်ရံၣ်ခဲအံၤ, လၢကစၢ်ယွၤအတၢ်လုၢ်ဟံၣ်အပူၤ, ကလီၤဘၣ်လၢပဝဲ ဖိဒံဖိသၣ်သူၣ်ဘီၣ်သးစၢ် သူၣ်က့သးပှၢ်ကိးဂၤဒဲးအလိၤ, ခဲကနံၣ်အံၤဒီးဆူညါ တုၤတၢ်စိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. ယွၤဆိၣ်ဂ့ၤဒီးကွၢ်က့ၤသု, မ်ယွၤပာ်ထီၣ်အမဲာ်ထီဘိလၢသုလိၤ, တၢ်ဃုတၢ်ဖိ, မ်ယွၤဟ့ၣ်သု, မ်ယွၤဒုးကပီၤထီၣ်အမဲာ်လၢသုလိၤ, မ်ယွၤ လၢဖိဘါသုထီဘိ, ယွၤအဘျုးအဖှိၣ် လီၤဘၣ်သုတက့ၢ်. အၤမ့ၣ်. တၢ်ဘျုးဒိၣ်မးလီၤ. ကစၢ်ယွၤဆိၣ်ဂ့ၤက့ၤယွၤအပှၤမုၣ်ကိးဂၤဒဲး ထူထူတီၤတီၤတက့ၢ်. တၢ်ဘျုး.